Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး SK Karen Story န့ၣ်, ဒီးတကတီၢ်အံၤန့ၣ် ယဟဲက့ၤန့ၣ် ယကတဲပျးန့ၢ်သုတၢ်တဲလၢအသီတဖျၢၣ်, ဒီးတၢ်တဲတဖျၢၣ်အံၤန့ၣ် ဘၣ်တၢ်ကိးမံၤကိးသၣ်လၢဝၤလူၢ်သဝီ, ဝၤလူၢ်သဝီ, တၢ်အူတၢ်လိၣ်အစီၤပၤ, ဘၣ်ဃးဝဲဒၣ်လၢဖုက့ၣ်မဲာ်, ဒီးထိၣ်တၢ်ယူၣ်ဖံပှၤ အဃိန့ၣ်ဒီး တၢ်တဲတဖျၢၣ်န့ၣ် ကမၤဝဲသးဒ်လဲၣ်, ပတမၤယံာ်မၤနီၢ်ပသးလၢၤဘၣ်. တၢ်ပိာ်တၢ်တဲ, တၢ်ဂ့ၢ်တၢ်ကျိၤ, လီၤတိၢ်လီၤဆီလၢအဂုၤအဂၤမ့ၢ်အိၣ်ဒီး, ပကတဲအီၤလၢတၢ်တဲမ့ၢ်ကတၢၢ်မး, ဒီးပကလဲၤလၢတၢ်တဲန့ၣ်လီၤ. ပှၤတၢ်တဲစိၤဝဲလၢညါန့ၣ် တဝီအိၣ်ဝဲတဖျၢၣ်, တဝီတဖျၢၣ်န့ၣ် အိၣ်သူၣ်လီၤဝဲအသးလၢ ခူကနၢပှၢ်ကနၢလီၤ. ဒီးတဘူးဒီးတၢ်လီၢ်တၢ်ကျဲလၢပှၤကူပှၤကညီအိၣ်ဝဲလၢအဘူးအယံၤ, လၢမုၢ်နုာ်မုၢ်ထီၣ်ကလံၤထံးကလံၤစိးဘၣ်. နီၢ်မ့ၢ်ဘၣ်လိၤဝဲန့ၣ်, နီၢ်လၢခီၣ်န့ၣ်တၢ်ဘၣ်ခံသီသၢသီကျဲညါ, နီၢ်တဝီလၢအဂုၤအဂၤန့ၣ် အဃိန့ၣ် တဝီတဖျၢၣ်အံၤန့ၣ် တၢ်ဒ့စၢၤန့ၣ် ယံၤဒီးတဝီလၢအဂုၤအဂၤဒိၣ်မး. ဒီးတၢ်တဲကဒီးဝဲတၢ်လၢတဝီတဖျၢၣ်န့ၣ် အအိၣ်ဒီးတၢ်စံၣ်စိၤတဲစိၤနၤဧၢ, ပှၤဒူဖိပှၤတဝီဖိလၢအိၣ်ဝဲလၢတဝီဖဲန့ၣ်သ့ၣ်တဖၣ်န့ၣ်, နီၢ်အါဒၣ်တက့ၢ်လၢသုသ့ၣ်န့ၣ်သ့ၣ်ညါဝဲလီၤ. ဒီးပှၤဒူဖိပှၤတဝီဖိသ့ၣ်တဖၣ်န့ၣ် လုၢ်လီၤနီၢ်ခိသးသမူန့ၣ်, အိၣ်ဒၣ်တၢ်ဖဲးအီၤခုးဖဲးအီၤသံ ဒီးတကးဒံးဘၣ်န့ၣ်, တၢ်ဃုအီၣ်ဃးအီၣ်တၢ် ဒ်သိးလၢမိၣ်ဆိသ့ၣ် အိၣ်ဒၣ်တၢ်သ့ၣ်တဖၣ်န့ၣ်လီၤ. ဒီးစိၤဆၢကတီၢ်ခ့ခါဖဲန့ၣ်န့ၣ်, တၢ်တဲဝဲဒ်သိးလၢတၢ်ထူစံာ်လိာ်ပှဲၤသ့ၣ်တအိၣ်ဘၣ်, ပှၤကညီလၢထး လၢကစၢၢ်ခံကလိကျါတရၢန့ၣ်, အသုသ့ၣ်န့ၣ်နီၢ်အါဒၣ်တက့ၢ်လၢဖဲးအီၤခုးဖဲးအီၤသံကိးဂၤဒဲးလီၤ. အဃိန့ၣ်ဒီးတၢ်တဲဝဲတၢ်ဝၤလူၢ်သဝီန့ၣ်, လၢအခီၣ်ထံးခီၣ်ဘိလၢတၢ်စံၣ်စိၤတဲစိၤတချုးလၢပှၤကူပှၤကညီလဲၤသူၣ်လီၤအသးဆီလီၤအသးဒီး, ဒီးယုၢ်ဝဲသဝီအမံၤလၢဝၤလူၢ်သဝီဘၣ်န့ၣ်, ဒီးတၢ်တဲဝဲကစၢၢ်ကလိတၢ်လူၢ်တၢ်တြီၤတဝီတၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်န့ၣ်, အကဲဝဲဝၤကလုာ်ဒူၣ်အိၣ်ဝဲ အဃိန့ၣ်ဒီး ဝၤကလုာ်ဒူၣ်သ့ၣ်တဖၣ်န့ၣ် အအီၣ်ဝၤကညီနၤဧၢ, တၢ်တဲဝဲ, မ့မ့ၢ်ထဲလဲၣ်တမ့ၢ်ထဲလဲၣ်ဒုးတသ့ၣ်ညါဘၣ် ဘၣ်ဆၣ်သနာ်က့ဒုး တၢ်လၢဝၤကလုာ်ဒူၣ်န့ၣ် အတၢ်စံၣ်စိၤတဲစိၤအဂ့ၢ်အကျိၤန့ၣ် လၢမုၢ်ကၢၢ်ခီၣ်ထံးန့ၣ် အအီၣ်ပှၤကညီပှၤတရၢန့ၣ် ပှၤမံၤ, အဃိန့ၣ်န့ၣ် ပှၤကူပှၤကညီလၢအိၣ်ဒီးတၢ်ဂ့ၤတၢ်ဝါ လၢသူၣ်ဒူသးဒူတရၢန့ၣ် လၢ ဃုလီၢ်ဃုကျဲတၢ်အိၣ်တၢ်ဆိးအလီၢ်တရၢန့ၣ် စ့က့ၤဝဲဒၣ်ဝၤကလုာ်ဒူၣ်, နကတမ့ၢ်လၢခဲလၢာ်ခဲဆ့ဘၣ်, ဖဲနအိၣ်ဖဲတၢ်လီၢ်တၢ်ကျဲတခွ့ၣ်တခီၣ်န့ၣ်, အဃိန့ၣ်ဒီး ပှၤကညီန့ၣ် မၤနၢၤ မၤလီၤမၢ်က့ၤဝဲဒၣ်ဝၤကလုာ်ဒူၣ်ဖဲန့ၣ်အိၣ်တၢ်လီၢ်ဖဲန့ၣ်တခွ့ၣ်တခီၣ်န့ၣ်, အဃိန့ၣ်ဒီး ဝၤကလုာ်ဒူၣ်န့ၣ် တုၤလၢလီၤမၢ်လီၤ ပှၤကညီန့ၣ်လဲၤသူၣ်လီၤဆီလီၤအသးဖဲန့ၣ် တၢ်လီၢ်တကွဲးန့ၣ်ဒီး ပှၤကူပှၤကညီဖဲန့ၣ်သ့ၣ်တရၢန့ၣ် ကိးက့ၤဝဲလၢဝၤလူၢ်သဝီ, ဝၤလူၢ်သဝီ, ဖျိက့ၤလၢအဖိကၠိလံၤကၠိန့ၣ်, အဃိန့ၣ်ဒီး အသုသ့ၣ်န့ၣ်သ့ၣ်ညါဝဲတၢ်စံၣ်စိၤတဲစိၤကန့ၣ် လီၤလၢအဖိအကၠိ လၢအလံၤအကၠိန့ၣ်, အဃိဒီးတၢ်တဲကဒီးဝဲလၢတဝီတဖျၢၣ်န့ၣ်အပူၤန့ၣ် နအိၣ်ကဒီးဒီးဖုသးပှၢ်တဂၤနၤဧၢ, ဖုသးပှၢ်တဂၤန့ၣ် ဘၣ်တၢ်ကိးမံၤကိးသၣ်လၢဖုက့ၣ်မဲာ်, ဖုက့ၣ်မဲာ်နၤ, တၢ်တဲဝဲတၢ်လၢဖုက့ၣ်မဲာ်န့ၣ် ကဲဝဲကၠီပှၢ်နၤ, ဘှီဝဲလၢ တဝီခံလီၤလၢပှၢ်တကပၤန့ၣ်, တဝီတဖျၢၣ်န့ၣ် ဘၣ်ဃးလၢဝၤလူၢ်သဝီဒီး ပှၤဟံၣ်ခိၣ်ဒီး ကထီၣ်ဘးလၢ 50 လၢန့ၣ်ညါ, လၢ 40 ဘျဲၣ် 50 လၢန့ၣ်ညါ တဝီဖးဒိၣ်တဖျၢၣ်ညါအဃိန့ၣ်ဒီး ပှၤဒူဖိ ပှၤတဝီဖိ ပှၤကူပှၤကညီလၢအိၣ်ဝဲလၢဒူပူၤတဝီပူၤဒီး နအါတက့ၢ်လၢပှၤပာ်လုၢ်ပာ်ပှ့ၤဝဲဖုက့ၣ်မဲာ်လီၤ. တၢ်တဲဝဲတၢ်လၢဖုက့ၣ်မဲာ်န့ၣ် တကဲဝဲကညီမုၢ်ဆ့ၣ်မုၢ်ဂီၤ, ကဲဝဲကညီထးမဒါတဂၤဘၣ်, ကဲဝဲသရၣ်ဖးဒိၣ်နၤ, ဘၣ်ဃးလၢဘ့ဒီဒုး အဒံၣ်ပှၤဖိပှၤဖိပှၤလံၤ မ့ၢ်ဆိးက့ဆိးကျိၤန့ၣ် ပှၤလဲၤလၢဖုက့ၤမဲာ်အိၣ်န့ၣ် ပျၢ်လီၤဒီးသ့ၣ်ဂံၢ်ဝးကဲန့ၣ် အါအါကဲထီၣ်ပှဲၤဝဲန့ၣ် အဃိန့ၣ်ဒီးတၢ်တဲဝဲပၢ် နၢ်ဖဲန့ၣ်ဆၢကတီၢ်န့ၣ် ဖုက့ၤမဲာ်န့ၣ်သးနံၣ်အိၣ်ဝဲဒၣ်လံ 72, 73 လံ, သးပှၢ်ထီၣ်ဖးဒိၣ်လံ, ဘၣ်ဆၣ်သနာ်က့န့ၣ် တၢ်လၢဖုက့ၤမဲာ်န့ၣ် အကဲဝဲပှၤကညီတဂၤလၢတၢ်အိၣ်ဆူၣ်အိၣ်ချ့န့ၣ် လၢပှဲၤတဆိးက့ဆိးကျိၤနီတဘျီဘၣ် သးဖှံကၠီလီၤ, သးဖှံမၤမးဒီးဂံၢ်ဂ့ၤဘါဂ့ၤ ဒီးဂံၢ်ဆူၣ်ဘါဆူၣ်ကဒီးက့ၤ, ခီဖျိအဝဲအီဝဲသ့ၣ်ဂံၢ်ဝးကဲအထံ, အီဝဲကသံၣ်ကသီတရၢန့ၣ် အဟဲဝဲလၢန့ဆၢၣ်, ဟဲဝဲလၢခူပူၤပှၢ်ပူၤသ့ၣ်ဂံၢ်ဝးကဲအဃိန့ၣ်, အဂံၢ်အဘါန့ၣ်လၢပှဲၤ, အဒီးတၢ်တဲကဒီးဝဲလၢ တဝီခိၣ်ထီတကပၤန့ၣ် နအိၣ်ကဒီးဒီးတဝီသးပှၢ်ဖဲန့ၣ်တဂၤနၤ, တဝီသးပှၢ်န့ၣ် အဝဲအဒၢးဘူးထီၣ်လၢတဝီခိၣ်ထီတကပၤ, တမၤဝဲလၢတဝီသးကံၢ်ဘၣ်, မၤဝဲလၢတဝီခိၣ်ထီတကပၤန့ၣ် တဝီသးပှၢ်ဖဲန့ၣ်တဂၤန့ၣ် အဒံၣ်အဖိအဖိအလံၤဒုး အါလၢတၢ်အဲၣ်အီၤလီၤ. ဘၣ်မနုၤအဃိလဲၣ် တဝီသးပှၢ်တဂၤန့ၣ် မ့ၢ်ဝဲပှၤကညီတဂၤလၢသူၣ်ဂ့ၤသးဝါ, အတၢ်မ့ၢ်အိၣ်တကဲးန့ၣ် အဖိအလံၤမ့ၢ်လိၣ်ဘၣ်လီၤဒီးန့ၣ် ဟ့ၣ်လီၤဝဲလီၤ. ထိၣ်ဖိဆီဖိ တၢ်ဖိတၢ်လံၤဂ့ၤ တၢ်အီၣ်တၢ်အီဂ့ၤ ဟုဘ့ၣ်ဟုသးဂ့ၤ, အဖိအလံၤမ့ၢ်လိၣ်ဘၣ်လီၤတူၢ်လီၤကၢ်န့ၣ် အတဝီသးပှၢ်န့ၣ်တပံဒံးဘၣ်, တၢ်ဒိၣ်အနီၢ်တၢ်ဆံးအီၤပံၤန့ၣ်, အဃိန့ၣ်န့ၣ် အဖိအလံၤန့ၣ်အဲၣ်ဘၣ်အီၤကိးဂၤဒဲးဒီးတဝီသးပှၢ်တဂၤန့ၣ်ဟံၣ်ဖးဒိၣ်က့ၤ အဖိအလံၤန့ၣ်အါကဒီးက့ၤ, တၢ်တဲဝဲ, အဃိန့ၣ်န့ၣ် တဝီသးပှၢ်န့ၣ်ဖဲန့ၣ်အခါဒုး အသးနံၣ်ဒုးအိၣ်လံ 40 ဘျဲၣ် 50 ဖဲန့ၣ်လံ. အဃိန့ၣ်ဒီး ဒ်သိးလၢ ပှၤဒူဖိပှၤတဝီဖိ လၢမုၢ်နုာ်မ့ၢ်ဂ့ၤ မုၢ်ထီၣ်မ့ၢ်ဂ့ၤ ကလံၤထံးဂ့ၤ ကလံၤစိးဂ့ၤ မ့ၢ်ထီၣ်ဘးလၢပှၤကညီတထံၣ်န့ၣ်ဘၣ်လီၤ. မ့ၢ်လီၤဘၣ်တၢ်ကီတၢ်ခဲလၢပယီၤဒူပယီၤတဝီန့ၣ် မ့ၢ်ဟဲတၢ်အုၣ်လၢတဝီသးပှၢ်အိၣ်ဖဲန့ၣ် ဖုက့ၤမဲာ်တဝီန့ၣ် လၢပှၤစဲဘူးကိးဂၤလီၤ. ဘၣ်မနုၤအဃိလဲၣ် အဝဲန့ၣ်တူၢ်လိာ်ခီၣ်ဆၢပှၤတမှံၤ အါဒၣ်တက့ၢ်လီၤ. ဒီးတၢ်တဲဝဲတၢ် တၢ်နံၤဘၣ်နံၤ တၢ်သီဘၣ်သီ တၢ်ကတီၢ်ဘၣ်ကတီၢ်န့ၣ် တုၤလီၤကဒီးလၢတၢ်ကိၢ်ခါတကတီၢ်န့ၣ် တုၤလီၤကဒီးလၢတၢ်ကိၢ်ခါတကတီၢ်န့ၣ် တၢ်တဲဝဲနၤ ပှၤတဝီန့ၣ်အိၣ်ကဒီးတဖျၢၣ်က့ၤ လၢမုၢ်ထီၣ်န့ၣ် ကဘၣ်တၢ်သၢသီလွံၢ်သီကျဲညါ ပှၤကညီတဝီအိၣ်ကဒီးဖဲန့ၣ်တဖျၢၣ်န့ၣ် တၢ်တဲဝဲပှၤ နၢ်ကူၣ်အီၣ်ဆၣ်တသ့ မၤအီၣ်ဆၣ်တဘၣ်ဘၣ် နၢ်ထံဃ့နိဃ့ ဟီၣ်ခိၣ်ကပံာ်န့ၣ် အထုးအကၠီတအိၣ်ဘၣ်အဃိန့ၣ် အသုသ့ၣ်သူၣ်အီၣ်ဘုသူၣ်အီၣ်ဟုတဂ့ၤဘၣ်. ဒီးပှၤဟံၣ်ခိၣ်န့ၣ် ကအိၣ်လၢဖျၢၣ် 10 ဘျဲၣ်ညါ ထီၣ်ဘးလၢ 20 ညါ တဘျီန့ၣ် ပှၤဒူဖိပှၤတဝီဖိန့ၣ် ပယီၤလၢမုၢ်နုာ်မုၢ်ထီၣ်ကလံၤထံးကလံၤစိး ကွၢ်ဖဲခိၣ်ကတိၤနါကနၢန့ၣ် ပှၤပယီၤက့ၤလီၤ. ဒီးလၢတဝီတဖျၢၣ်န့ၣ်အပူၤန့ၣ် အိၣ်ကဒီးဒီးဖံသးပှၢ်တဂၤက့ၤ ဖံသးပှၢ်န့ၣ်ကဘၣ်လၢနံၣ် 80 လံ. 80 န့ၣ် ပှဲၤဂံၢ်ပှဲၤဘါလီၤ ဖံသးပှၢ်တဂၤန့ၣ် ဒီးတၢ်တကိးမံၤကိးသၣ်ဝဲက့ၤဘၣ်. ဒီးတၢ်တဲဝဲဖံသးပှၢ်တဂၤန့ၣ် အိၣ်ဒၣ်လံၤခွါတဂၤ အိၣ်ဒၣ်လံၤမုၣ်တဂၤ. အလံၤမုၣ်လံၤခွါဖဲန့ၣ်ခံဂၤန့ၣ် ဖံသးပှၢ်န့ၣ် ကွၢ်လုၢ်ဒိၣ်ထီၣ်ဝဲလၢ အဖိသၣ်ခါလံ. ဒီးပှၤဖဲန့ၣ်ခံဂၤ ဒီပုၢ်ဝဲၢ်ဖဲန့ၣ်ခံဂၤခါဒီး အကဲဝဲဒၣ်လၢပှၤဖိၣ်ဃဲဆၢခိၣ်, ကဲဝဲဒၣ်လၢပှၤဖိၣ်ဃဲဆၢခိၣ်, မိၢ်သံလၢာ်ပၢ်သံကၠီ, ဒီပုၢ်တအိၣ်ဒီဝဲၢ်တအိၣ်လၢအဂၤဘၣ် အိၣ်ဒၣ်ဒီပုၢ်ဝဲၢ်ခွါဖဲန့ၣ်ခံဂၤန့ၣ် အဃိန့ၣ် အဝဲအိၣ်ဝဲဒီးဖံသးပှၢ်န့ၣ် ဖံသးပှၢ်ကွၢ်လုၢ်ဒိၣ်ထီၣ်လၢ အဖိသၣ်ခါတုၤလၢမုၣ်ကနီၤဖိသၣ်ခွါတုၤန့ၣ် အအဲၣ်လိာ်သးဂ့ၤမး, ဒီးအဲၣ်ဝဲဖံဖးဒိၣ်တဂၤန့ၣ်ဂ့ၤမး. တဘျီန့ၣ် တၢ်တဲဝဲဖံဖးဒိၣ်တဂၤန့ၣ် တဲလီၤဝဲသးဒၣ်လံၤမုၣ်လံၤခွါန့ၣ်, ဖံလံၤဧၢ, လံၤမုၣ်လံၤခွါဧၢ, အဒုးပှၤဒံၣ်ဖိဖိလံၤလၢအဂုၤအဂၤဒီး နၢ်ထွဲထီၣ်လၢာ်လံ. အဃိန့ၣ် အိၣ်တ့ၢ်ကဒါလၢစှၤဒၢးလီၤ ဒီးတမံၤဂ့ၤတမံၤဂ့ၤဒုး ဖံကလဲၤအိၣ်သကိးတဲသကိးဒၣ်ဒီးပှၤဒူဖိတဝီဖိတရၢန့ၣ်နီၤ တဘံယၣ်ဖိဝဲ, မ့ၢ်ကထွဲဖဲလဲၣ်တပၤလဲၣ်. ဖံသးပှၢ်န့ၣ် စံၣ်လီၤလၢတဲသကိးဒီးပှၤဒူဖိတဝီဖိဖဲန့ၣ် အိၣ်ခံဒၢးသၢဒၢး ဘၣ်တဘျီန့ၣ် ပှၤတဲအီၤဖံဧၢ, နတသ့ၣ်ညါသ့ၣ်ခီက့ၤဘၣ်, ပကဘၣ်ဝၤလၢာ်တိၢ်လၢာ်က့ၤ ပဘုပဟုပခုခိၣ်နွဲၣ်ခိၣ်, ပကဘၣ်န့ၢ်က့ၤချံသၣ်စၢၤသွဲၣ်, ဝံၤမးဒီးပကဘၣ်ပျီတဝီလီၤ. ဒီးဖံသးပှၢ်တၢ်တဲအီၤဖိသ့ၣ်လံၤသ့ၣ်ဧၢ, သုမ့ၢ်ပျီတဝီန့ၣ် မ့ၢ်သုကမၤကဒီးဖဲလဲၣ်တဖၣ်လဲၣ်. ဝဲ ဖံန့ၣ် စုဒ့ခီၣ်ဒ့ကမဲာ်ဆါလီၤဒုး ပျီတဝီလၢယံၤဒုး နကဘၣ်လဲၤတၢ်လၢခ့ပူၤပှၢ်ပူၤဒုး ဖံမၤတကဲဘၣ် ဖံသံတ့ၢ်လၢကျဲလီၤ. ပှၤဒူဖိပှၤတဝီဖိဒီးတၢ်တဲအီၤပှၤဖံဧၢ, မ့မ့ၢ်လၢပဝဲဟံၣ်နီၤ ဒၢးဒုးလၢအဂုၤအဂၤဒုး ပှၤပျီလၢာ်လံ, ပှၤပျီတရၢန့ၣ် မ့ၢ်သ့ၣ်ညါတဝီဖဲလဲၣ်သ့ၣ်ညါဘၣ်နၤ, ပှၤပျီလၢမုၢ်နုာ်မုၢ်ထီၣ်ကလံၤထံးကလံၤစိးတၢ်သ့ၣ်ညါဘၣ်ဖံ ပှၤပျီ မ့မ့ၢ်လၢဝဲဒုးပဆိကမိၣ်ပကလဲၤတဝီလၢဘၣ်တဖျၢၣ်န့ၣ်မး ကဘၣ်တၢ်ခံသီသၢသီကျဲဒၣ်ဘူးကတၢၢ်လီၤတဝီတဖျၢၣ်န့ၣ်, ဒီးပနၢ်ဟူလၢကဲဝဲတဝီဖးဒိၣ်ကန့ၣ် မ့ၢ်ပှၤလၢအဂုၤအဂၤတရၢန့ၣ် လဲၤပျီဝဲတသ့ၣ်ညါက့ၤဘၣ်. ဆိကမိၣ်ဒုးတဝီဖးဒိၣ်ကန့ၣ်ဒုးပျီဝဲတမုာ်ဘၣ်. ဘၣ်ဆၣ်သနာ်က့ မ့မ့ၢ်လၢပှၤဒုး နပကဘၣ်ပျီ ပတပျီဘၣ်စ့တပျ့ၤဘၣ်. အဃိန့ၣ်ဒီးဘူးတစဲးဖိ, ဒီးဖံသးပှၢ်တၢ်တဲအီၤ, ဖိသ့ၣ်လံၤသ့ၣ်, သုမ့ၢ်ပျီဒီးဖံကပိာ်ကီသုခံတဂၤက့ၤ. ဒီးပှၤတဲအီၤသ့ၣ်ညါဖံကွၢ်လၢနၤန့ၣ်, တဘျီန့ၣ် တၢ်သုးမုၢ်နံၤသုးမုၢ်သီန့ၣ် တၢ်နံၤပှဲၤန့ၣ်သီပှဲၤန့ၣ် တုၤလၢကတဲာ်ကတီၤတၢ်သးဝံၤန့ၣ် ဝံၤထီၣ်ဝဲဒီးတၢ်ဘိၣ်တၢ်စၢၤဂၤဘိၣ်ဂၤဘိၣ် ခုၣ်ခိၣ်နွဲၣ်ခိၣ်ဟုမုၢ်ဟုချံဝံၤန့ၣ် လဲၤဝဲနၤသုသ့ၣ်တကူၣ်သ့ၣ်န့ၣ် ပှၤဟံၣ်နီၢ်ခံဒီးသၢဒီးလွံၢ်ဒီး ဒီးဖံသးပှၢ်တဂၤန့ၣ် အဒၢးဒုး ပှၤကညီဒုးကထီၣ်ဘးလၢအဂၤ 10 ဘျဲၣ် 20 ညါ ဒီးဒံၣ်ဆံးဖၢကၢ်န့ၣ် ပှၤနၤသုသ့ၣ်န့ၣ် လဲၤ လဲၤ လဲၤလဲၤတုၤလၢလဲၤတၢ်အုးထံၣ်န့ၣ် ပှၤဒူဖိတဝီဖိထံၣ်ဒီး ဖျီတၢ်ဒိၣ်မုၢ်ပှၤဒိၣ်ဖုပှၢ်သ့ၣ်, ဒီးသုပာ်ထီၣ်မးလၢမုၢ်ထူၣ်ခါတၢ် တၢ်ကိၢ်ပှ့ၤလံက့ဒီး သုကပၢၤထံကနိယွၤမးတပၢဘၣ်န့ၣ် လ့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  ထီၣ်လၢဒၢးပူၤလံန့ၣ်, ဟဲအိၣ်ဘှံးအိၣ်သါထံအီနိလ့သု သုခိၣ်ဖုရၢနၢ်ဖုရၢကဲမးဒီးသ့ၣ်သရူးသ့ၣ်သရ့ဒီးတၢ်ကမူၤတၢ်ကမီၤ, ဘီထၢသူဘီထၢသၣ်ကဲမးသု လ့လ့လ့န့ၣ် ပှၤကိးဒီးလဲၤဝဲန့ၣ်, ပှၤလဲၤဆ့ၣ်နီၤလၢပှၤဒၢးဖဲန့ၣ်တဖျၢၣ်န့ၣ် ခီၣ်ထံးန့ၣ် ဒီးဘံၣ်ဆံးဆၢဃာ်ဝံၤကသုၣ်ဝဲအသးယၢ်ခီ ယၢ်ခီန့ၣ်, တဘျီန့ၣ် ပှၤခိၣ်ပှၤတမှံၤ ပှၤတူၢ်လိာ်ခီၣ်ဆၢ ပှၤလဲၤပာ်လီၤထံခုၣ်နိခုၣ်ဝံၤန့ၣ်, အိၣ်ဘှံးအိၣ်သါနၤ ပှၤဟံၣ်ကစၢ်န့ၣ် တၢ်စးဒီးတမ့ၢ်ဘၣ်နၤ ကူသ့ၣ်ခွါသ့ၣ် ဒိၣ်ဖုသ့ၣ်ဒိၣ်မုၢ်ပှၢ်သ့ၣ်, ဝဲဒီးသုပာ်လီၤထုးပသံသး ပှၤကညီထီၣ်ဘး 10 20 ဒီးတၢ်ဘိၣ်တၢ်စၢၤဒီး အၢဒီးဖျီၣ်ဒီးကုဒီးဃာ်ဒီး နီၢ်ဆ့ဘိၣ်ယၣ်စၢၤဒီးဟုဘုၣ်ဟုချံ ဒ်အံၤသုကဖျီၣ်ဖျီၣ်နၤန့ၣ်, တဘျီန့ၣ် အလၢအကျါန့ၣ် ဖါတံၢ်ဖဲန့ၣ်တဂၤတၢ်တဲအီၤဒိၣ်ဖုဧၢ, နပအိၣ်ဒူအိၣ်တဝီန့ၣ် တၢ်လၢအပူၤကွံာ်ဒုး ပမၤအီၣ်ဘုမၤအီၣ်ဟုဂ့ၤ, မ့ၢ်ထီၣ်ထီလၢတၢ်တနံၤညါတသ့ၣ်ညါဘၣ်နီၤ ကဲထီၣ်သးလၢမဟိလံ, ပဘုဒီးတဂ့ၤလၢ ပဟုဒီးတဂ့ၤလၢ ပအိၣ်တၢ်လီၢ်တၢ်ကျဲန့ၣ်ဟီ တၢ်ဟီၣ်ခိၣ်ဃ့သံဟီၣ်ခိၣ်ဃ့ထီတၢ်အီၤ တဲတသ့လၢၤဘၣ်. ဟီ မၤအိၣ်ထီၣ်လၢၤဘၣ်တၢ်တဲအီၤဒိၣ်ဖု ပဆိကမိၣ်ပကပျီပဒူပတဝီအံၤလံၤလံၤ, နကကွၢ်လၢသုဒူသုသဝီဒုး နမ့ၢ်အိၣ်ဒုးကမုာ်နၤ, တၢ်လၢပတဝီဒုးနီၤ ဒီးနသုဒူတဝီဒုး ပဟဲတၢ်ထီၣ်ဘးခံသီသၢသီလွံၢ်သီကျဲညါ, ပဟဲမံဟဲမံလၢကျဲန့ၣ်, အဃိန့ၣ်ဒီး နမ့ၢ်နပျၢ်ပှၤလၢနတဝီသးပှၢ်ဒီးကသ့ကံယၤနၤ အိၣ်ဘှံးအိၣ်သါဖဲန့ၣ်ဝံၤန့ၣ် ပှၤလဲၤစၢၤဝဲလၢတဝီသးပှၢ်ဒၢးန့ၣ်, ဒီးတုၤလၢလဲၤတုၤလၢတဝီသးပှၢ်ဒၢးန့ၣ်, အတဝီသးပှၢ်ဃီဒုးတၢ်တူၢ်လိာ်ခီၣ်ဆၢမဲာ်မုာ်နါဆၢ, တူၢ်လိာ်ပှၤတမှံၤန့ၣ် တဲတၢ်ယၢ်ခီယၢ်ခီ ကးတၢ်ဂ့ၢ်ကးတၢ်ကျိၤဝံၤန့ၣ်, တဝီသးပှၢ်ဒီးတၢ်တဲအီၤအါ, ဒိၣ်မုၢ်ပှၢ်သ့ၣ် ဒိၣ်ဖုပှၢ်သ့ၣ် ဖိဒိၣ်သ့ၣ် ကၢ်လံၤသ့ၣ် ဖံသ့ၣ်ဖုသ့ၣ်, ဒီးသုမ့ၢ်ဟဲအိၣ်လၢယဒူယတဝီဒုး အပှၤတအဲၣ်ကလဲၣ်အဲၣ်ဝဲသု, မၤသကိးအီၣ်သကိး ဂ့ၤလီၤဝဲန့ၣ်, ပှၤတဝီသးပှၢ်န့ၣ် သးခုဒိၣ်ကတၢၢ် လၢအဖိအလံၤကအါထီၣ်န့ၣ်, တၢ်ပှၤကညီထီၣ်ဘး 10 ဘျဲၣ် 20 ညါဘျီဒုး နပှၤဖးအါန့ၣ်, တဘျီန့ၣ် ပှၤတဝီသးပှၢ်န့ၣ် ပကိးဖှိၣ်ဝဲဒံးဖိဖိလံၤန့ၣ် နကနၣ်တထံၣ်ဃီန့ၣ်, နမုၢ်ဂီၤကဒီးသီတနံၤန့ၣ် မ့ၢ်ပှၤတဲထီၣ်န့ၢ်ဝဲအသုသ့ၣ်အဟံၣ်အဃီအဒၢးအလီၢ်န့ၣ်, အဒ်သိးလၢဖံသးပှၢ်ဒၣ်လံၤမုၣ်လံၤခွါဖဲန့ၣ်ခံဂၤန့ၣ် ပှၤမၤဝဲလၢတဝီနၢ်ပၤထံတကပၤန့ၣ်, လၢတၢ်မဲာ်ကွၢ်ကီးဘၣ်တကပၤန့ၣ်, အဝဲလဲၤတၢ်မၢပှၤတဲထီၣ်န့ၢ်ကီးဒၢးဖိဖဲန့ၣ်တဖျၢၣ်က့ၤ, တဘျီန့ၣ်ပှၤကွၢ်တၢ်ပှၤခိၣ်ပှၤတမှံၤဧဲ, နသုသ့ၣ်န့ၣ်အိၣ်န့ၣ်ကၠီကၠိဒီးတဝီဒုးဖးယံာ်ညါ, နကိးကယၤကယၤ နကိးပသူတဟူဘၣ်, နကဘၣ်လဲၤတၢ်ဒုးကထီၣ်ဘး 6 မံးနံး 7 မံးနံးကျဲညါနၤဧၢ လဲၤလၢခီၣ်န့ၣ်, နကိးကယၤကယၤ နကိးတဟူဘၣ်, နကိးကၠိတၢ်န့ၣ်, အဝဲမၤကၠီကၠိဝဲအဒၢးန့ၣ်, တဝီဃၢၤတစဲးဖိ ဒီးပှၤဒူဖိတဝီဖိတဲအီၤဒီးဖျီၣ်တၢ်ဖံ နမၤထုးပသံနဒၢးလၢပှၤကတီၤထံဘၣ် နဆိကမိၣ်ဆိကမးဒ်လဲၣ် နတၢ် သ့ၣ်ညါဘၣ်နၤဖိသ့ၣ်လံၤသ့ၣ်, ဖံအမါလၢတဝီပူၤတၢ် တၢ်ကံၣ်နူကံၣ်နၢ်ဒီးဖိဒံဖိသၣ်ဟီၣ်ဟီၣ်ကီးကီးဒီးထွံၣ်မီၤထီၣ်ကညါဖံသးပှၢ်အံၤ, ဖံမၤတပ့ၢ်လၢၤဘၣ်, တၢ်ခိၣ်ထီၣ်မဲာ်မူဒီးဆီၣ်တနံၣ်, တၢ်ခံနူၢ်ခံနၢ်ဒီးဆီၣ်တနံၣ်, တၢ်ခံမံၤဟဲနီၣ်ဆီၣ်တနံၣ် နတမံၤဃီဒ်အိၣ်တ့ၢ်လၢနကသံလဲၤလီၤလီၤဖံကံၣ်, ဖံကမၤလၢတဝီဃၢၤလီၤ. တဘျီန့ၣ်ဒီး ပှၤဒူဖိပှၤတဝီဖိတဆိကမိၣ်ဆိကမးနီတမံၤက့ၤဘၣ် ဒီးတၢ်တဲအီၤသ့ၣ်ညါတၢ်ဖံဧၢ, တၢ်ဘၣ်ဖံသးဖံအဲၣ်ဒိး တၢ်ဃၢလံၤဝံဖှံကၠိလိၤလီၤ. ပှၤတၢ်အဲၣ်ထီၣ်န့ၢ်အဒၢးဖဲန့ၣ်တဖျၢၣ်န့ၣ်, တၢ်ပှၤဂၤအါဒီးပှၤဃူဝဲ, နပှၤတ့ထီၣ်န့ၢ်အဒၢးဖဲန့ၣ်တၢ်ဝံၤတဘျီန့ၣ်, နပှၤဟ့ၣ်အီၤဒီးဟုဘ့ၣ်ဟုသးန့ၣ်, ပှၤဟ့ၣ်အီၤဒီးအံသးမိၢ်ဂ့ၤတၢ်အီၣ်တၢ်အီန့ၣ်, ဒွးဝဲဒ်မ့ၢ်တနံၤညါဒီး နကူကူလၢလၢလီၤ. ခဲမုၢ်တနံၤဒီး ကဖံးအီၣ်မၤအီၣ်ဒၣ်ဝဲ တဝီသးပှၢ်ဒီးတၢ်ရဲၣ်ကျဲၤဝဲလၢအဂ့ၤကတၢၢ်န့ၣ်, နတဘျီန့ၣ်ဒီး ပၢ်နအိၣ်ဝဲတၢ်န့ၣ် တနံၤဝံၤတနံၤ တသီဝံၤတသီ တနွံဝံၤတနွံ တလါဝံၤတလါ နအိၣ်ဝဲတၢ်န့ၣ်ကထီၣ်ဘး 4 လါ 5 လါန့ၣ်, တဘျီန့ၣ်တၢ်တဲဝဲမ့ၢ်လၢ ဖံဖးဒိၣ်တဂၤန့ၣ် တၢ်တနၤန့ၣ်ဘၣ်လၢလါပှဲၤဒီး တၢ်တနၤန့ၣ်ဘၣ်လၢ လါပှဲၤန့ၣ် ပၢ်လါကပီၤလီၤဆဲးခိၣ်ထံးန့ၣ် နလၢအလံၤမုၣ်လံၤခွါဖဲန့ၣ်ခံဂၤတီၢ်လီၤမံ အလံၤမုၣ်လံၤခွါဖဲန့ၣ်တီၢ်လီၤမံ ပှၤတၢ်လၢဖးဖီမုၢ်တကွၢ်လၢ်လၢ်ဒီး နပှၤမံက့ၤလီၤ. အမံန့ၣ်တၢ်မ့ၢ်သးမ့မ့ၢ်လၢ တဝီတဖျၢၣ်န့ၣ်န့ၣ် တဘူးတယံၤဒီးဖံသးပှၢ်တဂၤန့ၣ်ဒၢးဘၣ်နီၤ, ပှၤအိၣ်ဒီးပှၤဒၢးဖဲန့ၣ်တဖျၢၣ်က့ၤ ပှၤဒၢးဖဲန့ၣ်တဖျၢၣ်န့ၣ် ဒၢးတဖျၢၣ်န့ၣ် အခီၣ်ထံးတခီဒုးအိၣ်ဒီးတခီဖးဒိၣ်ဖဲန့ၣ်တခိၣ်, ဒီးတၢ်တဲကဒီးဝဲအိၣ်ဒီးပှၤဒီပုၢ်ဝဲၢ်ခွါ ပှၤဟံၣ်ကစၢ်ဖဲန့ၣ်တဂၤန့ၣ် အဖိခွါဖဲန့ၣ်ခံဂၤက့ၤ, အတၢ်ကိၢ်ခါ တၢ်တုၤလီၤလၢ တၢ်ကလီၤလၢတၢ်ဂၢၢ်ခါကန့ၣ်မး အဃိန့ၣ် သုသ့ၣ်ဒီပုၢ်ဝဲၢ်ခွါဖဲန့ၣ်ခံဂၤန့ၣ် မ့ၢ်တၢ်ကၢၣ်အသးသ့ၣ်ညါဘၣ်, လဲၤထီၣ်ဝဲလၢတခီခံန့ၣ်, လဲၤထီၣ်ဝဲလၢတခီခံန့ၣ် ပှၤလၢဖးဖီမုၢ်တကွၢ်လၢ်မ့ၢ်ခီခါမနုၤလဲၣ်မနုၤလီၤသ့ၣ်ညါဘၣ်န့ၣ် မ့ၢ်ခးအီၤယုၢ်ခးအီၤလံၤသ့ၣ်ညါဘၣ်ဒီး ဒၢးန့ၣ်ဘူးလၢပှၤကတီၤထံးဘၣ်ဒီး, အတဘျီန့ၣ် အသုသ့ၣ်န့ၣ် ထီၣ်ဝဲလၢတခီခံန့ၣ်, ကွၢ်တၢ်လ့ၤလ့ၤ, လဲၤကွၢ်တၢ်ယၤခီယၤခီတုၤလၢဖးဖီမုၢ်တကွၢ်လၢ်လၢ်ဒီး အသုသ့ၣ်ဒီပုၢ်ဝဲၢ်ခွါဖဲန့ၣ်ခံဂၤန့ၣ် ပှၤ ပာ်လီၤသးဒုး ကဟဲက့ၤလီၤက့ၤလီၤနၤ, အဘျီဖိန့ၣ် အမဲာ်န့ၣ်လဲၤကျံးဘၣ်လၢဖံသးပှၢ်နီၤ ပှၤဒီဖံလံၤဖဲန့ၣ်သၢဂၤန့ၣ်အဒၢးန့ၣ်, ဟ့ၣ်ဟ့ၣ် ဒီးတၢ်တဲအီၤ ကၠီကၠီကၠီ, နကွၢ်စူၣ်လၢန့ၣ်တဘျီ တၢ်မနုၤလၢဒၢးဃီခိၣ်တခါန့ၣ်လဲၣ် တဘျီန့ၣ် အဒီပုၢ်ဝဲၢ်ခွါဖဲန့ၣ်ခံဂၤကွၢ်စူၣ်ဒီးယၤခီယၤခီ အ့ ဒီးမတၤဒုးသူသူဖဲန့ၣ်တခါလဲၣ်လၢ ဒၢးဃီခိၣ်န့ၣ်, ကွၢ်ဝဲဖျါလီၤ, တၢ်ကၠီကၠိ တမ့ၢ်ယံာ်ထဲန့ၣ်ညါဧါ, ဘၣ်ဆၣ်သနာ်က့ဒုး အတၢ်ကဲမတၤဒုမတၤဒုဒုးတသ့ၣ်ညါဘၣ်, ပှၤတဘျီန့ၣ် နဒီပုၢ်ဝဲၢ်ခွါဖဲန့ၣ်ခံဂၤန့ၣ် ကွၢ်စူၣ်တၢ်ယၤခီ ယၤခီဖဲန့ၣ်တဘျီဖိလဲၣ်, အတၢ်သူသူတမံၤန့ၣ် ပတယီယၤဒၣ်ဝဲအသးန့ၣ် တၢ်ထီၣ်ဖီညါအူအူန့ၣ်, အိၣ်သုသ့ၣ်ဒီပုၢ်ဝဲၢ်ခွါဖဲန့ၣ်ခံဂၤန့ၣ် ဖုဆၢဖုဘူးကလီၤတဲာ်အီထီခိၣ်လၢတခီချၢဃံဘၣ်ဟီဒီး ထံၣ်ဝဲတၢ်ယူၤအမံၤန့ၣ်ဒုးထိၣ်ဝဲ, အဲၣ်ဒိးကွၢ်ဝဲထိၣ်တဘ့ၣ်န့ၣ်ဒုး မ့ၢ်ထိၣ်မနုၤမံၤလဲၣ်သ့ၣ်ညါဘၣ်နတပြဲထိၣ်ဘၣ်, အတၢ်ယူၤထီၣ်တထံၣ်န့ၣ် ထိၣ်ဃီၤဝဲအခိၣ်လၢ တဝီနၢ်ပၤထံးလၢပှၤကတီၢ်ဘၣ်န့ၣ် ဟံးကဒၢဟါမၢ်ပူၤန့ၣ်, အိၣ်သုသ့ၣ်ဒီပုၢ်ဝဲၢ်ခွါဖဲန့ၣ်ခံဂၤတၢ်ခိးလီၤ ဖြီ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 ဟဲက့ၤထီၣ်တုၤပျံၤတၢ်အိၣ်ဃိဒိၣ်, နတုၤလၢမုၢ်ဝါန့ၣ်, တဲပၠးဝဲအမိၢ်ပၢ်န့ၣ်, အတဲမိၢ်ပၢ်ဧၢ ပထံၣ်တၢ်လီၤတိၢ်လီၤဆီတမံၤနၤ, အမိၢ်ပၢ်တဲအီၤနထံၣ်မတၤဒ်လဲၣ်, တဲပၠးဝဲတၢ်ဂ့ၢ်တၢ်ကျိၤလၢထံၣ်ဝဲထိၣ်ဒုးထိၣ်လီၤ မ့ၢ်ထိၣ်မနုၤမံၤလဲၣ်သ့ၣ်ညါဘၣ်နၤ, အပၢ်တၢ်တဲအီၤနဟးဂီၤသံကန့ၣ်တဂ့ၤဖိခွါ, ထိၣ်ထိၣ်န့ၣ်ကထံၣ်ကၠီလၢပှၤဒၢးဃီခိၣ်, မ့ၢ်ဝဲလဲၣ်နၤ, ထိၣ်နတဲမ့ၢ်လၢဒိၣ်ဖုတဘၢဘၢန့ၣ် တၢ်တဲအီၤနသုထံၣ်တမှံတၢ်လီၤ. ဒီပုၢ်ဝဲၢ်ခွါဖဲန့ၣ်ခံဂၤဒုးဖိသၣ်ခွါတုၤလံဧါ, တဘျီန့ၣ် သးတမံၤနၤ လဲၤလၢဖံသးပှၢ်န့ၣ်ဒၢးန့ၣ်, လဲၤတုၤလီၤဒုး အဝဲကးဝဲနၤ, ထီၣ်တုၤလၢပှၤဒၢးပူၤန့ၣ်, ဝဲဖံ အတၢ်တဲအီၤဖံ, အပူၤကွံာ်မးတသီခံသီဒုး ပှၤယထံၣ်တၢ်လီၤတိၢ်လီၤဆီလၢနဒၢးတမံၤ, ဖံသးပှၢ်ဆဲးလီၤနၤကုလံနၤဧၢ, နထံၣ်မတၤဒ်လီၤ. တၢ်တဲအီၤဖံ နဒၢးဃီခိၣ်န့ၣ် ယထံၣ်လၢထိၣ်ဖးဒိၣ်တဘ့ၣ်မ့ၢ်ထိၣ်မလဲၣ်မလီၤသ့ၣ်ညါဘၣ်နၤ, ပှၤ အကၠီလၢနဒၢးဃီခိၣ် နတသ့ၣ်ညါတၢ်လီၤတိၢ်လီၤဆီ, ဘျီဒီး ဖံသးပှၢ်န့ၣ် အတၢ်တဲအီၤ ဖံလံၤ သုဟးထံၣ်တမှံတၢ်လၢအသၢ, လၢဖံဒၢနလဲၤထံၣ်ဒီးထိၣ်ဟဲကၠီၣ်လီၤဟဲကၢ်လၢဖဲလဲၣ်, တၢ်တဲအီၤ နမ့ၢ်တနာ်နကးလၢဖံလံၤမုၣ်လံၤခွါမး, အိၣ်ဒီးပတထံၣ်မးထိၣ်ဖိလံၤဖိနီတဘျီလဲၣ်. နသုသ့ၣ်ဒီပုၢ်ဝဲၢ်ခွါဖဲန့ၣ်ခံဂၤကနၣ်ဒီးယၤခီယၤခီ အၢ န့ၣ်မ့ၢ်ဒီးကဲနၤ, တမံၤဂ့ၤတမံၤဂ့ၤဒီးဒ်သိးဖံတဲဝဲအသိးန့ၣ်, အဒီပုၢ်ဝဲၢ်ခွါဖဲန့ၣ်ခံဂၤက့ၤ အဒီပုၢ်ဝဲၢ်ခွါဖဲန့ၣ်ခံဂၤက့ၤန့ၣ် တၢ်တဲဝဲတနၤဃီဃီလီၤ. အသုသ့ၣ်န့ၣ်ပှၤ န အတၢ်မံဝဲတန့ၢ်လၢၤဘၣ်. နဒ်သိးလၢတၢ်အဘၣ်တၢ်တစိၤက့နၤ လိၤန့ၣ်ကိၢ်အူကိၢ်ကဖးန့ၣ်, အဒ်သိးဒီးတၢ်တဝါထီၣ်န့ၣ် တဲတသ့လၢၤဘၣ်. နတၢ်မုၢ်ဟါလီၤန့ၣ် ပှၤကပၢၤလီၤဆူန့ၣ် အမံဝဲလၢသးလၢ်ပူၤန့ၣ်, အမိၢ်အပၢ်ဒီးတၢ်တဲအီၤဒီးဖဲလဲၣ်ဖိခွါ, သုခံဂၤန့ၣ်ဒီးသုတီၢ်လီၤသုကအုမးတဘၢဘၢန့ၣ် သုဘၣ်မနုၤလီၤ. အမိၢ်ပၢ်အပၢ်န့ၣ်လဲၤဖီၣ်ကွၢ်အၢ ဖိခွါခံဂၤတၢ်ကိၢ်ထီၣ်မုၢ်, ဝါ, ဖီၣ်ကွၢ်ဝဲအဘ့ၣ်န့ၣ် ကိၢ်သဝးတလီၤဆီဒီးမ့ၣ်အူအံၤဘၣ်. ဘၣ်ကဒီးမနုၤလီၤ တၢ်တဲအီၤဖိခွါ, သုအိၣ်လၢခံလၢပျၢၤ သုတဆိးက့ၤမံနီၤနီတဘျီဒီး တဘျီညါတၢ်ကိၢ်ထီၣ်တုၤသုသုသုမၤညါလီၤ. ဒီပုၢ်ဝဲၢ်ခွါဖဲန့ၣ်ခံဂၤတသ့ၣ်ညါဘၣ်နၤ, အိၣ်ဝဲတၢ်န့ၣ်တၢ်မ့ၢ်ပှဲၤနၣ်ရံၣ်ပှဲၤနၣ်ဖီလဲၣ်သ့ၣ်ညါဘၣ်, နကတုၤလၢ ဖးဖီမုၢ်ထီၣ်လၢမုၢ်ဝါတကပၤန့ၣ်အသိး, အသုသ့ၣ်ဒီပုၢ်ဝဲၢ်ခွါဖဲန့ၣ်ခံဂၤတၢ်တဲဝဲမံကမၣ်ဘၣ်သးနၤ, မံကမၣ်ဘၣ်သးလီၤဒီးမံဖးထီလီၤ, လၢသးလၢ်ပူၤန့ၣ်, တၢ်အုးလၢမုၢ်ဝါဒီးမိၢ်ပၢ်ဂၢၢ်ဒီးဆိကမိၣ်ဝဲ ကလဲၤကွၢ်ကွၢ်ဖိခံဂၤမံလၢသးလၢ်ပူၤဖးကွၢ်ထံန့ၣ် မ့ၢ်မၤဝဲပိာ်ပၢ်ဒ်လဲၣ် ဒီးတၢ်ကိၢ်ထီၣ်မးက လဲၤဖီၣ်ကွၢ်ဒံး, ဖိသၣ်ဖိခွါဖဲန့ၣ်ခံဂၤတၢ်လိၣ်ဘီဘီတုၤလံဒီး အိၣ်ညါမၤဆိၣ်ထီၣ်ကျီ, ဒီပုၢ်ဝဲၢ်ခွါဖဲန့ၣ်ခံဂၤန့ၣ်, အဝဲတထံၣ်န့ၣ်အမိၢ်အပၢ်ကးတၢ်လံနၤ, ဒီးပှၤဖုပှၢ်, ဒီးဖိခံဂၤဖဲလဲၣ်တကသါလၢ အိၣ်ညါမၤဆိၣ်ထီၣ်ကျီချံစု လၢမၤကၢ်လီၤ. ဒီးအဝၤတခီဒီးတသ့ၣ်ညါတၢ်တဲအီၤပှၤမုၢ်ပှၢ်ဧၢ, ဒီးကံမ့ၢ်သးမဟါတၢ်ကိၢ်ထီၣ်ဒီးဖိခံဂၤနီၤဖးဒိၣ်လံဒီး, တၢ်ကိၢ်ထီၣ်ဒီး ထီၣ်ဖးထီၣ်လိာ်ကၢ်လီၤ ကံၣ်လီၤကိးတဝီသးပှၢ်, အလဲၤကိးတဝီသးပှၢ်နီၤ တဝီသးပှၢ် ဟဲက့ၤလီၤ. တၢ်အုးလၢတဝီသးပှၢ်ဟဲဒ်န့ၣ် ပှၤ နတဲပၠးဝဲတၢ်ဂ့ၢ်တၢ်ကျိၤ အတဝီသးပှၢ်ဒုး လီၤကမၢကမၣ်က့ၤနၤ, တၢ်တဲအီၤဖိသၣ် နဖိခံဂၤဒုးတမူလၢၤဘၣ်နၤ နဖိခံဂၤဒုးမံဖးထီနၤ, ဒီးတၢ်တဲအီၤဒီး ဖိသ့ၣ်လံၤသ့ၣ် ဒိၣ်ဖုဒိၣ်မုၢ်ပှၢ်, ဒီးတခီမ့ၢ်လၢကကဲထီၣ်ပှၤကညီတၢ်ကိၢ်ထီၣ်သံပှၤကညီလၢနီၢ်သးပှၢ်သံကထံၣ်ဘၣ်နီတဘျီဘၣ်နၤ မ့မ့ၢ်လၢဖိဒံဖိသၣ်ဒုး အိၣ်မးအံၤ, တၢ်ကိၢ်ထီၣ်တၢ်ဖိသၣ်ခွါကရူၢ်လံဒီး, အိၣ်နတၢ်အံၤတမံၤ လဲၤကိး အဝဲဖုက့ၤမဲာ်န့ၣ်, ပှၤစံၣ်လီၤပှၤလဲၤကိးဖုက့ၤမဲာ်န့ၣ်, အဖုက့ၤမဲာ်နာ်က့ ပှၤလဲၤကိးဟဲယံာ်လီၤနၤ မ့ၢ်တဲလၢဖုန့ၣ် ဟဲတၢ်အုးန့ၣ် ကွၢ်လီၤဝဲတၢ်အိၣ်သးယၤခီယၤခီနၤ, ဝဲဖုက့ၤမဲာ်န့ၣ် တၢ်လီၤတိၢ်လီၤဆီဘၣ်က့ၤနၤဧၢ ဘၣ်မနုၤအဃိလဲၣ် မ့မ့ၢ်လၢတၢ်ဆူးတၢ်ဆါလၢအဂုၤအဂၤဒုးတသ့ၣ်ညါဘၣ်, တၢ်ကိၢ်ထီၣ်ဒုး ကတဘၢဘၢညါဒုးတမ့ၢ်ဘၣ်. ဖုက့ၤမဲာ်သံကွၢ်ဒၣ်ကဲ တၢ်တဲအီၤဖိဒိၣ်, ဒီးနဖိခွါဖဲခံဂၤအံၤ, ဖဲလဲၣ်နၤ မဟါကတၢ်ကိၢ်ထီၣ်ဖးဒိၣ်ညါ ဒီးတၢ်ကိၢ်ထီၣ်တမီၢ်မီၢ်န့ၣ်ဒီး, နမ့ၢ်အဒၣ်ဟဲလၢယအိၣ်သုနၤ အတၢ်တဲအီၤဖါတံၢ်ဧၢ, နဖိခွါခံဂၤဒုးတၢ်ကိၢ်ထီၣ်ဒုးထီၣ်ဒိၣ်နၤ ဘၣ်ဆၣ်သနာ်က့ဒုး တၢ်ကိၢ်ထီၣ်ပှၤကညီတၢ်အုးမးလၢပှၤကသံယၤဒုး ထံၣ်ဘၣ်နီတဘျီဘၣ်နၤ မ့မ့ၢ်လၢအမိၢ်တဂၤန့ၣ် ပဟီၣ်မးဧၢ, န့ၣ်ပှၤပၢ်တဂၤန့ၣ် သူၣ်အုးသးကါက့ၤလီၤ. အဖုက့ၤမဲာ်န့ၣ် တၢ်လီၤတိၢ်လီၤဆီဘၣ်နၤဧၢ, နတၢ်ကိၢ်ထီၣ်ပှၤကညီတုၤမးလၢပှၤကသံဖးထီယၤဒုး အအတမ့ၢ်ဘၣ်. ဘၣ်ဆၣ်သနာ်က့ဒုး အဝဲမၤဝဲတသ့နီတမံၤတၢ်ပှၤသံလီၤဒုး, ပှၤဘျီန့ၣ် တၢ်တဲဝဲဖုက့ၤမဲာ်န့ၣ် နဘၣ်တဲက့ၤလၢအမုာ်အခုၣ်န့ၣ်, တဲလၢအဂုၤအဂၤတဲသ့လၢ မၤလၢအဂုၤအဂၤမၤသ့လၢတၢ်တၢ်သံလံဒီး, ဘၣ်ဆၣ်သနာ်က့တၢ်လီၤကမၢကမၣ်ဘၣ်က့ၤ. အဘျီန့ၣ်တၢ်တဲဝဲပှၤ နတၢ်ဆၢကတီၢ်န့ၣ် လဲၤတရံးသးဖဲန့ၣ်ခံသီသၢသီဝံၤန့ၣ်, ပှၤလဲၤခူၣ်လီၤဘါဘၢဝဲအီၤဝံၤန့ၣ်, အိၣ်ကဒီးဖဲန့ၣ် ပူၤကွံာ်ဖဲန့ၣ်နွံသီဃိးသီလဲၣ်, ပှၤဒၢးလၢတၢ်ဆၢခိၣ်ကဒီးတဖျၢၣ်န့ၣ်, ပှၤဒၢးလၢတၢ်ဆၢခိၣ်ကဒီးဖဲန့ၣ်တဖျၢၣ်န့ၣ် လၢပၢ်နၤ, ဝါ ဖါတံၢ်ဖဲန့ၣ်တဂၤနၤဧၢ, နလၢမုၢ်နၤခီန့ၣ် လၢမုၢ်နၤခီန့ၣ် ပှၤဖါပျဲၢ်န့ၣ် ဂၢၢ်ဒီးလၢဖးဖီမုၢ်နကွၢ်လါန့ၣ် ကလဲၤတၢ်လၢအဖှံနၤဧၢ, တၢ်မိၣ်လဲၤသးလၢအဖှံန့ၣ်, ဖါပျဲၢ်ဂၢၢ်ထၢၣ်မဲာ်ဘှံးကါမဲာ်ချိၣ်ကါစံၣ်လီၤလွဲၢ်ဝဲနၤ, ပှၤတုၤလၢအဝဲလွဲၢ်န့ၣ်, အဖါပျဲၢ်ဟဲက့ၤထီၣ်နၤ လွဲၢ်ဝံၤန့ၣ် ဟဲက့ၤထီၣ်န့ၣ် အမဲာ်န့ၣ်လဲၤကျ့ၤဘၣ်ကဒီးလၢ ပှၤဒၢးန့ၣ်, အဒၢးန့ၣ် ပှၤတၢ် အကွၢ်ထီၣ်ဝဲလၢမူဒီဒု, ကွၢ်ကၠိဒုကွၢ်ကၠိဝဲတဖျါဘၣ် ကွၢ်ဝဲလၢမူဒီန့ၣ်, အဝဲမဲာ်န့ၣ်လဲၤကျ့ၤလိၤလၢနကပၤမးနီၤ, အကွၢ်ဝဲဖံသးပှၢ်န့ၣ် ဒၢးဒုးကွၢ်ကၠိဝဲတဖျါဘၣ် နီၢ်ဒီးသ့ၣ်ဖိဝၣ်ဖိ ဘၣ်ဆၣ်သနာ်က့န့ၣ် အဝဲကွၢ်ဝဲကျဲန့ၣ်လိၤဖဲန့ၣ် တၢ်တခွ့ၣ်န့ၣ် ကွၢ်တၢ်ယူၤဒီးတခါန့ၣ် လဲၤညါဝူ ဝူ ဝူ ဝူန့ၣ် ထီၣ်အိၣ်ဂၤဝဲခိၣ်လၢပှၢ်တကပၤန့ၣ် ခံကဒၢဟါမၢ်ပူၤန့ၣ် ဝ့ၢ် ဖါတံၢ်ဂၤန့ၣ်ဖးအုးနၤဧၢ, ဆိကမိၣ်အ့ ဒီးမ့ၢ်မတၤဒုးယူၤတခါလဲၣ် ထိၣ်ဟီသုနၤ, ဝဲတဘျီန့ၣ်န့ၣ် အဝဲဆိကမိၣ်လၢသးပူၤန့ၣ် မံက့ၤတန့ၢ်လၢၤဘၣ်နၤ, ဟဲက့ၤဆိကမိၣ်အ့ တၢ်ယူၤတခါဒုးတမ့ၢ်ဆီ တမ့ၢ်တၢ်လၢအဆံးဘၣ်တၢ်ဖးဒိၣ်တမံၤနၤ မ့ၢ်မတၤဒုးလဲၣ်န့ၣ်, နကနၣ်တဘျီန့ၣ် တုၤလၢမုၢ်ဝါဒီးန့ၣ် ဖးပျဲၢ်စံၣ်လီၤလွဲနၤ, ပှၤလွဲ လွဲလွဲတုၤလၢဖံသးပှၢ်ဒၢးန့ၣ် ဟးဆှၣ်ကွၢ်သ့ၣ်ခိၣ်ဝၣ်ခံ ဟးဆှၣ်ကွၢ်တၢ်လီၢ်တၢ်ကျဲန့ၣ်, တၢ်လၢထိၣ်န့ၣ် တၢ်တဲဝဲမ့ၢ်ထီၣ်ကိးမံန့ၣ် ထိၣ်မ့ၢ်ဂ့ၤ ဆီမ့ၢ်ဂ့ၤန့ၣ် ကဘၣ်အံးဆါလီၤ. အဝဲန့ၣ်လီၤတံၢ်လီၤ ဒီးပှၤဖါတံၢ်ဂၤန့ၣ် ဟးဃုတဘၣ်ဘၣ်နၤ, တဘျီန့ၣ် အဝဲလဲၤလၢဖံသးပှၢ်ဒၢးခီၣ်ထံးကိးဝဲတၢ်ဖံ, မၤမတၤလီၤ, တမ့ၢ်ဘၣ်တၢ်ဖံ ပှၤကလဲၤထီၣ်ကိးနၤသ့ဧါနၤ, နသ့နၤ, တၢ်တဲဝဲတၢ်တနံၤန့ၣ် ဘၣ်လၢလံၤမုၢ်လံၤခွါတအိၣ်ဘၣ်, တၢ်လဲၤပလဲၤပလီၢ်သ့ၣ်ညါဘၣ်ဒီး လဲၤဃုအီၣ်ဃာ်ဒီးတစိၤယၤသုအိၣ်ဝဲဖံသးပှၢ်န့ၣ်, ဖံသးပှၢ်န့ၣ် ဖှံကၠီလီၤဒီး, ပှၤတဘျီန့ၣ် နဝဲတဲသကိးတၢ်ယၢ်ခီယၢ်ခီအီထံအီနိဝံၤန့ၣ်, ဖါတံၢ်ဂၤန့ၣ်ကးအီၤ ပှၤတၢ်တဲအီၤတၢ်ဖံတမ့ၢ်ဘၣ်နၤ တၢ်မၤဟါတခီ ကထံၣ်တၢ်လီၤတိၢ်လီၤဆီတမံၤ, ထံၣ်မတၤလီၤ, တၢ်ကလဲၤတၢ်ဖှံဝံၤန့ၣ်မး ကဘၣ်လၢဖးဖီမုၢ်တကွၢ်လါန့ၣ်, ကလဲၤတၢ်ဖှံဝံၤန့ၣ် ယကက့ၤထီၣ်ထီၣ်ဃီလံဒီး, ယမဲာ်န့ၣ်ကျံးဘၣ်လၢနဒၢးန့ၣ် လိၤလၢနဒၢးမး တမ့ၢ်လၢနဒၢးဒ်ယကွၢ်ကၠိဖျါဘၣ်တၢ်တဲအီၤတၢ်ဖံ, ယကျံးဘၣ်လၢအလိၤဖဲန့ၣ်လီၤ. ဒီးယကျံးထီၣ်န့ၣ် ယကွၢ်ထီၣ်လၢမူဒီးန့ၣ် တၢ်ယူၤထီၣ်မး တခါဒုးပတၢ်ဖးဒိၣ်နၤ, အဝဲဒုးယကနၣ်လၢအမံၤဒုးကဘၣ်မ့ၢ်ထိၣ်မ့ၢ်ထိၣ်မနုၤလဲၣ် တသ့ၣ်ညါဘၣ်တၢ်တဲအီၤတၢ်ဖံ, အဃိန့ၣ် ဖဲမဟါကၢၤန့ၣ် လၢဖးဖီမုၢ်တကွၢ်လါန့ၣ် တၢ်ယူၤတမီၢ်န့ၣ်မ့ၢ် နသ့ၣ်ညါတၢ်လီၤတိၢ်လီၤဆီမံၤမံၤယၤတၢ်တဲအီၤတၢ်ဖံ, ပှၤ နဖံသးပှၢ်န့ၣ် ကနၣ်ဒီးယၤခီယၤခီ တၢ်တဲအီၤသ့ၣ်ညါဘၣ်နၤ, တသ့ၣ်ညါဘၣ်ဒီး မ့ၢ်ကဲဃဲၤ တဘျီန့ၣ် ဖါတံၢ်ဂၤန့ၣ်ဟဲက့ၤ, ဖါတံၢ်ဂၤန့ၣ်ဟဲက့ၤန့ၣ် တၢ်တဲဝဲမုၢ်ဟါလီၤတဟါဃီယံၤလီၤ, တၢ်တဝါထီၣ်လံ တၢ်တဝါထီၣ်န့ၣ် တၢ်ကိၢ်ထီၣ်န့ၣ် ပှၤတၢ်မၤသးလၢညါပှၢ်တၢ်လီၤဒုး, တၢ်ကိၢ်ထီၣ်ဒုးကစၢ်ဒုးဃုအီၣ်ကသံၣ်ကသီဘၣ်ယံၤန့ၣ်, ဃုအီၣ်ကသံၣ်ကသီဘၣ် ဘၣ်ဆၣ်သနာ်က့န့ၣ် အီဝဲန့ၣ်တၢ်တလီၤမၢ်ဘၣ်, ကစၢ်ဒုးဆိကမိၣ်လီၤ တၢ်တဝါထီၣ်လီၤဒုးဘၣ်နီတမံၤဘၣ်လဲၣ်, ဃုအီၣ်ကသံၣ်ကသီဒုး အီကသံၣ်ကသီတမီၢ် မုၢ်ဆ့ၣ်ဒီးကလီၤဒၣ်လၢအသုး, မုၢ်ခံလီၤတုၤဒီးဖးပျဲၢ်တီၢ်လီၤမံ, မံန့ၣ်လၢတၢ်တဲဝဲမံဖးထီ အတဘျီန့ၣ်တုၤလၢမုၢ်ဝါဒီး အိၣ်အဖိအမါဖိလံၤကးတၢ်လံနၤဧၢ, ဒီးမ့ၢ်ကဝါတဂၤဘၣ်ကဒီးမတၤဒ်လဲၣ် ဖိသ့ၣ်လဲၤကိးတဝီသးပှၢ်န့ၣ်, ပှၤလဲၤကိးတဝီသးပှၢ် တၢ်တဝီသးပှၢ်ဟဲန့ၣ် ဒီးပျီၢ်ဒိးမုၢ်ပှၢ်သ့ၣ်ဖိသ့ၣ်လံၤသ့ၣ်ဘၣ်မတၤလီၤ ဖိဒိၣ်ကၢ်လံၤသ့ၣ်, တၢ်မၤန့ၣ် နတဲအီၤပှၤဒိၣ်ဖုတဝီသးပှၢ်ဧၢ, နဟဲကွၢ်ကွၢ်ယဝၤတဂၤအံၤဒုး, တကသါလၢၤဘၣ်အိၣ်ညါမးဆိၣ်ထီၣ်ကျီချံၣ်ပဲကလးန့ၣ်, ဘၣ်ဒီးပှၤဒုးက့ၤဖးထီ, မ့ၢ်က့ၤဒီးမၤကဒီးကၢ်လဲၣ် တၢ်တဲတထံၣ်ဆိက့မံနီၤဒီး, ဝဲတဘျီန့ၣ် တဝီသးပှၢ်န့ၣ် တၢ်လီၤတိၢ်လီၤဆီဘၣ်အီၤက့ၤနၤ အ့ဟ့နၤ, တၢ်တဲအီၤဒီးဖျီၣ်တထံၣ်ဆူၣ်ဆါနီတမံၤဒီး ဘၣ်မတၤလီၤ တဘျီန့ၣ်, အလၢမါန့ၣ်တၢ်တဲအီၤ ဒိၣ်ဖုတဝီသးပှၢ်ဧၢ, ယဝၤတဂၤအံၤ, ဖဲမုၢ်ဟါလီၤန့ၣ်, အဝဲတၢ်ကိၢ်ထီၣ်, တၢ်တဝါထီၣ်, အလိၤန့ၣ်ကိၢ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 ်ဒီးအီကသံၣ်ဒီး ယတဆိကမိၣ်ဆိကမးပာ်သူၣ်ပာ်သးက့ၤဘၣ်, လၢတၢ်ကမၤသးဒ်အံၤ, ယမ့ၢ်သ့ၣ်ညါလၢတၢ်ကမၤသးဒ်ဒုး နကလဲၤဆှၢအီၤလၢဖုက့ၤမဲာ်အိၣ်လီၤ. ပှၤလဲၤကိးဖုက့ၤမဲာ်, ပှၤဖုက့ၤမဲာ်ဟဲကွၢ်လီၤဝဲထံၣ်ဃီန့ၣ် တၢ်ဂ့ၢ်ဝဲလိာ်ညါလီၤဘၣ်နၤဧၢ, တၢ်အုးလၢပှၤကညီသံမးသၢဂၤလၢတၢ်ဆၢကတီၢ်ဘူးလိာ်သးန့ၣ်, တထံၣ်န့ၣ်ဖုက့ၤမဲာ်န့ၣ်, အကနၣ်ဝဲတၢ်ဝဲဒုး ယကဘၣ်မၤကွၢ်, ယတမၤကွၢ်ဘၣ်တသ့ဘၣ်. ပှၤတဘျီန့ၣ်န့ၣ်, တၢ်တဲဝဲတုၤလၢ ပှၤရဲၣ်ပှၤကျဲၤဝဲတုၤ အဖိအမါဒုးဟီၣ်ဘၣ်ဆၣ်သနာ်က့ တၢ်နဟီၣ်ဘၣ်ပှၤသံလီၤဒုး နတမ့ၢ်လၢကဂၢၢ်ထၢၣ်လၢၤဘၣ်. တဘျီန့ၣ်န့ၣ်, နပၢ်ဖုက့ၤမဲာ်န့ၣ် မၤကွၢ်န့ၣ် တမၤဒံးအဂုၤအဂၤဘၣ်. အဝဲန့ၣ်အါထိၣ်, ဆ့ၣ်နီၤအါထိၣ်ဝဲကွၢ်ဝဲအဒူအတဝီန့ၣ် တၢ်ထံးခဲလၢမနုၤလဲၣ်, တၢ်လိၣ်လၢမနုၤလဲၣ်န့ၣ် ဘှီဝဲမ့ၢ်သ့န့ၣ်ကဘှီဝဲ. ပှၤတဘျီန့ၣ် တၢ်တဲဝဲဖုက့ၤမဲာ်ဃီတၢ်သရၣ်ဖးဒိၣ်ဝဲပှၤန့ၣ်, အါလၢ အဒၢးန့ၣ် ဖိတအိၣ်လံၤတအိၣ်ဘၣ်, နတဂၤပှၤ လၢတၢ်ဘှ့ၣ်တၢ်ဘှီးလၢတဝီခံလီၤန့ၣ်, အဖါပျဲၢ်ဆ့ၣ်နီၤဂီၤက့ၣ်လီၤခီၣ်လၢအမဲာ်ညါဒုး ပာ်လီၤဝဲမ့ၢ်မှံဒဲးဖိအတၢ်နၢမူ အပာ်လီၤဝဲမ့ၢ်ဃီသး ကွၢ်တီၣ်ထီၣ်ဝဲဒီးခိၣ်အနၢ်ကၠၢနၢ်ယံလီၤ. ပှၤတဘျီန့ၣ် ဖါပျဲၢ်ထုကဖၣ်သးကမဲပဒူပဒ့ၣ်ဒီးတၢ်နံၤနူၤ နံၤနူၤန့ၣ်, တပျ့ၤတပျ့ၤတၢ်ဆၢကတီၢ်န့ၣ် လဲၤတရံးသးတနၣ်ရံၣ်, တနၣ်ရံၣ်ဘျဲၣ်ဘျဲၣ်န့ၣ်, ဝၣ်ဖုက့ၤမဲာ်န့ၣ် တၢ်တဲဝဲကၢ်စံးတယါအထိၣ်မးတဒီတကတီၢ်လီၤဒုး အပှၤကပၢၤထံကနိယွၤလီၤက့ၤလီၤ. အတဘ့ၣ်အဖိန့ၣ် ဖုက့ၤမဲာ်ကၠီဒီးမဲာ်လံ. အဖါပျဲၢ်ကၠီဒီးမဲာ်တဘျီဃီန့ၣ်, နတမၤယံာ်မၤနီၢ်သးဘၣ်. လၢဒၢးပူၤန့ၣ် ဖါပျဲၢ်မၤနီၣ်ထီၣ်မုၢ်နီၣ်ထီၣ်ဘိဘၣ်တခွံလၢညါဝူကၠီန့ၣ်, လဲၤထီၣ်ညါဖျိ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  လဲၤထီၣ်တၢ်အုးလၢတဝီသးပှၢ်ဒီးန့ၣ်, အိ တဝီသးပှၢ်, အတၢ်ဂ့ၢ်တၢ်ကျိၤအရ့ဒိၣ် တၢ်ဂ့ၢ်တၢ်ကျိၤအရ့ဒိၣ်. ပှၤတဘျီန့ၣ် ဖါပျဲၢ်လဲၤထီၣ်လၢတဝီသးပှၢ်ဒၢးပူၤန့ၣ်, တဲပျးဝဲတဝီသးပှၢ်နၤဧၢ, ပှၤ တၢ်တဲအီၤ, အတဝီသးပှၢ်ဧၢ, အအံၤဒုးပဒူပတဝီဒုး အထံၣ်ခဲ, အထံၣ်ခဲန့ၣ်, အဝဲဒုးပကဘၣ်ဘှီဆိ, ပမ့ၢ်တဘှီဆိဘၣ်န့ၣ်, ပဒူပတဝီဒုး ကထံၣ်ဘၣ်တၢ်သံတၢ်ပှၢ်ကွ့ၢ်ကွ့ၢ်လီၤ. တဝီသးပှၢ်ဆါ အဲၣ်ဒိးနၢ်ကွံာ်လံနၤဧၢ, ဒီးတၢ်တဲအီၤတၢ်ဖု, နတဲတထံၣ် နတဲတထံၣ်, တၢ်တဲအီၤလၢ တဝီဃၢၤန့ၣ် အိၣ်ဒီးပှၤဒူၣ်ဖိထၢဖိပှၤဒၢးတဖျၢၣ်, ပှၤဒၢးတဖျၢၣ်န့ၣ် အိၣ်ဒီးဖံသးပှၢ်တဂၤ, နဖံသးပှၢ်န့ၣ် ယတသ့ၣ်ညါအမံၤအသၣ်က့ၤမး, နာ်က့ယမ့ၢ်ထံၣ်မဲာ်ဒီးယသ့ၣ်ညါလီၤ. ဖံသးပှၢ်တဂၤန့ၣ် တမ့ၢ်ဝဲပှၤကညီလၢပှၤမုၢ်ဆ့ၣ်မုၢ်ဂီၤဘၣ်. ဖံသးပှၢ်တဂၤန့ၣ် အိၣ်ဒီးအယူၢ်အပျဲၢ်, အယူၢ်အပျဲၢ်န့ၣ် တမ့ၢ်ဒ်တၢ်ယူၢ်အတၢ်ပျဲၢ်လၢအဂုၤအဂၤ တၢ်ဝံတၢ်နါလၢအဂုၤအဂၤဘၣ်. အကဲဝဲထိၣ်တၢ်ယူၢ်, ထိၣ်တၢ်ယူၢ်, ထိၣ်တၢ်ယူၢ်န့ၣ် တမ့ၢ်ထိၣ်တၢ်ယူၢ်လၢအကစၢ်ဘၣ်, အကၠိအကမီၤဆူၣ်, ပှၤထံၣ်အီၤတဂ့ၤ, ပှၤထံၣ်အီၤတနၤဃီပှၤသံလီၤ, ပှၤထံၣ်အီၤလၢမုၢ်ဆ့ၣ် ပှၤသံလၢမုၢ်ဆ့ၣ်, ပှၤထံၣ်အီၤလၢမုၢ်ဆါ ပှၤသံလၢမုၢ်ဆါလီၤ. ပှၤထံၣ်အီၤန့ၣ် တဂီၤမုၢ်ဟါပှၤတပူၤနီတဂၤဘၣ်. အဃိန့ၣ် ပကဘၣ်စ့က့ၤ ပကဘၣ်မၤက့ၤလီၤ. ပမ့ၢ်တစ့ ပမ့ၢ်တမၤက့ၤဘၣ်ဒုး အဝဲန့ၣ်ဒုး ဒူၣ်ဖိထၢဖိကသံယၤဒီး ပှၤတဝီသးပှၢ်န့ၣ် ဒီးတၢ်တဲအီၤဒီးဖဲလဲၣ်တၢ်ဖု ကနၣ်န့ၣ်နတဲပိာ်စၢ်ဒုး လဲၤဘၣ်သးပ့ၤနီၣ်သးတကဲးတကဲးနၤ, မ့ၢ်ဖံသးပှၢ်န့ၣ် မ့ၢ်နတသ့ၣ်ညါမံၤအသၣ်ယၤ ဖုက့ၤမဲာ်တဲအီၤသ့ၣ်ညါဘၣ်နၤ, ဒီးနတၢ်န့ၣ်ဖံသးပှၢ်န့ၣ်တဲနထံၣ်နဒွးနကၢ်နသ့ၣ်ညါ ဒီးနတၢ်န့ၣ်အဒၢးဖဲလဲၣ်တကွဲးလီၤ. တဘျီန့ၣ်ဖါပျဲၢ်နဲၣ်ဃီၤဝဲလၢ ဘၣ်တကပၤန့ၣ် အတဝီသးပှၢ်သ့ၣ်ညါဝဲလံ, ဖံသးပှၢ်ဒုး ကဘၣ်မ့ၢ်လၢဖံသးပှၢ်တဂၤန့ၣ်လီၤ. တဘျီန့ၣ်ဒီး ဖုက့ၤမဲာ်န့ၣ်တၢ်တဲအီၤဒီးတဝီသးပှၢ်ဧၢ, မ့ၢ်နတူၢ်လိာ်ခီၣ်ဆၢဘၣ်ပှၤတမှံၤလၢနဒူတဝီဂၤနၤ, ဒ်သိးလၢဖုက့ၤမဲာ်ဃီဒုးလၢတဝီခံလီၤ ပှၤဟဲပျီန့ၣ်တၢ်တမ့ၢ်လၢတၢ်တုၤလၢနၢ်ပူၤက့ၤဘၣ်. ပှၤတုၤလၢတဝီသးပှၢ်တဲပျးဝဲဖုက့ၤမဲာ်န့ၣ် လီၤတံၢ်လံ, တၢ်တဲအီၤတဝီသးပှၢ်န့ၣ်, တဘျီန့ၣ် နတဝီသးပှၢ်ဒီးဖုက့ၤမဲာ်န့ၣ် လီၤလၢဖံသးပှၢ်န့ၣ်အဒၢးတဘျီဃီန့ၣ် တၢ်အုးလၢလဲၤဝဲတုၤန့ၣ်တၢ်တနံၤန့ၣ် ဖံသးပှၢ်ဖဲန့ၣ်ဒီးအလံၤခွါန့ၣ်တအိၣ်ဘၣ်, အိၣ်လၢဖံသးပှၢ်တဂၤန့ၣ် အလံၤမုၣ်လံၤခွါခီဒုးဟး ဃုအီၣ်ဃုအီတၢ်, ပှၤလဲၤတုၤန့ၣ်ကိးဝဲတၢ်ဖံ လဲၤအိၣ်ကီးနၤသ့ဧါ တဝီသးပှၢ်ဟဲန့ၣ်, အီသ့မုၢ်, ပှၤတဘျီန့ၣ်လဲၤထီၣ်အိၣ်ကိးဝဲဒီးဖံသးပှၢ်န့ၣ် တဲတဲသကိးတၢ်တဘ့ၣ်အဃိန့ၣ် မ့ၢ်ဘၣ်ဃးလၢတဝီသးပှၢ်တၢ်တဲအီၤ ပှၤတၢ်ဖံဧၢ, အဒုးပကတဲလိာ်တဲဃီနၤလီၤ, နဒုးအပတူၢ်လိာ်နၤလၢပဒူပတဝီဒုးတသ့လၢၤဘၣ်, တၢ်ဂ့ၢ်တၢ်ကျိၤကလဲၣ်ကလဲၣ်ဒုး ဆိကမိၣ်ဒုးနကသ့ၣ်ညါနၢ်ဟူလီၤ, ပှၤဒူဖိပှၤတဝီဖိသံဘၢၣ်စၢၤဘူးလိာ်သး, သၢဂၤဒုး မ့ၢ်ဒၣ်နတၢ်ဟူးတၢ်ဂဲၤလီၤ, နလံၣ်အီၣ်လီအီၣ်ပှၤတသ့ဘၣ်, ဘၣ်မနုၤဃိလဲၣ် ပဒူပတဝီဒုး အိၣ်ဒီးသရၣ် ပှၤသ့ၣ်ညါတၢ်, အဃိန့ၣ်န့ၣ် နကဘၣ်ကတီၤဒီးနလီၢ်နကျဲ, ကၠီဒီးနတၢ်ဖိတၢ်လံၤဒီးနကဘၣ်ဒ်လၢတဝီအဂၤ, မ့တမ့ၢ်ဘၣ်နကဘၣ်ပယီၤလၢကၠီၤစုယံၤဒီးပတဝီလီၤ. ဖံသးပှၢ်တၢ်တဲအီၤ တၢ်တဲအီၤတဝီသးပှၢ်န့ၣ် တဲကၠီန့ၣ်သ့ဝဲလဲၣ်, ယဲဒၣ်ယတမၤကမူၤမၤကမၣ်တၢ်နီတမံၤဘၣ်, ကအိၣ်ယိယိသးသးလီၤ. နတဲန့ၢ်ဝဲလဲၣ်, လၢန့ၣ်ခီဖုက့ၤမဲာ်ကွၢ်ဃီၤဝဲတဘျီဒီး နဖံသးပှၢ်တဂၤအံၤဒၣ် အိၣ်ဒီးယုၢ်အပျဲၢ်ဒၣ် ကစၢ်တသ့ၣ်ညါလီၤသးဒ်လဲၣ်နၤ. တဘျီန့ၣ် ပၣ်ဘၣ်ဃးလၢဖုက့ၤမဲာ်န့ၣ် ကနၣ်ဝဲဒ်ဘၣ်ဒီးပှၤတလိၤညါလၢၤဘၣ်. တဘျီန့ၣ်ဖုက့ၤမဲာ်တဲအီၤ ကဲ တၢ်တဲအီၤတၢ်ဖံ အန့ၣ် တၢ်လၢဂုၢ်တကီကီဂုၢ်န့ၣ်ထံၣ်လိာ်သးအမဲာ်လီၤ. ထံၣ်လိာ်သးခီၣ်ဒ့လီၤ. တဲပြဲၢ်တကီကီတဲပြဲၢ်န့ၣ် တဘၣ်ဆီၣ်လီၤသးတဂ့ၤ. ပှၤကညီတကီကီပှၤကညီန့ၣ် တဘၣ်လံၣ်အီၣ်လီအီၣ်လိာ်သးတဂ့ၤ. နကစၢ်နသ့ၣ်ညါလီၤ နသးမ့ၢ်နတသ့ၣ်ညါဘၣ်လဲၣ်. နတဲစၢ်ကွၢ်ယၤမ့ၢ်တီ မ့ၢ်လၢဖံသးပှၢ်န့ၣ် တၢ်တဲအီၤအါအါ တၢ်ဖုယသ့ၣ်ညါဝဲလဲၣ်, သုဟဲတဲယၤတၢ်အံၤ မ့ၢ်ယအိၣ်ဒီးယယူၢ်ယပျဲၤ, ယဲယတအိၣ်ဒီးယယူၢ်ယပျဲၤဘၣ်. ပှၤဖုကဲၤမဲာ်န့ၣ် တၢ်တဲအီၤတၢ်ဖံ, နဘၣ်သ့ၣ်သ့ၣ်ဒုး နကစၢ်ဒုး, အဝဲဒုးနတဲဒ်လဲၣ်ဒ်လဲၣ်ဒုး, နတသ့ၣ်ညါဘၣ်. မ့မ့ၢ်လၢယဲဒုးယသ့ၣ်ညါ နအိၣ်ဒီးနယူၢ်နပျဲၤ, နယူၢ်နပျဲၤန့ၣ်ကဲဝဲထိၣ်တၢ်ယူၢ်, အဃိန့ၣ်ဒုး, နအီၣ်တုၤအီၣ်ကလီပှၤဒူဖိပှၤတဝီဖိပှၤဝံပှၤကလၤ, နယူၢ်နပျဲၤဘၣ်ဃးလၢထိၣ်တၢ်ယူၢ်တဘ့ၣ်န့ၣ်, ပှၤတဘျီန့ၣ်ဒီး, ဒ်သိးလၢတဝီသးပှၢ်န့ၣ်တဲအီၤ, နကဘၣ်ပျီ, နတပျီဘၣ်တသ့ဘၣ်. ပှၤတဘျီန့ၣ် ပှၤမ့မ့ၢ်လၢဖံသးပှၢ်န့ၣ် ဒ်သိးလၢအဝဲသူၣ်ဒိၣ်သးဖျိးတၢ်အံၤ နတၢ်တဲအီၤဒီးဖဲလဲၣ် တဝီသးပှၢ်သ့ၣ် ယဟဲအိၣ်လၢသုဒူသုသဝီသုတအဲၣ်ဘၣ်န့ၣ် တဲမ့ၢ်စဲး, တလိၣ်သုဘၣ်ဆီၣ်ဘံၣ်ဆီၣ်ဘၢယၤလၢယအိၣ်ဒီးယယူၢ်ယပျဲၤဘၣ်. သုမ့ၢ်တနာ်န့ၣ်, လဲၤကးလၢယဒံၣ်ယဖိယဖိယလံၤလၢဟဲပယီၤတဝီဃုာ်ဒီးယၤန့ၣ်, ပှၤတရၢန့ၣ်သ့ၣ်ညါယဂ့ၢ်ယကျိၤကိးဂၤလီၤ. နယအိၣ်လၢယဒူယသဝီန့ၣ် ဟးအီၣ်တုၤအီၣ်ကလီပှၤညီနီတဘျီဒီး, ပှၤတဘျီန့ၣ်, အမ့ၢ်ဧါနၤ တဝီသးပှၢ်လဲၤကးဝဲလၢပှၤတရၢန့ၣ် ပှၤလၢန့ၣ်တရၢဒုး, တဲတၢ်မ့ၢ်တၢ်တီယလီၤ. တၢ်တဲ, မ့ၢ်ဘၣ်ဃးလၢဖံသးပှၢ်တဂၤန့ၣ်ဒုး အကျၢၤတၢ်အူတၢ်ပီနၤ, ပှၤတဂၤန့ၣ်, အဆၣ်သနာ်က့ဒုး, တသ့ၣ်ညါလၢအအိၣ်ဒီးအယူၢ်အပျဲၤဘၣ်နၤ, ဘၣ်ဆၣ်သနာ်က့ဒုး, ပှၤတဲဒ်လဲၣ်တတဲန့ၣ်, မ့ၢ်ဘၣ်ဃးလၢဖုက့ၤမဲာ်န့ၣ် ဖုက့ၤမဲာ်လီၤ. အိၣ်တသ့ဘၣ် တဝီတဖျၢၣ်အပူၤ, နအိၣ်ဒုးကဲထီၣ်တၢ်ကီတၢ်ခဲတၢ်သံတၢ်ပှၢ်, ပှၤဘျီန့ၣ် ပှၤဒူဖိတဝီဖိတရၢန့ၣ်, တၢ်တဲဝဲဒုး, အသုသ့ၣ်န့ၣ် ပှၤသးကညီၤဘၣ်လၢဖံသးပှၢ်တဂၤန့ၣ်က့, ဘၣ်ဆၣ်သနာ်က့ ပှၤသးကညီၤမၤဘၣ်န့ၣ် ဖံသးပှၢ်န့ၣ် ပှၤလဲၤတဲအီၤ ပှၤလဲၤမီၢ်လီၤန့ၣ်, ပှၤသးပှၢ်တဲဝဲသဲကွဲကွဲဟး သဲကနဲကနဲဟးလီၤ ပှၤကညီတဂၤလၢအိၣ်ဟံၣ်ဆိဃီတနၤ, နမီၢ်ဃ့ၢ်အီၤ နမီၢ်လဲၤအီၤတဘျီဒုး, ပှၤကဘၣ်လၢဝဲက့ၤလီၤ. ပှၤတဘျီန့ၣ် မ့မ့ၢ်လၢဖံဖးဒိၣ်တဂၤဒီးအလံၤမုၣ်လံၤခွါန့ၣ်, လၢတၢ်သူၣ်ဒိၣ်သးဖျိးအပူၤက့ၤ, လၢတၢ်သူၣ်တမုာ်သးတမုာ်ဘၣ်အပူၤက့ၤန့ၣ်, နတဘျီန့ၣ်, အသုသ့ၣ်ပဲာ်ယီထီၣ်ဝဲဖဲန့ၣ် ဝၤလူၤတဝီဒီး, ထီၣ်ဝဲလၢတၢ်ပျိၢ်ခိၣ်တဖၣ်န့ၣ်, အနဖံသးပှၢ်တဂၤန့ၣ် ထီၣ်ထီၣ်လဲၤထီၣ်ဝဲတုၤလၢတၢ်လူၤပျိၢ်ခိၣ်န့ၣ်, လဲၤထီၣ်ဝဲတုၤလၢတၢ်လူၤပျိၢ်ခိၣ်န့ၣ် ပှၤတၢ်ကဘၣ်ဝဲဒီဒီတနံၤ ဒီဒီတဟါကျဲညါ, မ့ၢ်က့ၤလၢကစၢ်ကံဒုးကဘၣ်တသီကျဲန့ၣ် ပှၤလဲၤဝဲဒုးဖးကံကံနၤ, လၢကစၢၢ်ဘးခီတဖျၢၣ်န့ၣ်, မ့ၢ်ကံန့ၣ်, အဃိန့ၣ်, နလဲၤတၢ်ထီၣ်ဝဲဒဲဖိကၠီၣ်လဲၤအိၣ်လဲၤဆိးဝဲဖဲန့ၣ်, ထံၣ်ဃီန့ၣ် ပှၤဖံသးပှၢ်န့ၣ် အဝဲသးတမုာ်ဝဲဒၣ်တဝီသးပှၢ်ဒီးဖုက့ၤမဲာ်ဘၣ်, ကိးဝဲဒုး လဲၤအိၣ်လၢအသုသ့ၣ်ဒူသဝီန့ၣ် ပဲာ်ဝံယၤ ပဲာ်နါယၤ ပဲာ်ယၤဒီးယယူၢ် ပဲာ်ယၤဒီးယပျဲၤ, မီၢ်ဃ့ၢ်ယၤ မီၢ်လဲၤယၤ ပှၤတရီယၤကမၤထံၣ်, ဆိကမိၣ်သးလၢကအိၣ်ဂ့ၤအိၣ်ဝါ ပှၤတရီယၤကမၤတဘၢဘၢယၤ, တဘျီန့ၣ်, ပှၤတၢ်တဲဝဲ ဖံသးပှၢ်တဂၤန့ၣ်, စးထီၣ်ဂဲၤဝဲတၢ်အူတၢ်ပီလၢအသူတကလုာ်န့ၣ်, အဝဲန့ၣ်တဟးဃုအီၣ်ဃးအီၣ်တၢ်တဟးစိာ်ဟးကဲလၢၤဘၣ်. အိၣ်လၢဟံၣ်န့ၣ်မၤတၢ်ဂၤဝဲန့ၣ်, ပှၤဝဲစးထီၣ်အူဝဲပှၤကူပှၤကညီပှၤဒူဖိပှၤတဝီဖိတဂၤန့ၣ်, ပှၤတၢ်သံတၢ်ပှၢ်န့ၣ် ပှၤဘၣ်ကွၢ်ဆၢၣ်မဲာ်အါထီၣ်အါထီၣ်, ပှၤဘၣ်ကွၢ်ဆၢၣ်မဲာ်အါထီၣ်န့ၣ် ပှၤသံန့ၣ် သၢသီလွံၢ်သီန့ၣ် ပှၤသံတဂၤ, တနွံခံနွံန့ၣ် ပှၤသံတဂၤ, ပှၤသံန့ၣ် တၢ်တဲဝဲဖုက့ၤမဲာ်န့ၣ်, လူၤဝဲတချုးလီၢ်ခံဘၣ်, လူၤဝဲတချုးလီၢ်ခံဘၣ်, ဘှီဝဲတချုးဘၣ်. ဘၣ်တဘျီဃီသံတဘျီဃီလီၤ. တဘျီန့ၣ် တၢ်တဲဝဲဖုက့ၤမဲာ်န့ၣ်, တၢၣ်ပီၣ်တၢၣ်ပီလိာ်သးဒီးတဝီသးပှၢ်န့ၣ်, ပှၤနမ့ၢ်ဘၣ်ဃးလၢပှၤတၢ်ဖံးတၢ်မၤဝဲဒုး, အသုသ့ၣ်ဒုးသ့ၣ်ညါဝဲဒုးကဘၣ်မ့ၢ်ဒၣ်ဖံသးပှၢ်တဂၤန့ၣ်လီၤ. နမ့တမ့ၢ်ဖံသးပှၢ်တဂၤန့ၣ်ဘၣ်န့ၣ်, တၢ်ဂ့ၢ်တၢ်ကျိၤကါအံၤ တၢ်သံတၢ်ပှၢ်ကါအံၤ တကဲထီၣ်သးဘၣ်. တဘျီန့ၣ်, မ့ၢ်ဘၣ်ဃးလၢ နဖုက့ၤမဲာ်န့ၣ် တဲဝဲတဝီသးပှၢ်န့ၣ်, ကဲ, တၢ်တဲအီၤ တဝီသးပှၢ်ဧၢ, စးထီၣ်မုၢ်တနံၤဒီးဆူညါန့ၣ်, မ့ၢ်ဘၣ်ဃးလၢနဒံၣ်နဖိနဖိနလံၤန့ၣ်, မ့ၢ်ဟးထီၣ်ဟးလီၤန့ၣ်, တဘၣ်မၢဟးထီၣ်ဟးလီၤတဂၤပှၤ ခံဂၤပှၤတဂ့ၤ, ဟးလွံၢ်ဂၤယဲၢ်ဂၤဃုဂၤနွံဂၤ, မ့ၢ်ဟးဃုအီၣ်ဃးအီၣ်တၢ်လၢခူပူၤပှၢ်ပူၤန့ၣ်, တကးဒံးဘၣ်န့ၣ်, ဂီၤခီ မုၢ်မ့ၢ်တဆ့ၣ်ထီၣ်ဒံးဘၣ်န့ၣ် တဘၣ်လဲၤလၢခုးလၢသံၣ်တဂ့ၤ, မ့ၢ်ဟဲက့ၤ မ့ၢ်လဲၤတၢ်မ့ၢ်ဟဲက့ၤန့ၣ်, မုၢ်ခံတုၢ်န့ၣ်တဘၣ်ဟဲက့ၤတဂ့ၤ. မ့မ့ၢ်လၢဖုက့ၤမဲာ်န့ၣ် ကစးထီၣ်ပြဲးယၤတဝီနၤဧၢ, တထံၣ်န့ၣ်, ပှၤဖးပျဲၢ်မၤန့ၢ်ဝဲထံလၢကတံၤပူၤန့ၣ်, အိၣ်မးဖဲန့ၣ်နွံကတံၤ ပှၤဖးပျဲၢ်မၤန့ၢ်ထံဖဲန့ၣ်နွံကတံၤဝံၤန့ၣ်, ပှၤပဒူၣ်ပဒ့ၣ်ရူတၢ်အူတၢ်ပီနံၤနူနံၤနူ တၢ်ထုကဖၣ်သးကမဲာ်တၢ်ကသွံကဖၣ်တပျ့ၤ, တပျ့ၤတပျ့ၤပှၤ, ရူဝဲဖဲန့ၣ်နီၤ ပြဲဖဲန့ၣ်နွံသီ, ပြဲဝဲဖဲန့ၣ်နွံသီန့ၣ် ပှၤ နတပျ့ၤဝဲလၢတဝီဃၢၤန့ၣ် ပှၤနဟးဆးလီၤဝဲဟးအူလီၤဝဲ ပှၤတပျ့ၤတပျ့ၤတပျ့ၤ ပှၤတၢ်တဝီဖးဒိၣ်တဖျၢၣ်ညါဒီး ပြဲကဒီးဝဲဖဲန့ၣ်ထီၣ်ဘးနွံသီ, ခဲလၢာ်ခဲဆ့ခံနွံန့ၣ် ပြဲဝဲအတဝီဝံၤန့ၣ် ဖုက့ၤမဲာ်န့ၣ် ဟဲက့ၤအိၣ်ဘှံးအိၣ်သါ, ဆိကမိၣ်ဝဲလၢသးပူၤဒီး နမ့ၢ်ဘၣ်ဃးလၢ ပှၤမၤတၢ်တၢ်ကဲမျိုးဒုး ဘၣ်ဒီးဟဲဝဲတန့ၢ်ဘၣ်. ပှၤ မ့မ့ၢ်လၢဖံသးပှၢ်လၢန့ၣ်န့ၣ် ပှၤပြံပှၤတဝီ ပှၤဆးလီၤပှၤတဝီန့ၣ် အဝဲသ့ၣ်ညါဝဲန့ၣ်နီၤ နကပြံနၢ်နသဝီဧါ, နကဆးလီၤနသဝီ နကဒီတဒၢနသဝီ, သုဒူသုသဝီတဖျၢၣ်န့ၣ် စးထီၣ်လၢတဝီသးပှၢ်ဒီးပှၤတဝီဖိန့ၣ် ကမၤသုကိးဂၤဒဲးတထံၣ်, ဖံသးပှၢ်တဂၤန့ၣ် တဘျီညါနီၤ တုၤလၢပှၤမီဃ့ၢ်မီလဲၤလီၤဒုး တၢ်သးကညီၤတအိၣ်ဘၣ်, လၢအဒူအတဝီခါဒုးအိၣ်ဂ့ၤအိၣ်ဝါ, ဟဲတၢ်အုးလၢပှၤတဝီတဖျၢၣ်လီၤဒုး အသးတလိၤလၢၤက့ၤဘၣ် ဖံသးပှၢ်တဂၤန့ၣ်, အဝဲသူၣ်ဟ့သးဟ့သူၣ်ထီၣ်သးထီၣ်ဝဲဒၣ် တဝီသးပှၢ်ဒီးဖုက့ၤမဲာ်ဒီး ပှၤဒူဖိတဝီဖိလၢ အတၢ်မီဃ့ၢ်မီလဲၤအီၤတရၢန့ၣ် ဒွးဝဲဒုး ကဘၣ်စ့ဝဲကိးဂၤဒဲးလီၤ. တၢ်စ့ဝဲဒုး ဖးပျဲၢ်သးတမံၤဘၣ်နၤဧၢ, နဘၣ်မနုၤအဃိလဲၣ်, တၢ်ပှၤမီက့ၤမီလဲၤမီဃ့ၢ်မီဟးအီၤဒ်န့ၣ် အကစၢ်ဒုးသူၣ်ဟ့သးဟ့ဝဲလီၤဆီဒၣ်တၢ်လၢ တဝီသးပှၢ်ဒီးဖုက့ၤမဲာ်န့ၣ် မ့မ့ၢ်လၢပှၤဒူဖိပှၤတဝီဖိလၢအိၣ်ဝဲလၢဝၤလူၤတဝီတရၢဒုး ကိးညါတစဲးဖိ, လီၤဆီဒၣ်တၢ်လၢသဝီသးပှၢ်ဒီးဖုက့ၤမဲာ်န့ၣ်, ပှၤဖံသးပှၢ်န့ၣ်သူၣ်ဟ့သးဟ့အီၤလၢဒိၣ်ကတၢၢ်, ပှၤတဘျီန့ၣ် နတၢ်တဲဝဲဘၣ်တနံၤန့ၣ် နတဝီသးပှၢ်န့ၣ် လဲၤလီၤလၢတဝီခံလီၤန့ၣ် လဲၤအိၣ်ကိးဝဲဒၣ်ဘၣ်ဃးလၢအဝဲဖုက့ၤမဲာ်နၤဧၢ, အသုသ့ၣ်န့ၣ် ပှၤဆ့ၣ်နီၤတဲသကိးဒၣ်တၢ် မ့ၢ်အီထံချီဖိနိချီဖိအသ့ၣ်ညါဘၣ်, နတဲတဲသကိးဒၣ်ဖဲန့ၣ်တဘျီဖိလဲၣ်, ပှၤဒူဖိတဝီဖိဟဲလီၤစံၣ်တဂၤနၤဧၢ, ထိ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 ဟဲလီၤစံၣ်ကိးဝဲတဝီသးပှၢ် ဝဲတဝီသးပှၢ်, အဲၣ်န့ၣ်က့ၤကွၢ်ထံ, မ့ၢ်နဖိတဒါတဂၤဘၣ်မတၤဒုလဲၣ်, နတဝီသးပှၢ်ဧၢ, မၤချ့မၤချ့န့ၣ်, တဝီသးပှၢ်ကွၢ်လီၤဟ့ၣ်, ဘၣ်လၢပှၤတဝီဖိတဂၤနၤဧၢ, တဘျီန့ၣ်ဒီးတဝီသးပှၢ်တဲအီၤဒီးဘၣ်မနုၤလီၤ, တၢ်တဲအီၤနဖိတဂၤန့ၣ် ကိးလီၤလၢလွံၢ်ခီၣ်ခီၣ်န့ၣ်, ပအါအုးထီၣ်လဲၤလိၤလီၤ, က့ၤကွၢ်မဲာ်ချ့ တဘျီန့ၣ် ပှၤတဝီသးပှၢ်န့ၣ် ကးထီၣ်ခံက့ၤဝဲနၤ, မ့မ့ၢ်လၢ ဖုက့ၤမဲာ်ခီဒုး လဲၤထီၣ်ဝဲကဘှီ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 န့ၣ်, နတဘျီန့ၣ် ပှၤတဝီသးပှၢ်န့ၣ် က့ၤတၢ်အုးလၢအဒၢးခီၣ်ထံးန့ၣ်န့ၣ်, နအါ ကွၢ်ဝဲဒုး ပှၤတဝီဖိဆၢဒီးညါမးတဂၤ တဂၤတဂၤပှၤကွၢ်တၢ်န့ၣ်, မ့မ့ၢ်လၢဒၢးပူၤန့ၣ် ဝဲပှၤကိးဖးသီၣ်တဂၤနၤဧၢ, ယကသံလီၤ, ယကသံလီၤ, ကိးတၢ်ဆူးတၢ်ဆါတကဲလၢၤဘၣ်. ဝဲတဘျီန့ၣ် နတဝီသးပှၢ်က့ၤထီၣ်တၢ်အုးန့ၣ်ကွၢ်လီၤ, ဒၣ်ဖိတဒါတဂၤတၢ်ကိးလီၤလၢလွံၢ်ခီၣ်ခီၣ်န့ၣ်, နပှ့ၤ တဲတသ့လၢၤဘၣ်နၤမ့ၢ်ကဘီထီၣ်ဒီးကဘီထီၣ်တထီၣ်ဘၣ်, ကိးဖးလၢကလုၢ်လၢကဒၢဒီးကိးဖးတန့ၢ်ဘၣ်, နကိးဖးကန့ၢ်တထံၣ်ထံၣ်န့ၣ် မဲာ်ထီၣ်ဂီၤနါထီၣ်ဂီၤ, တဝီသးပှၢ်က့ၤကွၢ်လီၤ ဒီးဖျီဒီးဖိသ့ၣ်လံၤသ့ၣ်သုဘၣ်မနုၤလီၤ, ဒ်သိးလၢတဝီသးပှၢ်အမါသ့ၣ်, အဖိလၢအဂုၤအဂၤတရၢန့ၣ်ဒုး ပှၤတယာ်တၢ်ခိၣ်တၢ်ခံတဘၣ်နၤ, တဘျီဖိလဲၣ် နဖုက့ၤမဲာ်ဟဲထီၣ်တုၤန့ၣ်, အဖုက့ၤမဲာ်ဟဲထီၣ်တုၤန့ၣ် ဟဲကွၢ်ထီၣ်ဝဲတၢ်မၤသးန့ၣ် အဖးပျဲၢ်သ့ၣ်ညါဝဲတဘျီဃီလီၤနၤဧၢ, အဝဲဒၣ်တၢ်အူတၢ်လိၣ်ပှၤအူပှၤလိၣ်, မ့ၢ်ဘၣ်ဃးလၢယလံၤခွါတဂၤဒုး, ဘျီန့ၣ်ဖုက့ၤမဲာ်န့ၣ် တဲဝဲတဝီသးပှၢ်န့ၣ် တဝီသးပှၢ်ပျဲကျဲပျဲကျဲ နဖိခွါအံၤန့ၣ် ပှၤအူပှၤလိၣ်နၤဧၢ, ပှ့ၤ နတဘျီန့ၣ် မ့ၢ်ဘၣ်ဃးလၢပှၤဒူဖိပှၤတဝီဖိရၢနၤဝဲနၢ်ဟူဝဲလၢပှၤအူပှၤလိၣ်လီၤဒုး ပှ့ၤပှၤယီၤကီးတဂၤထီ, မ့ၢ်တဂၤထီန့ၣ်, တဘျီန့ၣ် အဖုက့ၤမဲာ်န့ၣ်လဲၤဃီန့ၣ် တၢ်တီဖုလံ, ဘၣ်တၢ်နီတမံၤဘၣ်ဖုတဲပျံၤတၢ်တဂ့ၤ ဖုဟဲတုၤလံပြးလီၤ, တဘျီန့ၣ် နဝဲမၢလီၤဝဲဒၣ်တဝီသးပှၢ်အပှၤခီၣ်ထံးဖဲန့ၣ်တဂၤပိာ်ခွါဖိန့ၣ်, ကဲဒၣ်ဒီးဖုထံး နလဲၤလီၤလၢဖုဒၢးန့ၣ်, မၤသးန့ၣ်နဖျဲၣ်တကဲးဖိ, နလဲၤလၢဖုဒၢးန့ၣ် နဟဲကၠီၣ်န့ၢ်ဖု ဖုထၢၣ်ဝါနၢ်ဖဲန့ၣ် ဖုဘျးလီၤဖဲဖုဒၢးခါကပၤတဖျၢၣ်နီၤ, ဝဲတဘျီန့ၣ် တၢ်ပိာ်ခွါဖိတဂၤန့ၣ် လဲၤလီၤတဘျီအဖိန့ၣ် ဟဲက့ၤကၠီၣ်ဝဲထၢၣ်ဝါနၢ်ဖဲန့ၣ်တဖျၢၣ်န့ၣ်, ဘၣ်ဃးလၢ ကသံၣ်ကပၤသ့ၣ် တၢ်ဖိတၢ်လံၤလၢဖုက့ၤမဲာ်လိာ်သူဝဲန့ၣ်, တဘျီန့ၣ်ဖုက့ၤမဲာ်န့ၣ်တဲဝဲကဲ, တၢ်တဲအီၤတဝီသးပှၢ်ပှၤဒူဖိတဝီဖိသုးဖိခွါတဂၤန့ၣ်, ပၢ်မံနီၤလၢအီထီခိၣ်ဘၣ် နပှၤပၢ်မံနီၤန့ၣ် ဝ့ၢ်, ပှၤကွၢ်ပှၤတဂၤဟၢဖၢလီၤစဲးတလီၤဆီဒီးကနဲဒၢဒီး, အဝံဝဲဟၢဖၢတဖျၢၣ်န့ၣ်, အဟၢဖၢတဖျၢၣ်န့ၣ် တၢ်ဟူးညါယီၤယီၤယုာ်န့ၣ် ကဖိဒီးဒၢလီၤဆီဒီးပှၤဒၢထီၣ်လွံၢ်လါယဲၢ်လါဘၣ်. ပှၤဖးပျဲၢ်ကိးဖးညါဧၢ, ယကသံလီၤ. ပှၤလၢသူၣ်ပူၤသးပူၤဒုးဘၣ်သးကိးလၢကလုၢ်ကတၢၢ်န့ၣ်, ကိးဝဲတထီၣ်ဖျဲးဘၣ်, နမဲာ်ထီၣ်ဂီၤနါထီၣ်ဂီၤန့ၣ်, တဘျီန့ၣ် နဖုက့ၤမဲာ်န့ၣ်, ကဲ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  ဖိသ့ၣ်လံၤသ့ၣ် မၤထံလၢတလူပူၤတခွး, မၤထံလၢတလူပူၤတခွး. ပှၤပာ်လဲၤဘျၢၣ်န့ၢ်အထံလၢတလူပူၤတခွးန့ၣ် ဖုက့ၤမဲာ်န့ၢ်ဒီးဝဲန့ၣ် ပပဒူၣ်ပဒ့ၣ်ထီၣ်တၢ်နံၤနူၤနံၤနူၤနံၤနူၤမၤလီၤဝဲ အူဖှၣ်ဖှၣ်ဖှၣ်သၢထံၣ်န့ၣ်, ကဲဖုလံၤ, အိးထီၣ်ကိးမ့ၢ်လဲၣ်, ဟဲသုတရၢန့ၣ် ကွၢ်မတၤလဲၣ် ဒုးအိးထီၣ်ပှၤတဂၤဒံး. ပှၤဖီၣ်တၢ်အံၤဂၤဝံၤန့ၣ် ပှၤလၢအူလီၤ ထံအူထံပီတရၢန့ၣ်လၢကိာ်ပူၤန့ၣ် နတဘံယၤဖိလဲၣ်. ပှၤမၤသးဖးပျဲၢ်လီၤကဆှၣ်မးရီ, နဒ်သိးလၢအဝဲတၢ်ဆူးတၢ်ဆါလၢအဘၣ်ကွၢ်ဆၢၣ်မဲာ်ဝဲလၢ အဘၣ်တူၢ်ဘၣ်ကီၤဝဲလၢကီၢ်ဝဲတန့ၢ်ဘၣ်တရၢန့ၣ် မၤသးတၢ်ခုၣ်လီၤကဘၣ်လီၤတစဲးဖိန့ၣ်, နတဘျီန့ၣ် ပှၤဖးပျဲၢ်အိၣ်ဃိဒိကဲညီမးနၤ, ပှၤဖုဧၢ, မၤစၢၤယၤတထံၣ်, နယဘၣ်ကဒီးမတၤဒ်လဲၣ်တသ့ၣ်ညါဘၣ်. နတၢ်မနုၤကဲထီၣ်သးဒီးယၤလဲၣ်, ပှၤ, နယတယၤတဘၣ်ဘၣ်ဖုဧၢ မၤစၢၤယၤထံၣ်, တဘျီန့ၣ်ဖုက့ၤမဲာ်န့ၣ် နတၢ်တဲအီၤဖုလံၤ, ဘၣ်တၢ်နီတမံၤဘၣ်ဖုကံ, ကဲကဲကဲ တီၢ်ပြါသးတကဲးဖိသ့ၣ်လံၤသ့ၣ်, လၢန့ၣ်ဖးပာ်ဖိပာ်လံၤပာ်တီၢ်ပြါပသးဝံၤန့ၣ် ဖုက့ၤမဲာ်ထးအုးထီၣ်ဝဲဖးကမၣ်ဖးဝါလၢထၢၣ်ပူၤတက့ၢ်နၤဧၢ, ထးအုးထီၣ်ဒါလီၤဖဲန့ၣ်မဲာ်ညါခွါ, အဝံၤန့ၣ်ဖးပျဲၢ်ပာ်လီၤဝဲတၢ်ဖိတၢ်လံၤထးအုးထီၣ်ဒီးထူၣ်မီၢ်ဂီၤခိၣ်ဖဲန့ၣ်တဖျၢၣ် ကဲဖုကံ, ဖုကစးထီၣ်တၢ်ရဲၣ်တၢ်ကျဲၤလီၤနီၤ, အနၤအံၤပှၤအူနၤလိၣ်နၤ တၢ်တဲအီၤဖုကံ, မ့ၢ်ပှၤအူအလိၣ်အကစၢ်ဒီးယၤဝဲတဘၣ်ဒီး, တဘျီန့ၣ် ပှၤနၤဖးပျဲၢ်ထးအုးထီၣ်ဝဲထူၣ်မီၢ်ဂီၤခိၣ်လဲၣ်န့ၣ် ဒိဝံၤဒီးဖဲန့ၣ်, ဝးဝဲဖဲန့ၣ်ဟၢဖၢကွီၢ်ဖဲန့ၣ်သၢဝီ, ဝးဝဲဖဲန့ၣ်ဟၢဖၢကွီၢ်ဖဲန့ၣ်သၢဝီန့ၣ်, ပှၤဖးပျဲၢ်န့ၣ် ဝးဝးဝံၤန့ၣ်တဲတသ့လၢၤဘၣ် နဘၣ်ဃးလၢဟၢလၢအဝဲဝးဝဲတကွီၢ်ခံကွီၢ်သၢကွီၢ် အဝဲဝးဝဲသၢကွီၢ်န့ၣ်, ဒ်သိးလၢတၢ်ဟူးမ့ၢ်သ့ၣ်ညါဘၣ်နၤ မ့ၢ်တၢ်ဟူးကလဲၣ်ကလီၤသ့ၣ်ညါဘၣ်နၤ ဒ်သိးမးလၢတၢ်ဖိလံၤဖိဃၢ်အိၣ်လၢအပူၤန့ၣ်, အဟၢဖၢတဖျၢၣ်န့ၣ်, ပှၤတၢ်ဘံၣ်အဖိန့ၣ် ဖုက့ၤမဲာ်န့ၣ် နကဲတၢ်တဲအီၤဖုလံၤဧၢ, အဝဲဒုးနကဘၣ်တူၢ်ဆါသးတစဲးဖိနီၤ, ပှၤလၢနဂၤတၢ်တဝီသးပှၢ်ဖိခွါတၢ် အနီၢ်ဖးဒိၣ်တအုးယလံ အဖိသးခွါတအုးလၢ တမ့ၢ်ပှၤပံတနံၤဖိဧါ, နတမီၤမီၤန့ၣ်ဒုးဖးပျဲၢ်တူၢ်ဝဲကဲယီၤ, အတၢ်တဲဖုဧၢ, မၤတထံၣ်, အတၢ်ဘံၣ်အဖိန့ၣ် ဖးပျဲၢ်ဘၣ်အုးထံပသံဝဲပှၤဟၢဖၢတဖျၢၣ်န့ၣ် မ့ၢ်ဘုးဝဲဒုးပှၤကွၢ်ဝဲဖျါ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 သ့ၣ်ညါဘၣ်နၤ တၢ်ဖးပျဲၢ်ဘၣ်အုးလီၤထံၣ်န့ၣ် ပှၤဟၢဖၢလီၤညါမးယီၤန့ၣ်, ဖဲန့ၣ်အဝဲကွီၢ်လီၤဝဲအထူၣ်မီၢ်ကွီၢ်န့ၣ်, ဖးပျဲၢ်န့ၣ် ပှၤန့ၣ်ဖဲန့ၣ်ဘၣ်အုးပှၤဟၢဖၢလၢန့ၣ်တဂၤန့ၣ်, မဲာ်ကလိာ်ထီၣ်ထံၣ်န့ၣ် မဲာ်ထံမိၢ်ပှၢ်လီၤမးက့လီၤ. တဘံယၤဖိလဲၣ်, ဖုက့ၤမဲာ်ဘၣ်အုးပှၤဟၢဖၢန့ၣ် ထးအုးထီၣ်မး ဟဲထီၣ်ညါမးယူၤယူၤယူၤ ထးအုးထီၣ်ထံၣ်န့ၣ် နဟဲထီၣ်ဝဲဒၣ်လၢ တၢ်ဘ့ၣ်ပှၢ်သံတဘ့ၣ်န့ၣ်, တၢ်ဘ့ၣ်တဘ့ၣ်န့ၣ်ဒုး မ့ၢ်မတၤဒုးဘ့ၣ်မတၤဒုးဘ့ၣ်ဒုးသ့ၣ်ညါဘၣ်. ဖးပျဲၢ်ထးအုးထီၣ်ဝံၤန့ၣ် ပာ်လီၤဖဲန့ၣ် ဖးကမၣ်ဖးဝါက့တက့န့ၣ် ပြူၤဖီ, အိၣ်တၢ်တဲဝဲတၢ်ဘ့ၣ်တက့န့ၣ်ဒုး တဝီသးပှၢ်ကွၢ်ထံၣ်န့ၣ် ဝ့ၢ် မဲာ်သးချံ ကျိတပြဲတဖျၢၣ်ဘၣ်. အဘၣ်မနုၤအဃိလဲၣ်တခီမ့ၢ်လၢ ကဲထီၣ်ပှၤကညီန့ၣ် တၢ်ကါန့ၣ် တဝီသးပှၢ်ထံၣ်ဘၣ်ဝဲနီတဘျီဘၣ်နၤဧၢ. ပှၤဖုက့ၤမဲာ်န့ၣ် ထးအုးထီၣ်ကဒီးတထံၣ်န့ၣ် ဝ့ၢ်တၢ်ဘ့ၣ်န့ၣ် ဟဲထီၣ်မးဖဲန့ၣ်သၢဘ့ၣ်, တဘ့ၣ်တဘ့ၣ်ဒုး ပှၤတၢ်တဲဝဲကဘၣ်ဒီပျၢ်ညါ. အတဘျီန့ၣ်လၢန့ၣ်တဂၤန့ၣ် နပှၤတၢ်ဖုက့ၤမဲာ်ယၤ နီၢ်ဆီၣ်လီၤဟၢဖၢလၢလၢကဒၢလီၤဒုး လၢန့ၣ်ဂၤတၢ်တဲဝဲ မၤမူဘၣ်လိာ်သး, သံသယုၢ်ဘၣ်သးန့ၣ် သးပ့ၤနီၣ်သး, တဘျီန့ၣ် နမ့မ့ၢ်လၢဖုက့ၤမဲာ် ပှၤမ့ၢ်ဘၣ်ဃးလၢပှၤတၢ်ဘ့ၣ်လၢအဝဲထးအုးထီၣ်ခါန့ၣ်ဒုး မ့ၢ်မတဂၤမၤမတဂၤမၤဒီး အဝဲတသ့ၣ်ညါဘၣ်နၤ ဖးပျဲၢ်ထးအုးထီၣ်ဝဲဒီးတၢ်အူတၢ်ပီလၢအထၢၣ်ပူၤတဘ့ၣ်န့ၣ်, ရူးတၢ်ထုကဖၣ်သးကမဲနံၤနူနူတဘျီဖိလဲၣ် ဖးပျဲၢ်ဆဲးလီၤညါကၠီ ဖဲန့ၣ်ဖံဒါခိၣ်ဒီး အဝဲတၢ်ဘ့ၣ်ခိၣ်န့ၣ် ကဲဘူးဆီၣ် တဘံယၤဖိလဲၣ်, လၢတၢ်ဘ့ၣ်တရၢန့ၣ်အလိၤန့ၣ် တၢ်ကသူသူသူန့ၣ် ဟးဒီးညါမးသူသူသူဒ်သိးဒီးမးလၢ ပှၤပိာ်ထီၣ်မ့ၣ်အူမ့ၣ်အူခုၣ်မ့ၣ်အူကလုၢ်န့ၣ်, အတၢ်ဝီသးပှၢ်န့ၣ်ကဲလံ, ဝ့ၢ် တၢ်တဲအီၤတၢ်ဖုဧၢ, တၢ်ကဖိခွါတဂၤအံၤဒီး ပှၤအူပှၤလိၣ်တဘၢဘၢညါ မ့ၢ်တၢ်ဂ့ၤကဲထီၣ်သးလဲၣ် နသ့ၣ်ညါက့ၤဧါ. ဖုက့ၤမဲာ်တဲအီၤ, မ့ၢ်ဘၣ်ဃးလၢတၢ်ဂ့ၤကဲထီၣ်သးဒီး ယတသ့ၣ်ညါဘၣ် ဘၣ်ဆၣ်နာ်က့န့ၣ်, တၢ်တဲအီၤတဝီသးပှၢ်ဧၢ, ယသ့ၣ်ညါထဲတမံၤလၢနဖိခွါဒီး နပှၤအူပှၤလိၣ်လီၤ. အဃိန့ၣ်ဒုး တၢ်ဂ့ၢ်တၢ်ကျိၤကဲထီၣ်သးကလဲၣ်ကလဲၣ်ဒုး နကဘၣ်သံကွၢ်လၢအဝဲမဲာ်နီၣ်ထီၣ်သးလီၤ. ပှၤဒူဖိတဝီဖိဒုး တၢ်တဲဝဲပှၤကွၢ်ဝဲဂ့ၤကလၢ်ပာ်နၤဧၢ. နတၢ်ကန့ၣ် ဘၣ်မနုၤဃိလဲၣ် ပှၤတထံၣ်ဘၣ်ကြီကြီဘၣ်. ပှၤနၢ်ဟူလီၤလၢ ဖုက့ၤမဲာ်န့ၣ် မၤတၢ်သ့ကန့ၣ်ကန့ၣ် ပှၤထံၣ်ဝဲလၢမဲာ်သးချံဒီး ပှၤဖုးမး ပှၤဒူဖိတဝီဖိတနီၤနီၤန့ၣ် ပှၤတဲဟူထီၣ်သါလီၤ, ပှၤတဲအီၤဒိၣ်ဖုဧၢ, နမ့ၢ်လဲၤထံၣ်ဘၣ်လၢဖုက့ၤမဲာ် ပှၤမၤတၢ်ဒုးဖးန့ၣ်, ပှၤမ့ၢ်ပှၤတဝီသးပှၢ်ဖိတဒါတဂၤန့ၣ် ဟဲဖဲဒိၣ်ထီၣ်မ့ၢ်ဒၢမဒုလဲၣ် သ့ၣ်ညါဘၣ်နၤ ဖုက့ၤမဲာ်ယါအူထီၣ်ထံၣ်န့ၣ် ဟဲထီၣ်လၢတၢ်ဘံၣ်န့ၣ်, ဟဲဖဲဒီးတဖျိ, အယူဝဲတၢ်န့ၣ် ယူဝဲသ့ကလဲၣ်သ့ၣ်ညါဘၣ်နၤဧၢ. ပှၤတဲအီၤ ဖုက့ၤမဲာ်အဂ့ၢ်န့ၣ် ဝၤတဝီဒီတဖျၢၣ်က့ၤလီၤ. နဒီတဘျီန့ၣ်, နဒီမ့မ့ၢ်လၢဖုက့ၤမဲာ်န့ၣ်, ပှၤတုၤလၢဖါပျဲၢ်ကတဲာ်ကတီၤထီၣ်တၢ်ဖိတၢ်လံၤဝံၤခဲလၢာ်ခဲဆ့တဘျီန့ၣ်, အဝဲပာ်လီၤက့ၤဝဲလၢအထၢၣ်ပူၤဃဲးဃဲး, ဝံၤတဘျီန့ၣ် တၢ်ဘိၣ်ဒီးတၢ်ဘ့ၣ်န့ၣ် ပှၤဖါပျဲၢ်ထးအုးထီၣ် မ့ၢ်ဒီတၢ်အူတၢ်ပီန့ၣ် ဖါပျဲၢ်ဘိၣ်တၢ်အံၤဒီးဖဲန့ၣ်တဘိၣ်, ဒ်သိးလၢ တဝီသးပှၢ်အဖိခွါအဟၢဖၢလၢအဝဲတိၢ်ဝဲဒီးထူၣ်လၢအဝဲဘၣ်အုးလၢအဝဲအစုတခါန့ၣ်မးနီၤ. တၢ်တဲဝဲဖါပျဲၢ်ထွါသူက့ၤဃဲးဃဲးဝံၤန့ၣ်, တဘျီန့ၣ်, ဟဲတၢ်တဲအီၤတဝီသးပှၢ်ဧၢ, အဒုးနဖိခွါဒုးပှၤအူပှၤလိၣ်, အဝဲမ့ၢ်ကၠီသူကၠီဝါမတၤတၢ်မၤလဲၣ် ယတသ့ၣ်ညါဘၣ်. အဃိန့ၣ်ဒီးကဲ, နဖိခွါဒုးကဂၢၢ်ထီၣ်ဒုးဘၣ်ဒီး နကဘၣ်အိၣ်ခိးတဘျီဖိညါ ယကက့ၤလီၤဆိလၢ ယဒၢးတစဲးဖိ, ဒီးနဖိခွါမ့ၢ်နီၢ်သးန့ၣ်, လဲၤကိးယၤတဘျီဃီ. တဘျီန့ၣ်ဖုက့ၤမဲာ်က့ၤလီၤ နပှၢ်နဖါပျဲၢ်က့ၤလီၤညါ ထၢၣ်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 က့ၤတၢ်အုးလၢဒၢးတတဲပိာ်တဲအါတၢ်ဘၣ်. နဖါပျဲၢ်က့ၤထီၣ်တၢ်အုးလၢဒၢးပူၤန့ၣ်, က့ၤထီၣ်လၢဒၢးခါပူၤန့ၣ်, နဖါပျဲၢ်တၢ်ဟးအုးဒီးအဝဲကတံၤဖဲန့ၣ်တဖျၢၣ်, ကတံၤဟီၣ်ခိၣ်တဖျၢၣ်န့ၣ် ကနဲပှၤကညီခိၣ်သးဃံန့ၣ်, အဝံၤန့ၣ်ဖါပျဲၢ်အူသူၣ်အူဖးလီၤဝဲဃဲးဃဲးဝံၤန့ၣ် တၢ်ဘၣ်ဃးလၢတၢ်ဘ့ၣ်တခါန့ၣ် မ့ၢ်တၢ်မနုၤအဘ့ၣ်လဲၣ်ဒုးတသ့ၣ်ညါက့ၤဘၣ်. အကဲဝဲတၢ်ဆၣ်ဖိကီၢ်ဖိအဘ့ၣ်ဒီးဆၣ်ဖိကီၢ်ဖိအဘ့ၣ်လီၤ. နမ့ၢ်အကဲကျီၢ်အဘ့ၣ် အပနၢ်ဘ့ၣ်အတတဲဘၣ်. အတဘျီန့ၣ် ပှၤတဲတသ့လၢၤဘၣ် နဖါပျဲၢ်ဆိဝံၤလီၤဝဲတၢ်ဘ့ၣ်တရၢန့ၣ်လၢ ကတံၤဟီၣ်ခိၣ်ဖဲန့ၣ်တဖျၢၣ်နၢ်ပူၤန့ၣ် ကးပံာ်ဝဲဝံၤန့ၣ် ကဲဝဲဒီးလုၢ်သူန့ၣ်နွံဝီ, ကဲကဝီၤဝဲန့ၣ်နွံဝီ, ဒီးဝဲဝဲဒုး န့ၢ်ဘၣ်ပှၤတၢ်တခါလံအဝဲန့ၣ် နကျဲအိၣ် တၢ်မၤဝဲန့ၣ် တၢ်ဘၣ်ဃးလၢဖုက့ၤမဲာ်နာ်က့ဒုး တမ့ၢ်ပှၤကညီကလီကလး ထးမတၤအံၣ်စံးပြဲက့ၤ ပှၤကဲထီၣ်တၢ်သ့ဒုး ဖါပျဲၢ်ဃဲးလီၤဝဲသ့လီၤ. အဃိန့ၣ် ဖါပျဲၢ်ဃဲးလီၤတၢ်သ့ဒုး ဖါပျဲၢ်ကဲတၢ်သ့ယံၤလီၤ. အဝံၤတဘျီန့ၣ် မုၢ်ဟါလီၤကဒၢကဒၢန့ၣ် မ့မ့ၢ်လၢတဝီသးပှၢ်ဖိတခွါတဒါတဂၤန့ၣ် နီၣ်ထီၣ်သးဒ်န့ၣ် တဝီသးပှၢ်ဖိလၢအဒိၣ်လၢတၢ်အိၣ်ဝဲဖဲန့ၣ်အခီၣ်ထံးန့ၣ် ပှၤဟဲလီၤညါထၢၣ်ထူၣ်ဟဲကိးဝဲဖုက့ၤမဲာ်န့ၣ် ဖုက့ၤမဲာ်ဝံထီၣ်ဝဲထၢၣ်တဖျၢၣ်န့ၣ် အဝံထီၣ်ဝဲထၢၣ်ဝါနၢ်တဖျၢၣ်န့ၣ် လဲၤထီၣ်ဝဲလၢတဝီသးပှၢ်ဒၢးန့ၣ် တုၤတုၤလၢလဲၤထီၣ်တုၤတဘျီန့ၣ် ပှၤလဲၤဆ့ၣ်နီၤသံကွၢ်ဝဲဒၣ်ဘၣ်ဃးတဝီသးပှၢ်ဖိခွါန့ၣ် ကဲ ဖုလံၤဧၢ, အဒုးဖုတဲနၤဒုးနဖိသးခွါတုၢ်နသ့ၣ်ညါတၢ်ဂ့ၤတၢ်အၢလံ, တၢ်မၤသးဒုးနကလဲၣ်ကလဲၣ်န့ၣ် နသ့ၣ်ညါလံ. ကဲ ဖုန့ၣ်အဲၣ်ဒိးသံကွၢ်နၤ, နမိၢ်နပၢ်ဘၣ်သးသ့ၣ်ညါဝဲက့ၤ, နၤအံၤနဘၣ်ပှၤတၢ်အူတၢ်လိၤ, အဃိန့ၣ်တၢ်တဲဖုကံ မ့ၢ်နဟးတိၢ်နီၣ်ကီၢ်ဒီးပှၤကူပှၤကညီတဂၤဂၤဟီ နအိၣ်တၢ်မ့ၢ်ဆါဂ့ၤမၤဟးဂ့ၤန့ၣ် တကးဒံးဘၣ်န့ၣ် မ့ၢ်နအီၣ်ကမၣ်ဘၣ်တၢ်အီၣ်တၢ်အီလၢပှၤ လၢနတသ့ၣ်ညါသ့ၣ်ခီ နတထံၣ်ဘူးထံၣ်ဘဲအီၤနီတဘျီန့ၣ်, မ့ၢ်နအီၣ်ဘၣ်တၢ်အီၣ်လၢပှၤဟ့ၣ်နၤအိၣ်တဘျီဘျီဧါ, မဟါတသီဂ့ၤ ခံသီဂ့ၤ ဒီးတနံၤညါအံၤန့ၣ်, ကဲမ့ၢ်အိၣ်န့ၣ် နတဲပၠးဖုတထံၣ် တဘျီန့ၣ် တဝီသးပှၢ်ဖိခွါန့ၣ် ပှၤကနၣ်ထံတၢ်ယၤခီယၤခီ, တၢ်တဲဖု, ပှၤယကတဲလိာ်တဲဃီၤနၤလီၤနၤဧၢ, အဝဲဒ်ယတတဲလံာ်တဲလီနၤဘၣ်, န ယအီၣ်ဘၣ်ပှၤတဘျုးယါတမီၤနၤ, ဒီးတၢ်တဲဖုလံၤ နလဲၤအီၣ်ဘၣ်မတဂၤတဘျုးယါလီၤ, တၢ်တဲမုၣ်ကနီၤဒုးအီၣ်ယၤ, အပၢ်ဒဲအခိၣ်သးဃံဖး, တၢ်တဲထံချီဆၢဖိ, ပိာ်မုၣ်ဒုးအီၣ်နၤဖဲလဲၣ် ကဲ ပှၤပိာ်မုၣ်ဖဲလဲၣ် တဝီန့ၣ်ဖဲလဲၣ်တဖျၢၣ်လဲၣ်, တဝီဖဲယၤ မ့မ့ၢ်တဝီဖဲပှၤကဒးအါဝဲတထံၣ်, တဝီသးပှၢ်ကိၢ်လူလီၤနၤဧၢ, တၢ်တဲတမ့ၢ်ဘၣ်, လၢတဝီဃၢၤ ယလဲၤဟးလၢဘၣ်ခီန့ၣ်မး တၢ်တဲထံချီဆၢဖိ နတဲတၢ်မ့ၢ်လီၤတံၢ်လီၤဆဲးတကဲးဖိ, နနီၤဖးဒိၣ်ကံလံ နတဲဒၣ် တဲမ့ၢ်လီၤတံၢ်, ကၠီသူကၠီဝါမတၤဂၤဒုးအီၤနၤလဲၣ်, မတၤဂၤပိာ်မုၣ်ဒုးအီၤနၤတဘျုးယါလဲၣ်. တဘျီန့ၣ် တၢ်ဝဲသးပှၢ်ဖိခွါန့ၣ် တၢ်တဲဘၣ်ဃးလၢဖံဖးဒိၣ် လၢသုမီဃ့ၢ်မီလဲၤအီၤတဂၤန့ၣ်မး အလံၤမုၣ် ကတိၢ်နီၢ်ကီၢ်လၢ မိၢ်ဂီၤတဲဝဲလၢတၢ်ဟဲဃုအီၣ်ဃာ်အီၤတၢ်ဒီးလး ကတိၢ်နီၢ်ကီၢ်လၢတဝီဃၢၤဒီး ကဆ့ၣ်နီၤတဲသကိးတၢ်ဒီးအီၤ, ဒီးတၢ်ဝဲခီဒီးမုၣ်ကနီၤ, အယဲခီဒီးဖိသၣ်ခွါ, တၢ်လၢမုၣ်ကနီၤဖိသၣ်ခွါတိလိာ်သးဒ်နသ့ၣ်ညါတၢ်လီၤ. အိၣ်က့ၢ်အိၣ်ကီလိာ်သး, အပၢ်တဒါကီၢ်ကျဲၤခံထီၣ်, မဲာ်သၣ်သီၣ်ဖၠါ တၢ်တဲအီၤတၢ်န့ၣ် ပှၤဝံပှၤဝံမျိုး ပှၤနါမျိုး, ပှၤအိၣ်ဒီးပှၤယူၢ်ပှၤပျဲ တၢ်တဲအီၤနတသ့ၣ်ညါ. အဃိန့ၣ် ပှၤမီဃ့ၢ်မီဟးက့ၤလၢတဝီချၢန့ၣ် နလဲၤတဲကဒီးတၢ်လၢပှၤလံၤမုၣ်, ကျၢၤသးဒါ, အပၢ်တန့ၢ်အဖးန့ၢ်လီၤ. တဘျီန့ၣ် နဖုက့ၤမဲာ်န့ၣ်, ပှၤတၢ်တဲအီၤကဲဖုလံၤဧၢ နပလီၢ်နသးနီၤ စးထီၣ်မုၢ်တနံၤဆူညါန့ၣ်, မ့ၢ်ဘၣ်ဃးလၢပှၤတရၢန့ၣ် မၤဘူးမၤတံၢ်အီၤတဂ့ၤ. ပှၤသုသ့ၣ်န့ၣ် တဲတၢ်တဲဖံသးပှၢ်တဂၤန့ၣ်အဂ့ၢ်န့ၣ် ပိလိပၢ်လၢ်န့ၣ် ပှၤဒူဖိပှၤတဝီဖိလၢ ဒ်သိးလၢအသ့ၣ်ညါဝဲဖံသးပှၢ်အဂ့ၢ်တရၢန့ၣ် အိၣ်ညါမးဖဲန့ၣ်ခံဂၤသၢဂၤန့ၣ်, ဟဲထီၣ်ဖျိဖျိအ့ တၢ်တဲအီၤ ဖျဲးဖုသ့ၣ်, တဝီသးပှၢ်သ့ၣ်, ပှၤယဆိကမိၣ်ဒ်သုပဲာ်အၢပဲာ်သီဖံတဂၤန့ၣ်ဒုး နးတစဲးဖိအသၢ, ဘၣ်မနုၤအဃိလဲၣ် ဖံတဂၤန့ၣ် ပအိၣ်ဒီးလၢဒူလၢတဝီန့ၣ် န့ၢ်အနံၣ်လၢ 10 20 ညါ ပသ့ၣ်ညါအဂ့ၢ်အကျိၤလီၤတံၢ်လီၤဆဲးလီၤ. ဖံသးပှၢ်တဂၤန့ၣ် တမ့ၢ်ပှၤကညီလၢအိၣ်ဒီးတၢ်ဝံတၢ်နါ, အအိၣ်ဒီးအယူၢ်အပျဲၢ်ဘၣ်. တၢ်အူတၢ်ပီဒ်မ့ၢ်သ့မ့ၢ်, လၢညါန့ၣ်ကဲဂိစွဲကွၢ်ဘၣ်ပှၤဖိ, အဃိန့ၣ်ဒီး အဝဲသုတဲဖုးတပသံလၢအိၣ်ဒီးအယူၢ်အပျဲၢ်ယါန့ၣ်ဒုး, ပှၤဝဲဒုးပတနာ်ဘၣ်နၤ. တၢ်ဒိၣ်ဖုအိၣ်ဖဲန့ၣ်ခံဂၤသၢဂၤ ပှၤမုၢ်လံမုၢ်ပှၢ်ပှၤထီၣ်ခးက့ၤနၤဧၢ, ပှၤတီမ့ၢ်နၤတၢ်ဒီးတဝီသးပှၢ်, သုမၤတၢ်ဒုးကမၣ်ဖးဒိၣ်ညါသၢ, နတမ့ၢ်လၢသုထံၣ်လၢသုမဲာ်, ပှၤ တဘျီန့ၣ်ဖုက့ၤမဲာ်နာ်က့ အအါတၢ်တဲဝဲဆီတဘ့ၣ်ဒီးပှံာ်တဘိခီနီတပဲာ်တထံက့ၤလီၤနၤ, ဖးပျဲၢ်ခးချ့ထီၣ်ထဲကူကိးဝံၤထီၣ်တၢ်ခံန့ၣ်, ဖိသ့ၣ်လံၤသ့ၣ်, သုတရၢန့ၣ်, သုပာ်လီၤသုသးလၢသုထံဆးဒ်မ့ၢ်ဝဲလီၤဟါ, တၢ်လၢအအိၣ်ဒီးကဒုကယီၢ်န့ၣ် တမ့ၢ်လၢသုထံဘၣ်, သုထံၣ်လၢတၢ်ဘ့ၣ်ခိၣ်တၢ်မဲာ်ညါလီၤ. မ့ၢ်ဘၣ်ဃးလၢတၢ်သူၣ်တၢ်သးတၢ်ကဒုတၢ်ကယီၢ် တၢ်ကၠိကလဲၣ်အကမီၤကလဲၣ်န့ၣ် တမ့ၢ်လၢသုသ့ၣ်ညါဘၣ်. သုကဲထွံၣ်ဃီဧါ, သုမ့ၢ်ကဲထွံၣ်န့ၣ် တၢ်လၢထွံၣ်န့ၣ် အထံၣ်တၢ်ခံကထၢနၢ်ဟူဧါ, မုၢ်နၤခီန့ၣ် ထံၣ်တဲပြဲတၢ်ဝံတၢ်နါန့ၣ် ဟးမီၤအိၣ်ယူၤတၢ်သ့, သုထံၣ်တဲပြဲတၢ်ဝံတၢ်နါက့ဧါ. မ့ၢ်ဘၣ်ဃးလၢဖုက့ၤမဲာ်န့ၣ် ကိၢ်လူၤဒီးလီၤဒုး, နပှၤဒူဖိတဝီဖိတၢ်န့ၣ်, အကနၣ်ပှၤတဖှဲးဒံးဘၣ်ဒီး တလိၣ်ညါဘၣ်နၤဧၢ, ပှၤပှၤသးကညီၤဘၣ်ဖံသးပှၢ်တဂၤယံၤနၤ, တဘျီန့ၣ် ပှၤဒူဖိတဝီဖိတၢ်န့ၣ်, ပှၤက့ၤနၤ ပှၤလၢအဲၣ်ဘၣ်ဖံသးပှၢ်တၢ်န့ၣ် အိၣ်ကဒီးက့ၤနီၤ, တၢ်ပှၤဒူဖိတဝီဖိအိၣ်မးဖဲန့ၣ် ခံဒီးသၢဒီးဟဲပၠီခိၣ်ဒီးပှၤအဲၣ်ဘၣ်အိၣ်ဝဲသ့ နတၢ်ပှၤသ့ၣ်ညါဂ့ၢ်အကျိၤဒီး, ပှၤတဘျီန့ၣ် တၢ်တဲဝဲလၢ ဒၢးတဖျၢၣ်န့ၣ်န့ၣ် အိၣ်ဒီးဖါတံၢ်ဖဲန့ၣ်တဂၤ, ဖါတံၢ်ဖဲန့ၣ်တဂၤဒီး အိၣ်ဒီးအဟံၣ်ဖိဃီဖိတမ့ၢ်ပှၤယံၤပှၤယီၤဘၣ် အကဲဝဲ ဖံသးပှၢ်တဂၤန့ၣ် ပှၤဒူဖိတဝီဖိလီၤ. ပှၤတဘျီန့ၣ် ဒ်သိးလၢဖါတံၢ်န့ၣ် အဝဲသးတမုာ်ဝဲဒ်သိးလၢဖုက့ၤမဲာ် တဝီသးပှၢ်န့ၣ် အဝဲထံၣ်ဝဲလၢတၢ်နၢၤဆီၣ်ဘၢဝဲ အဒီဖံလံၤပှၤဒီလၢန့ၣ်တရၢန့ၣ် ဖါပျဲၢ်ကၠီၣ်ဒီးဝဲကျိတကျိးထၢတဖျၢၣ်, တၢ်အီၣ်တၢ်အီဟုဘ့ၣ်ဟုသးဝံၤဒီးဖဲန့ၣ်ချၢဃံဖဲန့ၣ်တကၠီၤ တၢ်အဝဲသ့ၣ်ညါဝဲလၢဖံသးပှၢ်လဲၤထီၣ်ပၠီလၢထးန့ၣ် အဝဲလဲၤ ဖါပျဲၢ်လဲၤဝဲတၢ်တဂီၤန့ၣ် လဲၤ လဲၤလဲၤမ့ၢ်တဲလၢဖုၣ်န့ၣ် ပှၤလဲၤဃုလဲၤဃုဝဲတၢ်ဒီဒီနံၤမုၢ်ထူၣ်မုၢ်ဟါ လဲၤဖဲန့ၣ်လီၤမၢ်ခံသီ အတၢ်ထံၣ်ညီဝဲက့ၤနၤ, အတၢ်တ့ယီၤယၤထီၣ်ကဝဲအဒၢးဖိတဖျၢၣ်, နတဘျီန့ၣ် အဝဲလဲၤဝဲတုၤန့ၣ်ကိး အၢတၢ်ဖံ, အၢတၢ်ဖံ လၢန့ၣ်ဖံသးပှၢ်ဖံဖးဒိၣ်န့ၣ် ဖးအုၣ်ဆၢဖုနၤ, ဖါပျဲၢ်ကွၢ်လီၤခံဒုး, ပှၤဟဲကိးတဂၤဘၣ်လၢအဖိအလံၤလီၤမး, တၢ်တဲအီၤဒီးဖျီၣ်ဖံလံၤသ့ၣ်, ဒီးနတၢ်အံၤနဟးတဂၤလၢအၢ ပၢပၢဒီးနမၤမနုၤလဲၣ်, ဟဲထီၣ်လၢဒၢးပူၤလံ, ဖံဖးဒိၣ်န့ၣ်တၢ်က့ၤထီၣ်ကၠီလၢဒၢးပူၤန့ၣ်, ပှၤတဘျီန့ၣ် နပှၤပှၤတဝီဖိဒီးနမဲာ်တမုာ်မး အတဲအီၤပှၤဖံဧၢ, နဝဲဒုးပှၤ ဝံသးစူၤလီၤ မ့ၢ်ဘၣ်ဃးလၢနဘၣ်လဲၤခီဖျိတူၢ်ဘၣ်ခီၣ်ဘၣ်တၢ်ယါအံၤ, နဘၣ်ဟးအိၣ်က့ၤလၢခ့ပူၤပှၢ်ပူၤ, ဒီးယဘၣ်ဟဲဃုထၢပသံနၤခံသီကျဲညါ, တၢ်တဲအီၤဒီးဖံနအိၣ်တဘူၣ်သးနကြၢးဒီး လၢကစၢၢ်ပျိၢ်ခိၣ်လၢပာ်ဝဲတၢ်ဖးယံာ်ညါဒီးတၢ်တဲအီၤဖံ, ဒီးနတၢ်န့ၣ်ဒီးနအိၣ်မ့ၢ်တသ့တဘၣ်ဒီး နလဲၤပျီက့ၤလၢ ဒူသဝီလၢအဂၤမး, ဖံသးပှၢ်ခွါဒီး ဖံလံ, ဖံတၢ်ဖံတၢ်မၤတၢ်ဝံၤဒံးဘၣ်, ဖံဒုးဖံကတဲလိၤတဲဃီနၤလီၤနၤ, တၢ်တခီမ့ၢ်လၢဖံကဲဒီးပှၤကညီ ဖံတတူၢ်စိတၢ်နီတဘျီက့ဒီး ထီၣ်ထီၣ်မးလၢတဘျီညါ ဖံကဘၣ်တူၢ်စိဒုး မ့ၢ်ဘၣ်ဃးလၢပှၤဒူဖိပှၤသဝီဖိလၢဝၤလူၢ်သဝီတရၢဒုး ဖံကကါအံၤလၢခိၣ်လ့ၤကိးဂၤဒဲးတထံၣ် အဘျီန့ၣ်မ့မ့ၢ်လၢဖါတံၢ်တၢ်တဲ တၢ်တဲဖံဧၢ, နနဲဒၣ်ဒီးနကဲလၢမိၢ်ပၢ်နသးပှၢ်နသ့ၣ်ညါတၢ်ထီလံ. အဃိနတၢ်လၢနမ့ၢ်မၤတၢ်ဒ်န့ၣ်ဟီဒုး ကဲလၢနတၢ်ဘူးတၢ်ဝံတၢ်ဒဲးဒိၣ်ဒဲးဘးခဲလၢာ်လီၤ. ပှၤကူပှၤကညီမ့ၢ်သံမ့ၢ်ပှၢ်န့ၣ် တၢ်တဲအီၤဖံဧၢ, အဃိဒီးပှၤမီဃ့ၢ်မီလဲၤနၤတဝီဒီး နအိၣ်ဖဲမ့ၢ်တသ့တဘၣ်ဘၣ်ဒီးနီၤ, နပျီလၢတဝီဂၤသ့လီၤ နမ့ၢ်လိၣ်ဘၣ်တၢ်မၤစၢၤ ဒီးယကမၤစၢၤနၤ. ပှၤတၢ်ပိာ်ခွါတကဖါတံၢ်ဂၤန့ၣ် တၢ်သးဂ့ၤက့ၤနၤ, အဖံတဂၤန့ၣ်ခီဒုး နပှၤကညီလၢအဖိအလံၤန့ၣ် အဝဲအဲၣ်ဝဲ, ဒ်သိးလၢအဝဲအိၣ်ဘၣ်ဒီးဝဲယံာ်ယံာ်ထၢထၢတရၢန့ၣ် အဝဲအဲၣ်ဝဲနၤဧၢ. အဘျီန့ၣ်နၤတဲယၤတဲတဲသကိးတၢ်ယၢ်ခီ, ယၢ်ခီန့ၣ် ပှၤလံၤမုၣ်လံၤခွါဟဲက့ၤတုၤ, ပှၤလဲၤဃုအီၣ်ဃုအီၣ်ပံၤအီၣ်ကၠိအီၣ်ဖျဲးအီၣ်တၢ်ဒီတၢ်လၣ်န့ၣ်, ဟဲက့ၤတုၤန့ၣ် ပၢ်ဖါတံၢ်တဂၤန့ၣ် ဟဲကၠီၣ်ဝဲဟုဘ့ၣ်ဟုသးန့ၣ် ဟ့ၣ်လီၤဝဲန့ၣ် နမ့ၢ်လၢပှၤဒီဖံလံၤတရၢန့ၣ် တလီၤဒိယံၤဘၣ်, ဟုဘ့ၣ်ဟုသးန့ၣ် လဲၤဟံးအီၣ်ဖဲလဲၣ်ဖဲလဲၣ်လီၤဒိယံၤဘၣ်. တဘျီန့ၣ် ဆ့ၣ်နီၤတဲသကိးတၢ်ဖဲန့ၣ်လွံၢ်ဂၤန့ၣ်, တဘျီန့ၣ် နမ့မ့ၢ်လၢအလံၤခွါဒီးအလံၤမုၣ်န့ၣ် သးတမုာ်ဘၣ်နၤဧၢ. ပှၤတၢ်တဲအီၤမ့ၢ်နၤဖါတံၢ်, တခီမ့ၢ်လၢယကဲထီၣ်ပှၤကညီ ယသ့ၣ်ညါအိၣ်ဒီးယဖံန့ၣ်န့ၣ် ယထံၣ်လၢမဲာ်သးချံလီၤ. ယဖံန့ၣ်ဒီးတနသ့ၣ်ညါတၢ်တဲအီၤဖါတံၢ်, ပအိၣ်ဒူအိၣ်သဝီန့ၣ်တၢ် ပဒိၣ်ထီၣ်ဘၣ်ဃုာ် ပသ့ၣ်ညါသ့ၣ်ခီလိာ်သးန့ၣ်, နယဖံတထံၣ်လၢအမၤတၢ်အၢတၢ်သီဒီး, ပှၤဘၣ်ပဲာ်အၢပဲာ်သီမးအီၤတဘၢဘၢတုၤလၢပှၤဘၣ်နီၣ်ဃ့ၢ်နီၣ်ဟးမးဒုး ပှၤပှၤသဝီတဖျၢၣ်န့ၣ်ဒုး, ယသးတမုာ်ယံၤဘၣ်နၤတၢ်တဲအီၤ. ပှၤဖါတံၢ်ဂၤန့ၣ်ကနၣ်တၢ်ဘျးဘျး အၢနၤတၢ်တဲအီၤမ့ၢ်နၤ, မ့ၢ်မ့ၢ်တၢ်တဲအီၤဖိဒိၣ်, နတဲတၢ်ဖးဘၣ်ညါနၤ, ဖါတံၢ်နာ်က့ဒုးသးတမုာ်ပှၤသဝီတဖျၢၣ်န့ၣ်ဘၣ်နၤ, အဃိန့ၣ်ဒီး ဖါတံၢ်ဒုးကဘၣ်မၤဒ်လဲၣ်ကလီၤဒုး, အဝဲနသုမ့ၢ်လိၣ်ဘၣ်တၢ်မၤစၢၤဒုးတဲနၤ. အဘျီန့ၣ်ဖံသးပှၢ်န့ၣ်တၢ်တဲအီၤကဲ, အဝဲဖံလံၤ, မ့ၢ်တဲယၤန့ၣ်, အဝဲဒုး, နဆိကမိၣ်, နကအိၣ်ဃူလၢဖံတကပၤ, ပှၤဖံဒုးဘၣ်သးမၤကၣ်ပှၤတရၢန့ၣ်နၤဧၢ. အဘျီန့ၣ်ဒီးတၢ်တဲကဒီးဖါတံၢ်ဂၤန့ၣ် ကဲပှၤကညီတဂၤလၢတၢ်ဆိကမိၣ်ထီ, တၢ်တဲအီၤပှၤဖံဧၢ နမ့ၢ်မၤကၣ်ဒုးနီၤ, လၢသဝီတဖျၢၣ်န့ၣ်ဒုး နကမၤမၤကိးဂၤဒဲးဒုးတသ့က့ၤဘၣ်, ဘၣ်မနုၤဃိလဲၣ်တၢ်, ပှၤကညီလၢမီဃ့ၢ်မီလဲၤနၤ တမ့ၢ်ဒီးပှၤဒူဖိပှၤသဝီဖိကိးဂၤဒဲးယဲ, တၢ်တဲအီၤဖံ, ဖဲန့ၣ်ယအိၣ်သဝီဖဲန့ၣ်နီၤ, ဖဲယအိၣ်ဖဲယဒၢး, တၢ်ဒၢးခိၣ်ဒၢးဃၢၤပှၤဒူဖိသဝီဖိအဲၣ်ဘၣ်ယၤအိၣ်ဒီဒူၣ်နီၤ, မုၣ်ဒီးယၤအိၣ်ဒီဒူၣ်, အတၢ်ထံၣ်တလီၤပလိာ်လိာ်သးဒီးပှၤသဝီသးပှၢ်ဘၣ်န့ၣ်အိၣ်ဒီဒူၣ်, အဃိန့ၣ်ဒီးတၢ်တဲအီၤဖံဧၢ နတမံၤဂ့ၤတမံၤဂ့ၤဒီးတၢ်ဘၣ်နသူၣ်နသးမ့ၢ်တမုာ်ဘၣ်ဒီး, နမ့ၢ်သးမၤတူၢ်တူၢ်နီၤ, နမ့ၢ်သးမၤကၣ်တၢ်တူၢ်တူၢ်ဒီးမၤဖဲန့ၣ်, စှၤဂၤလၢပှၤမၤနၤတဘၣ်ဘၣ်တရၢန့ၣ် ဒ်သိးလၢဒံၣ်ဖိဖိလံၤလၢဂုၤဂၤ, လၢပှၤသဝီဖိသ့ၣ်ခီဒီးတလိၣ်နဘၣ်မၤဘၣ်. ပှၤဖံသးပှၢ်န့ၣ်ကနၣ်လီၤယၤခီယၤခီ, တၢ်တဲအီၤနတဲတၢ်ဘၣ်ကဒီးက့ၤနၤ, တဘျီန့ၣ်, ပှၤဖံသးပှၢ်ဖံဖးဒိၣ်န့ၣ်, အဝဲပာ်လီၤဝဲသးဒ်မ့ၢ်ဘၣ်ဃးလၢဖုက့ၤမဲာ်ဒုး, ကဘၣ်စ့, အခိၣ်ကတၢၢ်ပှၤတၢ်လီၤ. ဟဲ, တၢ်တဲအီၤဖံလံၤ, အဃိန့ၣ်တမံၤဂ့ၤတမံၤဂ့ၤဒုး ပှၤမ့ၢ်ကဲန့ၣ် ဖံလိၣ်ဘၣ်နတၢ်မၤစၢၤတမံၤနၤ လိၣ်ဘၣ်တၢ်မၤစၢၤမနုၤလီၤ. တၢ်တဲအီၤ, နကွၢ်ကလဲၤစၢၤဖံဘၣ်ဃးလၢဖုက့ၤမဲာ်တဂၤန့ၣ်ထံၣ်, နတဘျီနတၢ်ပိာ်ခွါန့ၣ်တၢ်တဲအီၤ တၢ်တဲအီၤဖံ, ပှၤယဲဒၣ်ဒုးယကဲထီၣ်ပှၤကညီဒ်ဟးမၤသံမၤဂီၢ်ပှၤကူပှၤကညီနီတဘျီဘၣ်နၤ. တၢ်တဲအီၤဖံလံၤ, နဟးဂီၤသံဆးကျးဒၣ်ကန့ၣ် ဖံန့ၣ်တမ့ၢ်နဟးကျီဟးမၤဟးခးတၢ်နီတမံၤဘၣ်. ကဲ, လံၤမုၣ်, န, အယဲၢ်နနံၣ်ခီၣ်ထံးဘၣ်အၢဒိၣ်နီတဘ့ၣ်ယၤ, အိၣ်မး, တဆူၣ်ဘၣ်ဒံး, ဟဲကၠီလံ, အဝဲဟ့ၣ်လီၤဝဲလၢနံၣ်ခီၣ်ထံးဘၣ်အၢတဘ့ၣ်နၤဧၢ. ကဲ, တၢ်တဲအီၤဖံလံၤ, အနနံၣ်ခီၣ်ထံးဘၣ်အၢတဘ့ၣ်န့ၣ်, နကဘၣ်ဟံးပာ်ဃာ်နီၤ, နကဘၣ်ဟံးပာ်ဃာ်, ဆူမဲာ်ညါန့ၣ် နကွၢ်အကွဲးမ့ၢ်လီၤဘၣ်န့ၣ်, အကွဲးမ့ၢ်လီၤဘၣ်န့ၣ် နဖျီလီၤဖုက့ၤမဲာ်ခိၣ်သးဃံလၢ အဝဲနံၣ်တဘ့ၣ်န့ၣ်ဘၣ်လီၤ. တၢ်ဖံလံၤဧၢ, နံၣ်တဘ့ၣ်န့ၣ်တဘၣ်ဆူၣ်အီၤဘၣ်အီၤ. အတၢ်ဘၣ်အိၣ်ဒီးန့ၣ်ဖဲန့ၣ်ဃဲဃဲ ပၢဘၢတကံညါဝါဆိဝံၤလီၤဝဲထၢၣ်ပူၤန့ၣ်, ဝဲဘျီန့ၣ် ပှၤနၤ, ပှၤတၢ်ပိာ်ခွါတၢ်န့ၣ် အဝဲဟဲက့ၤနၤ, အဖါတံၢ်န့ၣ် အဝဲဟဲက့ၤဟဲက့ၤ တၢ်ဟဲလဲၤအိၣ်ဝဲဖဲန့ၣ်တသီခံသီညါက့ၤနီၤ, အဃိန့ၣ် အဝဲဟဲက့ၤန့ၣ် ဟဲက့ၤဆိကမိၣ်တၢ်ယၤခီ, ယၤခီနၤ ပှၤအဝဲဟဲက့ၤတုၤလီၤဒ်သိးလၢအဖံသးပှၢ်တဂၤန့ၣ်ဒီး အဝဲအဲၣ်ဘၣ်ဝဲက့ၤ ဒီးအဝဲဒီးဃုသ့ၣ်ညါကဒီးဘၣ်ဃးလၢပှၤဒူဖိသဝီဖိတဲစၢၤအီၤလၢ ဖုက့ၤမဲာ်နၤအဂ့ၢ်အကျိၤန့ၣ်, ပှၤ, တၢ်ကီဘၣ်သးခဲလၢာ်နၤ ဘၣ်မနုၤအဃိလဲၣ်, ဖုက့ၤမဲာ်န့ၣ်လၢဒူဖိတဝီဖိန့ၣ်, နပှၤဒူဖိပှၤတဝီဖိန့ၣ်, အါလၢပှၤအဲၣ်ဘၣ်ကိးဂၤလီၤ. အဃိန့ၣ်ဒီးတၢ်ကဲထီၣ်သးကါအံၤလၢပှၤခံဂၤဘၢၣ်စၢၤလီၤဒုး, ပှၤဒူဖိပှၤတဝီဖိဒီးကအိၣ်ဃူဖဲလဲၣ်ဂၤဖဲလဲၣ်ဂၤတယာ်တဘၣ် တၢ်မ့ၢ်သးလၢဖုက့ၤမဲာ်န့ၣ်, အဖါန့ၣ် ကဲသရၣ်တၢ်အူတၢ်ပီလၢထံၣ်တၢ်ခံကထၢနၤဧၢ, ဒ်သိးတၢ်အိၣ်ဒီးကဒုကယွၢ်နၤ အဝဲထံၣ်ဝဲ, အဃိန့ၣ်အဝဲထံၣ်ဝဲက့ၤ သ့ၣ်ညါဝဲလၢဖံသးပှၢ်ဖံဖးဒိၣ်တဂၤန့ၣ်, အကဲဝဲတၢ်ယူၣ် အအိၣ်ဒီးယူၣ်အပျဲၢ်, အကဲဝဲထိၣ်တၢ်ယူၣ်န့ၣ်, ထိၣ်တၢ်ယူၣ်ခီဒုးမ့ၢ်ဖဲလဲၣ်တယူၣ်လဲၣ်တသ့ၣ်ညါဘၣ် ကဲဝဲတဲလၢထိၣ်တၢ်ယူၣ်န့ၣ်န့ၣ် အတၢ်အီၣ်ပှၤဝံပှၤကလၤ ထိၣ်တၢ်ယူၣ်တဘ့ၣ်န့ၣ် ပှၤမ့ၢ်ထံၣ်တဘျီလၢပှၤမဲာ်သးချံန့ၣ်, ပှၤက့ၤတဘျီဃီလီၤဝဲ တနၢ်မုာ်ဝါ, အအီၣ်ပှၤဝံပှၤကလၤ, တဒ်သိးတဲပြဲၢ်ပီတဃာ်တၢ်ယူၣ်တၢ်ပျဲၢ် မဲဆွဲလီၤခီဆွဲလီၤဟးအီၣ်ပှၤကူပှၤကညီအယါန့ၣ်တမ့ၢ်ဘၣ်, အတၢ်န့ၣ်အီၣ်လၢပှၤဝံပှၤကလၤ တၢ်တဲဝဲနီၤ ပှၤကညီတဂၤန့ၣ်, တုၤလၢကလၤမ့ၢ်ဟးထီၣ်က့ၤလၢမိၢ်ပှၢ်လိၤကိးဂၤဒဲးလီၤဒုး နပှၤတဂၤန့ၣ် ဝါပဲာ်လဲၣ်ဒီးသံဆိၣ်ထီကျီလီၤဝဲန့ၣ်, အဃိန့ၣ်ဒီး မၤသးဒ်န့ၣ်လီၤ. ပှၤတဂၤလၢ်လၢ်လၢမ့ၢ်ထံၣ်ဝဲဖံသးပှၢ်တဂၤန့ၣ် အထိၣ်တၢ်ယူၣ်တဘ့ၣ်န့ၣ်, ပှၤမ့ၢ်ထံၣ်ဝဲတဘျီန့ၣ်, ပှၤလွဲလီၤဝဲန့ၣ်, ဖီၣ်ပှၤဝံပှၤကလၤန့ၣ်လီၤ. အဃိန့ၣ်ဒ်သိးလၢဖုက့ၤမဲာ်န့ၣ် အဝဲသ့ၣ်ညါဝဲ, တကးဒံးဘၣ်န့ၣ် အဝဲသ့ၣ်ညါကဒီးလၢဖံသးပှၢ်တဂၤန့ၣ် အကၠိဆူၣ်ဒီး ပှၤအဃိန့ၣ် အဝဲဒီးတပာ်သူၣ်ပာ်သးလၢဖံသးပှၢ်တဂၤန့ၣ် အတၢ်မၤက့ၤဘၣ်. နဒီးတၢ်တဲကဒီးဝဲန့ၣ် နတုၤလၢတဝီသးပှၢ်ဖိခွါတဲပၠးဝဲခဲလၢာ်ခဲဆ့န့ၣ်, ဝဲဖုက့ၤမဲာ်န့ၣ် တကျးဒီးထါထံၣ်, မ့ၢ်ဘၣ်ဃးလၢ ဖံသးပှၢ်တဘိဒီး နကတဘၢဘၢညါ, ဝံၤတဘျီန့ၣ် တၢ်တဲဝဲဖးပျဲၢ်က့ၤဝဲလၢအဒၢးန့ၣ်, ပှၤက့ၤဝဲတၢ်အုၣ်လၢအဒၢးန့ၣ် တၢ်တဲဝဲပှၤတဘျီန့ၣ် ဖုက့ၤမဲာ်နာ်က့စးထီၣ်အူလံ. ပှၤသုသ့ၣ်န့ၣ်အူလိာ်သးလိၤလိာ်သးနၤဧၢ, ပှၤအူလိာ်သးလိၤလိာ်သးန့ၣ် တနံၤဝံၤတနံၤ တသီဝံၤတသီ ပှ့ၤတၢ်တဲဝဲနၤအူယၤအူနၤလိၣ်ယၤလိၣ်န့ၣ်, အလၢန့ၣ်ဖုက့ၤမဲာ် ပှၤတဝီဖိဒီးဘျးဘျး ဒ်သိးလၢတဝီသးပှၢ်အဖိအလံၤ ပှၤတဝီဖိန့ၣ်စှၤဂၤန့ၣ် နပှၤဖုက့ၤမဲာ်ဘၣ်ဘှီမးကိးမုၢ်ဆ့ၣ်ကီးဟါနၤ, ဖုက့ၤမဲာ်န့ၣ်မ့ၢ်အူကဒါက့ၤအီၤတထံၣ်န့ၣ်, လၢန့ၣ်လံၤမုၢ်လံၤခွါကိးမ့ၢ်လ့က့ၤလီၤ. ပှၤတၢ်တဲဝဲသုသ့ၣ်န့ၣ် အူလီၤလိၣ်လီၤဝဲသးန့ၣ်, ထီၣ်ဘးမးလၢဒီဒီတနံၣ်နၤ, တဘျီန့ၣ်, ဒ်သိးလၢပှၤဒူဖိပှၤတဝီဖိ လၢအိၣ်ဝဲလၢဝၤလူၢ်သဝီန့ၣ် တၢ်ဘၣ်သုသ့ၣ်တမုာ်လၢၤဘၣ်နၤဧၢ. တဘျီန့ၣ်န့ၣ်, ဘၣ်တနံၤန့ၣ်, ဖါတံၢ်တဂၤန့ၣ်, ဖါတံၢ်တဂၤန့ၣ်ခီဒုးကဲဝဲမိၤဆိဖးဒိၣ်, မိၤဆိဖးဒိၣ်တဂၤန့ၣ်, နတမ့ၢ်ကဒီးမိၤဆိမုၢ်ဆ့ၣ်မုၢ်ဂီၤတဂၤဘၣ်, နတၢ်တဲကဒီးဝဲမိၤဆိဖးဒိၣ်တဂၤန့ၣ်, ကဲဝဲမိၤဆိတဂၤလၢ ကလၢတၢ်အူတၢ်ပီကၠိကမီၤဆူၣ်ဘၣ်ဃးလၢသဝ့လီၤကျိချံပှၤသးသးသမူနၤဧၢ. အဃိန့ၣ်ဒီး, မ့ၢ်ဘၣ်ဃးတၢ်အူတၢ်ပီတၢ်ကသွံကဖးလၢအဂုၤအဂၤဒီး အဝဲတနၢ်ပၢၢ်ဝဲတထဲန့ၣ်ဘၣ်. ဘၣ်ဆၣ်သနာ်က့န့ၣ်, မ့ၢ်ဘၣ်ဃးလၢသဝ့လီၤဆးလီၤဝဲကျိသးသမူ, လိၣ်ချံန့ၣ် အဝဲဆးလီၤဝဲအသးသမူစံကွီၤ, ဘၣ်ဃးလၢခူပူၤပှၢ်ပူၤတကပၤဒီး, ပှၤဖးန့ၣ်ဒုး, တဝီဝၤလူၢ်အသဝီဒီး မိၤဆိဖးန့ၢ်တဂၤက့ၤလီၤ. ပှၤတဘျီန့ၣ် တၢ်တဲဝဲနီၤ တၢ်တဝီဖးဒိၣ်တဖျၢၣ်ညါက့ၤ ဝၤလူၢ်သဝီန့ၣ်, တၢ်ဟူထီၣ်သါလီၤတဘျီန့ၣ်, နလဲၤဟူတုၤလၢမိၤဆိဖးဒိၣ်တပၤန့ၣ်အနၢ်ပူၤနၤ, တဘျီန့ၣ်တုၤလၢဟဲတုၤလၢမိၤဆိဖးဒိၣ်န့ၣ်အနၢ်ပူၤလီၤန့ၣ်, မိၤဆိဖးဒိၣ်န့ၣ်လဲၤလၢတဝီသးပှၢ်န့ၣ်, လဲၤလၢတဝီသးပှၢ်န့ၣ် တဲဝဲကဲ, တၢ်တဲအီၤဒိၣ်ဖုတဝီသးပှၢ်ဧၢ, နအံၤန့ၣ်, ယနၢ်ဟူတၢ်ဂ့ၢ်တၢ်ကျိၤန့ၣ်မ့ၢ်မ့ၢ်ဧါ. ဘၣ်ဃးလၢပှၤအူပှၤလိၣ်လိာ်သးလၢပဒူပတဝီ, မ့ၢ်ဘၣ်ဃးလၢဖုက့ၤမဲာ်ဒီးနတဲဖံသးပှၢ်လၢယနၢ်ဟူပှၤ ဃဲၤဝဲကဒၢကဒၢ ကဒၢကဒၢလၢပှၤမ်ဃ့ၢ်မ်လဲၤအီၤတဂၤန့ၣ်, လၢအအိၣ်ဒီးအယူၢ်အပျဲၢ်တဂၤန့ၣ်, အသုသ့ၣ်န့ၣ်အူလိာ်သးလိၣ်လိာ်သးန့ၣ်, ဘၣ်ဒိက့ၤလၢသုဖိသုလံၤ, ဘၣ်ဒိက့ၤလၢပှၤဒူဖိပှၤတဝီဖိကဲထီၣ်တၢ်သံတၢ်ပှၢ်န့ၣ်, ယနၢ်ဟူန့ၣ် တၢ်ဂ့ၢ်တၢ်ကျိၤတရၢန့ၣ်ဒုး, နမ့ၢ်အလီၤတံၢ်လီၤဆဲးတပှၢ်တၢၢ်က့ၤဧါ. ပှၤတဘျီန့ၣ် တဝီသးပှၢ်ဒုးကနၣ်ဝဲဒုး လံၣ်အီၣ်ပှၤတဂၤဒုး တမ့ၢ်လၢလံၣ်အီၣ်ကဘၢဘၣ် ပှၤတၢ်မိၤဆိဖးဒိၣ်လီၤ. နတၢ်တဲအီၤဒိၣ်ဖု နမ့ၢ်တပှၢ်တၢၢ်လီၤ. တဘျီန့ၣ် မိၤဆိဖးဒိၣ်တဂၤန့ၣ် တၢ်တဲအီၤကဲ, မ့ၢ်ကဲယၤန့ၣ် တမံၤဂ့ၤတမံၤဂ့ၤန့ၣ် လဲၤကိးန့ၢ်ယၤ ဖုက့ၤမဲာ်တထံၣ်. ပှၤမိၤဆိဖးဒိၣ်န့ၣ် အဝဲမၢလီၤတၢ်ဖးန့ၢ်လီၤနၤဧၢ, ပှၤလဲၤကိးန့ၢ်အီၤ ဖုက့ၤမဲာ်န့ၣ် ဟဲတဲသကိးလၢ တဝီသးပှၢ်ဒၢးန့ၣ် ထီၣ်ဖိလီၤခိၣ်သၢဂၤန့ၣ်, ထီၣ်ဖှိၣ်လီၤခိၣ်သၢဂၤန့ၣ်, တဘျီန့ၣ်မိၤဆိဖးဒိၣ်န့ၣ်တၢ်တဲအီၤကဲ နတၢ်တဲအီၤတၢ်ဖုဧၢ, နဲဒ်ယကိးနၤလၢတၢ်ဖုလီၤ. ဘၣ်မနုၤအဃိလဲၣ်, ယဲယအိၣ်လၢတဝီ, လၢတၢ်ကတၢၢ်လၢထးလၢနကပၤန့ၣ်, ယကဲမိၤဆိ, တမ့ၢ်လၢနအိၣ်ကိးယၤတုၤကြီဘၣ်, တၢ်တဲအီၤတၢ်ဖု, နဲန့ၣ်နအိၣ်လၢတဝီခံလီၤဒီး ယပာ်လုၢ်ပာ်ပှ့ၤနၤလၢသရၣ်ဖးဒိၣ်လီၤ. တဝီတဖျၢၣ်ပူၤဒုးနၤဒုး, ယပာ်ဂံၢ်ပာ်ဘါနၤ, ကဲတၢ်တဲအီၤဖုဖးဒိၣ်ဧၢ အဒုးမ့ၢ်ဘၣ်ဃးလၢဖံသးပှၢ်တဂၤန့ၣ် နတဲန့ၣ် အအူတၢ်လိၣ်တၢ်န့ၣ်, နဲခီန့ၣ် နခီအူခီလိၣ်အီၤက့ၤန့ၣ်, တၢ်တဲအီၤတခီခီလၢသုအူသုလိၣ်လိာ်သးန့ၣ်, နတမ့ၢ်တၢ်လၢအဂ့ၤအဝါဘၣ်. သုကွၢ်လိာ်သးမ့ၢ်တမုာ်ဘၣ်န့ၣ် တၢ်အိၣ်လၢမဲာ်သကိးကိးမဲာ်န့ၣ်, တလိၣ်လၢသုဘၣ်ဟးအူဟးလိၣ်လိာ်သးဘၣ် တၢ်တဲအီၤဖု သုမ့ၢ်အူသုမ့ၢ်လိၣ်လိာ်သးတခီန့ၣ် ဘၣ်ဒိလၢဖိဒံဖိသၣ်လၢသုဖိသုလံၤပှၤခိၣ်ပှၤဃၢၤဒီး ကဲထီၣ်တၢ်သံတၢ်ပှၢ်လီၤ. တဘျီန့ၣ်ဖုက့ၤမဲာ်န့ၣ် တၢ်တဲအီၤဖုလံၤ, နတဲတၢ်ဒုးဘၣ်နၤ, အနီၢ်ကီၢ်ဒုးကဘၣ်ကိးလၢဖိဒိၣ်မးနီၤ, တၢ်မ့ၢ်သးလၢဖုက့ၤမဲာ်ခီဒုးနီၤ ပှၤအါလၢပှၤပာ်ကဲအီၤလၢဖုဖးဒိၣ်ဒၣ်ဝဲ ကိးပှၤညီလၢဖိလံၤကိးဂၤလီၤ. ကိးပှၤညီလၢအဖိအလံၤ လံၤလဲၤလဲၤလီၤဝဲန့ၣ်, တဝီဒီတဖျၢၣ်န့ၣ်လံၤကိးဂၤလီၤ. တၢ်တဲအီၤ မိၤဆိဧၢ, တၢ်ဖုလံၤမိၤဆိ, အဝဲဒုးယမ့ၢ်တဲနၤလၢအလၢအစ့ဒုးဘၣ်ဃးလၢဖံသးပှၢ်တဂၤန့ၣ် ယအူအီၤလိၣ်န့ၣ် တၢ်နံၤပှဲၤသီပှဲၤနံၣ်ပှဲၤလါပှဲၤန့ၣ် ယအူအီၤတန့ၢ်ဘၣ်. ဘၣ်ဒၣ်လၢအလံၤမုၢ်လံၤခွါလီၤ. အဃိန့ၣ်ဒီး ယတဘၣ်သးမၤအီၤစ့ၢ်ဘၣ်. ဘၣ်ဆၣ်သနာ်က့ခီဖျိလၢအဝဲန့ၣ် သးတမံပှၤဘၣ်. သးတမံယၤတဝီသးပှၢ်ဘၣ် ခီဖျိလၢပမီဃ့ၢ်မီလဲၤအဃိန့ၣ် အူပှၤလိၣ်ပှၤ အူပှၤလိၣ်ပှၤဝံၤမး ယမၤဆၢက့ၤအီၤက့ၤလီၤ. တဘျီန့ၣ် မိၤဆိန့ၣ်တၢ်တဲအီၤကဲ မ့ၢ်ကဲန့ၣ်ဒုး နမ့ၢ်တဲမၤတဘၣ်ဘၣ်န့ၣ်ဒုး ဖံသးပှၢ်တဂၤန့ၣ် ယကလဲၤလၢအအိၣ်ဒံး. တၢ်တဲအီၤနကလဲၤမၤပျုၤဃီ, ယကလဲၤ ယတပျံၤဘၣ်. တဘျီန့ၣ် တၢ်တဲဝဲအဖါပျဲၢ်လွဲတပှၢ်တနီၤ မိၤဆိဝဲန့ၣ်, အဖါပျဲၢ်ကၠီထီၣ်ဝဲကျိန့ၣ် ဝံထီၣ်ဝဲဒၣ်သၣ်စှၢၤချံခဲလၢာ်ခဲဆ့ဝံၤန့ၣ် ဖါပျဲၢ်လဲၤဝံနၤလွဲလွဲလွဲတၢ်ထီၣ်ဘးတသီခံသီကျဲန့ၣ် လဲၤတၢ်အုၣ် လဲၤဃုဝဲဘၣ်က့ၤလီၤ. ပှၤတုၤလၢလဲၤဃုဝဲဘၣ်ထံးန့ၣ် နလဲၤသိၣ်လဲၤသီဝဲလံနၤဧၢ. ကဲ တၢ်တဲအီၤတၢ်ဖံဧၢ, အဝဲန့ၣ် ယဟဲလၢနအိၣ်ဒုး တမ့ၢ်လၢယကဟဲမၤအၢမၤသီမၤသံမၤပှၢ်မၤလိၢ်မၤဝ့ၤတၢ်ဘၣ်. ယကဟဲတဲတၢ်လၢအမုာ်အခုၣ်လီၤ. မ့ၢ်ဘၣ်ဃးလၢနၤဒီး အဝဲဖုက့ၤမဲာ်တၢ်ဂ့ၢ် တဝီသးပှၢ်တၢ်ဂ့ၢ်လၢသုမီက့ၤမီလဲၤနၤ, အသုမီက့ၤမီဃ့ၢ်နၤ, မီက့ၤမီဟးနၤ, တၢ်ဂ့ၢ်တၢ်ကျိၤတန့ၣ် သုကွၢ်လီၤသုသးတမုာ်ဘၣ် သုသူၣ်ဟ့သးဟ့လိာ်သးန့ၣ်, သုအူသုလိၣ်လိာ်သးန့ၣ် တၢ်ဟူလၢယနၢ်ပူၤလၢ ဘၣ်လၢပှၤဒူဖိပှၤတဝီဖိ, သုအူသုလိၣ်လိာ်သးန့ၣ် ထီၣ်ဘးလၢအနံၣ်နံၣ်န့ၣ်, ဘၣ်ဆူးဘၣ်ကီၤလၢပှၤဒူဖိပှၤတဝီဖိ အဃိန့ၣ်ဒီး ပတုာ်က့ၤအီၤ တၢ်မၤတရၢန့ၣ် သုတဘၣ်ဟးအူဟးလိၣ်လိာ်သးလၢၤတဂ့ၤ. တၢ်လၢတၢ်အူတၢ်လိၣ်န့ၣ် တမ့ၢ်တၢ်လၢအဂ့ၤအဝါဘၣ်. ပှၤတဘျီန့ၣ်န့ၣ် ဒ်သိးလၢ ဖံသးပှၢ်န့ၣ် အဝဲဒုးကွၢ်ထီၣ်ဝဲပှၤမိၤဆိဂၤဒုး နတမ့ၢ်မိၤဆိမုၢ်ဆ့ၣ်မုၢ်ဂီၤဘၣ်နၤ, ပှၤကွၢ်ဝဲဒုး ပှၤစံၣ်ကၠီၤဝဲက့ၤနၤ ဘၣ်မနုၤအဃိလဲၣ် တၢ်ကစၢ်နီၢ်သးပှၢ်တဂၤလီၤဒုး လၢန့ၣ်ဘၣ်လၢပှၤဂံၢ်ပှဲၤထီဒီး အဝဲပျံၤဝဲက့ၤနၤ. အဝဲဘျီန့ၣ် ဖံသးပှၢ်န့ၣ်တဲတၢ်မုာ်ဘၣ်, ဖံလံၤ, အနီၢ်ကီၢ်န့ၣ် ဖံတဘၣ်သးအူဘၣ်သးလိၣ်က့ၤဘၣ်, တၢ်ပှၤမၤဖံဒီး ပှၤမၤဖံလီၤဒုးဖံဘၣ်မၤန့ၣ်, အတဘျီန့ၣ်ဒုး နမိၤဆိတပၤန့ၣ် အဖါပျဲၢ်ကတၢၢ်ယလီၤ, ပှၤခံဂၤအံၤဖဲလဲၣ်နၤ, ပှၤခံဂၤတၢ် နခံပူၤတဆူဃီလၢပှၤခံဂၤအံၤဖဲလဲၣ်နၤ, တခီခီလၢတဲလၢသးဂ့ၤ တခီခီလၢတဲလၢသးတမၤဘၣ်. တမံၤဂ့ၤတမံၤတၢ်တဲအီၤကဲဖံ, အဝဲဒုး ယကတဲနၤကတၢၢ်တဘျီလီၤ, မ့မ့ၢ်လၢဖုက့ၤမဲာ်နာ်က့ ယကက့ၤတဲအီၤကတၢၢ်တဘျီကလီၤ, သုခံဂၤန့ၣ် စးထီၣ်မုၢ်တနံၤဆူညါန့ၣ် သုတဘၣ်အူဘၣ်လိၣ်လိာ်သးလၢၤဘၣ်, သုမ့ၢ်အူမ့ၢ်လိၣ်လိာ်သးဒီး ယစ့သုလီၤ. အဝဲဖါပျဲၢ်တဲဝံၤန့ၣ်က့ၤဝံၤနၤ, ဖံသးပှၢ်န့ၣ် ကွၢ်ထွဲညါမးခံန့ၣ် နမဲာ်သးအိၣ်လၢအုၣ်ကလၢနၤ, အဘျီန့ၣ် ဖါပျဲၢ်က့ၤဒ်န့ၣ် ခံကဒၢဟါမၢ်ပုၢ်, နကနၣ်လၢန့ၣ်န့ၣ် ဖံသးပှၢ်န့ၣ် အကွၢ်ဝဲမိၤဆိဂၤတမုာ်လၢၤဘၣ်နၤဧၢ, အဝဲသးဟ့ဒီးဒီးမိၤဆိဒိၣ်ဒီးတကဲးဒီး, ဖံသးပှၢ်န့ၣ် မ့ၢ်အသူၣ်အသးကလဲၣ်သ့ၣ်ညါဘၣ်, နတဘျီန့ၣ် အဝဲန့ၣ် တၢ်တပတုာ်ဝဲဘၣ်, အူလိာ်သးလိၣ်လိာ်သးန့ၣ် တပျ့ၤဒံးဝဲလီၤ. မ့မ့ၢ်လၢမိၤဆိန့ၣ် က့ၤအိၣ်ဝဲန့ၣ် ပှၤဒူဖိပှၤတဝီဖိနာ်က့ ယံာ်ထီၣ်ယံာ်ထီၣ်န့ၣ်နီၤ ပှၤလဲၤဃ့က့ၤတၢ်မၤစၢၤလၢဖါတံၢ်မိၤဆိယံာ်လီၤ. ဒ်တၢ်တဲအီၤမိၤဆိဖးဒိၣ် မ့ၢ်ဘၣ်ဃးလၢပှၤအူပှၤလိၣ်လိာ်သးတခါဒီး ဘၣ်ထံးလၢပှၤ အဘၣ်ဆူးဘၣ်ဆါလၢပှၤ, ပတူၢ်တန့ၢ်ပခီၣ်တကဲလၢၤဘၣ်. တဘျီန့ၣ်န့ၣ် ဖါတံၢ်မိၤဆိန့ၣ် ပှ့ၤဒီးနၤဧၢ, အဝဲပှ့ၤဒီးန့ၣ်, အဖါပျဲၢ်နဲၣ်ထီၣ်ဝဲဒီတဘ့ၣ်ကျိတကျိၤထၢတဖျၢၣ်န့ၣ်, ဟဲဝဲလၢဖုက့ၤမဲာ်ဒၢန့ၣ်, ဖါပျဲၢ်ဟဲတၢ်အုးလၢဖုက့ၤမဲာ်ဒၢန့ၣ် အိၣ်ကိးဝဲဒီးဝဲဖုက့ၤမဲာ်, ဖုက့ၤမဲာ်ခီဒုး အလၢန့ၣ်ပှၤကွဲဖါပျဲၢ်လွဲယလီၤနၤဧၢ. တဝီသးပှၢ်မ့ၢ်မတၤလဲၣ်သ့ၣ်ညါဘၣ် ပှၤတဝီဖိဖဲန့ၣ်ခံဂၤသၢဂၤခဲလၢာ်ခဲဆ့ ပှၤယဲၢ်ဂၤဃုဂၤ ပၣ်ဃုာ်ဒီးမိၤဆိဖးဒိၣ်န့ၣ်, ကဲ, လွဲ, လွဲလၢဖံသးပှၢ်တဂၤန့ၣ်အိၣ်ထံၣ်, ဝဲတဘျီန့ၣ်သုသ့ၣ်န့ၣ်လွဲ, နလွဲ, လွဲလွဲလွဲမ့ၢ်တဲလၢဖုန့ၣ်, ပှၤလဲၤတၢ်အုးနၤ, ဝဲတုၤလၢလဲၤတုၤန့ၣ်တၢ်အုးလီၤသးက့ၤလီၤ, ဝဲတုၤလၢတၢ်အုးလီၤသးဒ်န့ၣ် နကွၢ်ဒီးဂ့ၤနၤ, ဖုက့ၤမဲာ်န့ၣ် တၢ်လၢနကိၢ်ဃီဒီး အဝဲသူၣ်ဟ့သးဟ့ဝဲဖံသးပှၢ်န့ၣ်, ဒိးဝဲဒ်မ့ၢ်နၤဒ် ကကကဲပျၢ်နကိးထံဝါထီၣ်လၢဒၢပူၤန့ၣ်, နဝါထီၣ်လၢပှၤဒၢပူၤန့ၣ် အဖံသးပှၢ်တလဲထီၣ်နံၤလၢဘၣ်ဘၣ်န့ၣ်, ဟဲထီၣ်လၢဃီတုၤခိၣ်န့ၣ် မဲာ်သးသီဖီ, လီၤထီၣ်ခိၣ်ညါဘၣ် ဖံသးပှၢ်လံၤခွါထးအံၤဒီးဃဲၤပၢ်ဝါတဘ့ၣ်ဂၢၢ်တရီယၤ, အတဘျီန့ၣ် တဝီသးပှၢ်န့ၣ်က့ၤဝါထီၣ်ယံၤလီၤ. ပှၤဒူဖိတဝီဖိလၢဟဲဖဲန့ၣ် ခံဂၤသၢဂၤဒီး ပှၤကွၢ်မးတၢ်ဘျးဘျးန့ၣ်, တဘျီန့ၣ် နတဝီသးပှၢ်တဂၤဒီးဖုက့ၤမဲာ်တဂၤန့ၣ်, ကွၢ်လိာ်သး ဖံသးပှၢ်န့ၣ်တမုာ်န့ၣ်, သုသ့ၣ်ခံန့ၣ်ခံဂၤန့ၣ် ဝါထီၣ်လၢဒၢပူၤန့ၣ် ဝ့ၢ်ဖံသးပှၢ်ထူတဲာ်ခါပၢၢ် နလံၤခွါန့ၣ် ကလီတမ့ၢ်ဘၣ်ထံထံးဒီး တဝီသးပှၢ်ကဘၣ်ဟီၣ်ကီးန့ၣ် အိၣ်န့ၣ်တၢ်တဲဝဲသုသ့ၣ်န့ၣ်, အံးလီၤဆီက့လီၤသးမ့မ့ၢ်လၢ မိၤဆိဖးဒိၣ်န့ၣ် ဖါပျဲၢ်ကွၢ်နံၤကမူၣ်, ပှၤသူၣ်ဟ့သးကါလိာ်သးဒုးကဘၣ်မၤလိာ်သးကဲသၢ တလိၣ်ဘၣ်ဟးအူဟးလိၣ်လိာ်သးဘၣ်နၤ, မ့မ့ၢ်ကဒီးလၢ နဖုက့ၤမဲာ်ဒီးတဝီသးပှၢ်ခီဒုး, နအသုသ့ၣ်ခီဒုးတၢ်နီၤပိာ်ခွါခံဂၤဒီးတဝီသးပှၢ်နာ်က့ တမ့ၢ်ပှၤကညီလၢ နီၢ်ကၢ်သံကၢ်အဲၣ်ယဲၢ် ပှၤဖးဂံၢ်ဖးဂ့ၤတဂၤညါက့ဒီး, ပှၤခံခီအိၣ်တုၤပသံဖဲန့ၣ်ဒီးဖံသးပှၢ်ဒီး အလံၤခွါဖဲန့ၣ်တဘံယၤဖိန့ၣ် လီၤသဝးန့ၣ် တုၤလၢလီၢ်န့ၣ်, ပှၤမ့ၢ်ဘၣ်ဃးလၢဖုက့ၤမဲာ်န့ၣ် ပှၤကညီလၢသူၣ်ချ့သးချ့က့လီၤ. အတၢ်တဲဝဲဖါပျဲၢ်ဘံၣ်ထုးပသံဝဲဒၣ်ဖံသးပှၢ်တဂၤန့ၣ်ကိးန့ၣ် ဘံဒီးဘံၣ် နဘံဒီးဘံၣ်န့ၣ်, အိ တဘျီန့ၣ်ဖံသးပှၢ်န့ၣ် ပကိးဖီညါ, ကိးနီတစဲးတဂ့ၤ, မ့မ့ၢ်လၢအလံၤမုၣ်လၢတၢ်ကပၤန့ၣ်ဟီၣ်ညါ, မၤယဖံကန့ၣ်တဂ့ၤမး, မၤယဖံကန့ၣ်တဂ့ၤမး, ဝ့ၢ်ဖါပျဲၢ်ကဲပျၢ်ထုးပသံဝဲဖံသးပှၢ်န့ၣ်ကိးဖိ, ကိးဖဲန့ၣ်တဘံယၤဖိဒီး ဖံသးပှၢ်န့ၣ်အိၣ်ညါမၤဆိၣ်ထီကျီ နသံဝဲဖဲန့ၣ်, မ့မ့ၢ်လၢအပိာ်ခွါတဂၤန့ၣ်, ပှၤတဝီသးပှၢ်ခးပာ်အုးန့ၣ် လီၤတဲာ်လၢဒၢးချၢဃံန့ၣ်, ဝံၤတဘျီန့ၣ် တၢ်တဲဝဲတုၤလၢဖံသးပှၢ်န့ၣ် သံလီၤဒုးဖုက့ၤမဲာ်န့ၣ် သးမုာ်ညီက့နၤ, သူၣ်မံသးမုာ်, တဘျီန့ၣ်, လၢတၢ်သူၣ်မံသးမုာ်ပူၤဒီးဟဲက့ၤန့ၣ်, ပှၤမ့ၢ်လၢမိၤဆိဒုးကွၢ်တၢ်ဘျးဘျး နတဘျီညါဒုးသုသးမ့ၢ်မုာ်ဒီးဝံၤလီၤ. မိၤဆိန့ၣ်တအဲၣ်ဒိးလၢပှၤအူလီၤလိၤလိာ်သးဘၣ်, ပှၤကွၢ်လိာ်သးမ့ၢ်တမုာ်န့ၣ် မၤလၢကၠူခိၣ်သးလၢဃဲးလၢဒီန့ၣ်, မ့ၢ်ပိာ်မုၣ်အပိာ်ခွါအဖိဒံအဖိသၣ်ဘၣ်ဃးဘၣ်ဝဲန့ၣ် ဘၣ်ဃးလၢမၤလၢဃဲးလၢဒီလီၤ. မၤလၢကျိလၢဝါသ့ၣ်န့ၣ်လီၤ. တလိၣ်ဘၣ်အူဘၣ်လိၤလိာ်သးဘၣ် ဘၣ်ဒိဘၣ်ထံးပှၤဂုၤပှၤဂၤ အသုသ့ၣ်န့ၣ် က့ၤခံကဒၢဟါမၢ်ပူၤန့ၣ်, တဘျီန့ၣ်ဒ်သိးလၢ ဖံသးပှၢ်န့ၣ်လံၤမုၣ်လံၤခွါန့ၣ်, နပှၤလၢတၢ်မဲာ်ထံမဲာ်နိပူၤန့ၣ်, နသုသ့ၣ်ဒီပုၢ်ဝဲၢ်ဖဲန့ၣ်ခံဂၤန့ၣ်, နသူၣ်ပှံၢ်ထီၣ်သးပှံၢ်ထီၣ်ဝဲဒၣ်ပှၤ, ပှၤတဝီဝၤလူၢ်တဝီသးပှၢ်ဒီးဖုက့ၤမဲာ်န့ၣ်, ဘၣ်ဆၣ်သနာ်က့မၤဝဲတနၢၤလီၤဒုး ပှၤ, နသုသ့ၣ်ဒီပုၢ်ဝဲၢ်ဖဲန့ၣ်ခံဂၤန့ၣ်, ဘၣ်စံၣ်ဂဲၤလၢအယံၤန့ၣ်, တစံၣ်ဂဲၤလၢအယံၤဘၣ်ဒီးမၤဝဲတသ့ဘၣ်. ကၠီထီၣ်ဝဲဘုဘ့ၣ်ဟုသးလီၢ်ဖိကျဲဖိတကဲးတမှဲန့ၣ်, အဖံတဂၤန့ၣ် ခူၣ်လီၤဘၣ်ဘၢဝဲဘၢဘၢတဘၢဘၢန့ၣ်, အသုသ့ၣ်ခီဒုးဘၣ်ယိၣ်ကဒီးလၢပှၤကဟဲမၤလၢခံန့ၣ် အသုသ့ၣ်န့ၣ် စံၣ်က့ၤလၢအယံၤခံကဒၢဟါမၢ်ပူၤန့ၣ်, တၢ်တတဲဝဲအဂ့ၢ်လၢၤဘၣ်. ဒီးတၢ်တဲကဒီးမ့မ့ၢ်လၢ ဖုက့ၤမဲာ်ဒီး တဝီသးပှၢ်ဒီးပှၤတဝီဖိဒီးမိၤဆိဖးဒိၣ်န့ၣ် က့ၤတၢ်အုးလၢအဒူတဝီန့ၣ်, နက့ၤအိၣ်ဝဲဖဲန့ၣ်ကထီၣ်ဘးတလါလီၤ တၢ်တဲဝဲ, တၢ်တနၤန့ၣ်ကဘၣ်လၢလါပှဲၤန့ၣ်, အကဘၣ်လၢလါပှဲၤန့ၣ် နီၢ်တၢ်တလါတလါတီၢ်ပူၤန့ၣ် ပှၤတအူလီၤလိၤလိာ်သးလၢၤဘၣ်န့ၣ် ဝဲပှၤဒူဖိတဝီဖိဒီးသူၣ်ခုသးခုဖးဒိၣ်ညါ ပှၤဆိးက့မံနီၤ ပှၤဟဲဖးတူခီၣ်ဒဲးတူတအိၣ်နီတဂၤလၢၤဘၣ်. တဘ့ၣ်အဖိန့ၣ် နလၢတဝီဝၤလူၢ် ထွံၣ်န့ၣ်မီၤအိၣ်ယူၤထီၣ် မီၤအိၣ်ယူၤထီၣ်န့ၣ် ဝဲ တဝီဒီဒီတဖျၢၣ်န့ၣ် ထွံၣ်မီၤအိၣ်ယူၤ ထွံၣ်မီၤထီၣ်ကၢ ကတုၤလၢဖးဖီမုၢ်န့ၣ်, တုၤလၢဖးဖီမုၢ်န့ၣ် ထွံၣ်န့ၣ်ဘှံးလဲၤကၠီ, ဆၣ်ဖိကီၢ်ဖိတၢ်ဖိလံၤဖိဃၢ်အိၣ်မၤဘှ့ၣ်ယုၢ်ကလာ်နၤ, တဘျီဖိဒီး လၢအယံၤန့ၣ် တၢ်ဟဲကအုသီၣ်နၤဧၢ, ဝဲကအါထံၣ်န့ၣ် တၢ်တဲဝဲသီၣ်လီၤကလဲာ်လၢဝါလူၢ်သဝီန့ၣ်, သဝီနၢ်ပၢ်ထံၣ်ဖျိလၢသဝီခံလီၤဖျိလၢသဝီခိၣ်န့ၣ်, ပှၤ နတၢ်ဟဲကအုသီၣ်ဝဲန့ၣ်, အခိၣ်န့ၣ်လိၣ်ဝဲလၢ နဖံသးပှၢ်ဒၢးလီၢ်လံၤန့ၣ်, တၢ်တလဲၤဒွဲၣ်အူဝဲအဒၢးက့ၤဘၣ်, ဒၢးတဖျၢၣ်န့ၣ် တၢ်တမၤဂၢၢ်အဂီၢ်ဝဲက့ၤဘၣ်, နတၢ်ကဲထီၣ်က့ၤလၢဒၢးလီၢ်လံၤယါန့ၣ်, ပှၤနၤ ပှၤဒူဖိပှၤသဝီဖိန့ၣ် အိၣ်ဝဲဘူးဒီးတၢ်လီၢ်ဖဲန့ၣ်တခွ့ၣ်တခွါန့ၣ်, ပှၤပှၤပျံၤတၢ်ပှၤအိၣ်ညါမၤဘှ့ၣ်ယုၢ်ကလာ်နၤ, ပှၤတၢ်တနၤန့ၣ် တၢ်တဲဝဲဒီဒီတနၤမုၢ်ဝါန့ၣ်, နတၢ်ကအုသီၣ်တန့ၣ်, ပှၤဒူဖိသဝီဖိလီၤဆီတၢ်လၢ ပှၤဖိဒံဖိသၣ်န့ၣ် ဝ့ၢ်ပှၤဝံဃ့ၢ်ကလၤဟးနၤဧၢ, ပှၤဝံဃ့ၢ်ကလၤဟး ပှၤပျံၤတၢ်ဖုးတၢ်န့ၣ်, ပှၤဖိသၣ်န့ၣ် ဆိးက့သံန့ၣ် အိၣ်နီၢ်ဆါတနီၤနၤ, ဝ့ၢ် ပှၤမိၢ်ပှၤပၢ်ပှၤဒူၣ်ဖိထၢဖိပှၤကတၢၢ်လံနၤဧၢ, တဘျီန့ၣ် နဒ်သိးလၢဖုက့ၤမဲၢ်န့ၣ် အဝဲသ့ၣ်ညါဝဲလံ, နတၢ်မၤဝဲဒုး တၢ်ကမၤလီၤကျီလၢကခိၣ်လီၤမုၢ်, ခီဖျိလၢကအူလီၤလိၣ်လီၤသး, ပှၤ အဝဲဒုးကဘၣ်လဲၤဃ့တၢ်မၤစၢၤလၢ ဖိဒိၣ်မိၤဆိလီၤ, လဲၤလၢမိၤဆိန့ၣ် နတသဝီသးပှၢ်န့ၣ် လဲၤဃ့ဝဲတၢ်မၤစၢၤလၢမိၤဆိန့ၣ်, တဲဝဲအါ အဝဲန့ၣ်တၢ်တဲအီၤမိၤဆိဧၢ, တၢ်လဲၤအီၣ်တၢ်လံၤဧၢ, လၢပဒူပတဝီန့ၣ် အဒုးမၤသးလၢတဝီခိၣ်ထီလၢန့ၣ်တကပၤဒီး ပှၤဖိဒံဖိသၣ်သံ သၢဂၤလွံၢ်ဂၤလွံၢ်ဂၤယဲၢ်ဂၤန့ၣ်, တနၤမုၢ်ဝါလီၤန့ၣ်, ဒီးမနၤတခီဒီးတၢ်ကိးဒုးကဟုလီၤကလၢာ်လီၤက့ၤလီၤ, လၢပတဝီဝါလွံၢ်န့ၣ်, အဃိန့ၣ်ဒီး နမၤစၢၤဘၣ်မ့ၢ်သ့ဒုးမၤစၢၤထံၣ်, နဘၣ်ဃးလၢတၢ်တမံၤန့ၣ်, တဘျီဒီးပှၤမိၤဆိဒီးတၢ်တဲအီၤ နတၢ်တဲအီၤဖုဧၢ, တၢ်ခီၣ်ထံးခီၣ်ဘိဒုး အတလိၣ်လၢပှၤကူပှၤဂၤဘၣ်, လိၣ်လၢနသုယဲလီၤ. နသုလဲၤမီဃ့ၢ်မီလဲၤကဒီးဖံသးပှၢ်န့ၣ်ကလဲၣ်. အတၢ်တဲအီၤအံၤန့ၣ် သုမၤစၢၤမ့ၢ်သ့န့ၣ် အနီၢ်ကီၢ်သုကဘၣ်မၤစၢၤခီ. အအံၤန့ၣ် သုတဲလၢဖံသးပှၢ်န့ၣ် ကဲဝဲတၢ်ယူၣ် ကဲဝဲတၢ်ပျဲ ကဲဝဲထိၣ်တၢ်ယူၣ် ကဲဝဲထိၣ်တၢ်ပျဲ, တဘျီညါဒုးသံလီၤဒုး အဝံအကလၤလၢထိၣ်တၢ်ယူၣ်တၢ်ပျဲန့ၣ် ဟဲက့ၤဂဲၤဝဲသုဝဲ နသုဘၣ်သးကဲတၢ်အူစီၤပၤတၢ်လိၣ်စီၤပၤယါ, တၢ်တဲအီၤဖု, ဖုက့ၤမဲာ်, နၤနာ်က့ဒုး ယဲဒုးယပာ်နၤဒ်မိၢ်ဒံးပၢ်လီၤ, တၢ်တဲအီၤဖုတၢ်ဘၣ်တဲနၤ ယတဲနၤလီၤ, ယကွၢ်နၤအံၤန့ၣ် နလဲၤသ့နသးတစဲးဖိ, ဘၣ်ဃးလၢတၢ်အူတၢ်လိၣ်တကပၤန့ၣ်, မ့မ့ၢ်လၢတၢ်ဂုၤတၢ်ဂၤဒ်ယတတဲဘၣ်, မ့ၢ်ထီၣ်လၢတၢ်အူတၢ်လိၣ်တကပၤန့ၣ် နဆဲးပ့လ့ဒီးနခံ, နဘၣ်သးအူတၢ်လိၣ်တၢ်, ပှၤမၤနၤန့ၣ် နဘၣ်သးမၤကးဝဲညီ နဘၣ်သးလိၣ်ကးဝဲညီ အဃိန့ၣ်တၢ်တဲအီၤပှၤဖုဧၢ နဆိကမိၣ်မ့ၢ်ထံ, ဖံသးပှၢ်လၢနမၤနကဲၣ်သံအကိာ်တဂၤန့ၣ်, နတၢ်ကမၣ်ဒ်တအိၣ်ဘၣ်, နထံၣ်အီၤလၢအဝံနါယူၣ်ပျဲဒီး တၢ်လၢတၢ်အိၣ်ဒီးတၢ်ယူၣ်ပျဲဒီး နကဘၣ်မၤသံအီၤမ့ၢ်မး တၢ်တဲအီၤမ့ၢ်, တၢ်ခါန့ၣ်နတၢ်ကမၣ်တအိၣ်ဘၣ် ဘၣ်ဆၣ်သနာ်က့န့ၣ် အဝဲန့ၣ်နမၤတၢ်န့ၣ် နတမၤတုၤလၢ ကတၢၢ်ကတၢၢ်ဘၣ်, နမၤသံဒၣ်ဖဲနနီၢ်ခိလီၤ အနီၢ်သးတသံဘၣ်, အဃိန့ၣ်ခဲအံၤန့ၣ် ဟဲက့ၤဂဲၤက့ၤပှၤ, တဘျီန့ၣ်ပှၤဃ့တၢ်မၤစၢၤလၢမိၤဆိဒီး, မိၤဆိအီၤဒုး တၢ်တဲအီၤဒုး နဖုဧၢ, ယဲဒုး ယကမၤစၢၤနၤဒုး ယမၤတသ့ဘၣ် ဘၣ်ဆၣ်သနာ်က့ ယကဟ့ၣ်လီၤနၤကျိတကျိး, ကျိတကျိးန့ၣ် ယကဟ့ၣ်နၤလိာ်ချံတဖျၢၣ်လီၤ. ယကဟ့ၣ်နၤလိာ်ချံတဖျၢၣ်န့ၣ် နခးမ့ၢ်န့ၢ်ဒီးန့ၢ် မ့ၢ်တန့ၢ်ဘၣ်ဒီးဆိလီၤ. တဘျီန့ၣ်မိၤဆိန့ၣ် တၢ်ကျိဒုးအိၣ်ခံကျိးသၢကျိး ယဟ့ၣ်လီၤဝဲကျိတၢ်ဟူးတၢ်ပီတကျိးနၤဒီး တ့လီၤန့ၢ်ဝဲဒီးလိာ်ချံတဖျၢၣ် လိာ်ချံတဖျၢၣ်န့ၣ် ဖးပျဲၢ်သဝ့လီၤဝဲအသးသမူန့ၣ် နွံကထြၢ ဆူၣ်မး, တဘျီန့ၣ် အဝဲဟ့ၣ်လီၤဝဲဖုက့ၤမဲာ်န့ၣ်, နတဘျီန့ၣ် ဖုက့ၤမဲာ်န့ၣ် တၢ်တဲဝဲက့ၤဝဲန့ၣ်, အဖးပျဲၢ်က့ၤက့ၤတုၤလၢဒီးနၤဝဲအိၣ်ကဒီးဝဲတနံၤဘၣ်တနံၤ တသီဘၣ်တသီ တနွံဘၣ်တနွံန့ၣ် တလါန့ၣ် ပူၤကွံာ်န့ၣ် ကဲထီၣ်ကဒီးလၢအသီတလါန့ၣ်, ကဲထီၣ်ကဒီးလၢအသီတလါန့ၣ် ပှၤတနၤန့ၣ် ဘၣ်ကဒီးလၢလါပှဲၤန့ၣ်, ဘၣ်လါပှဲၤန့ၣ် ဝၣ်ဝးဒူဖိပှၤတဝီဖိန့ၣ် တၢ်တဲဝဲဒၣ်ပှၤကွၢ်စူၣ်ကွၢ်လံာ်တၢ်နၤဧၢ, ပှၤမံတန့ၢ်ဘၣ်တဘျီန့ၣ် ပှၤဒူဖိတဝီဖိန့ၣ် ပှၤကွၢ်ဒ်သိးလၢပှၤဆ့ၣ်ဝဲပှၤခိၣ်န့ၣ်လိၤလၢ ဖုက့ၤမဲာ်အဒၢးန့ၣ်, နတၢ်ဖုက့ၤမဲာ်ဃီဒိၣ်လၢတဝီခံလီၤဘၣ်ဒီး ပှၤကွၢ်ထီၣ်ဝဲလၢမူဒီန့ၣ် ပှၤထံၣ်ဝဲထိၣ်ဖးဒိၣ်တဘ့ၣ်န့ၣ် ယူၤညါမး ယူၤဝးတရံးဝဲဒၣ်ဖုက့ၤမဲာ်ဒၢးန့ၣ်, ပှၤနၤလၢအဒၢးကၠိခိၣ်န့ၣ် ထိၣ်တဘ့ၣ်န့ၣ်ယူၤညါမး ဝူဝူန့ၣ်, အနၤ ပှၤဒူဖိတဝီဖိခိးကွၢ်ခိးကွၢ်တုၤလၢဖးဖီမုၢ်န့ၣ်, တၢ်တုၤလၢဖးဖီမုၢ်ထံဃီန့ၣ် အထိၣ်တဘ့ၣ်န့ၣ် အကအုဒီးလံ ပှဲၤကအါအုထီၣ်သံန့ၣ် လီၤဂာ်ထိၣ်လီၤဂာ်လံာ်ဘၣ် လီၤဂာ်လၢပှၤကူပှၤကညီဖံသးပှၢ်ကလုာ်န့ၣ်, ကအါအုထီၣ်ဒံးဒုး, နနကွၢ်ဂ့ၤယလီၤ. ဖဲန့ၣ်တုၤလၢဖးဖီမုၢ်လီၤဒုး ပှၤ ဖုက့ၤမဲာ်န့ၣ် သးအူလီၤဝဲကျိတခွ့လီၤဆီ, ကွၢ်ထီၣ်ဝဲလၢမူဒီန့ၣ်, နထိၣ်တဘ့ၣ်န့ၣ် တၢ်ယူၢ်ဂီၤဝဲန့ၣ်, ဖုက့ၤမဲာ်ဒုးသ့ၣ်ညါဝဲ, အဝဲဒုး ပှၤ လံာ်ခွါမိၤဆိထံချီဆၢဖိရၤဟ့ၣ်လီၤကျိတဖျၢၣ်ဒီး ဆွံလီၤဝဲလိာ်ချံတဖျၢၣ်ပာ်ဝဲခီပညီလဲၣ် ဟ့ၣ်လီၤကွၢ်မ့ၢ်အါဖျၢၣ်ဒီး, အဝဲတခါဘၣ်နၤဧၢ, တဘျီဖိန့ၣ် ဖးပျဲၢ်ဃ့ဘူၣ်လံနၤ, နမ့ၢ်ဘူၣ်တၢ်တဘၢဘၢန့ၣ် နဟဲလီၤလၢနကစၢ်ဒံး, နဘၣ်မၤလၢမူခ့ၣ်လၢမူဒီကၢ်လီၤဧါ. တဘျီဖိန့ၣ် ထိၣ်တၢ်ယူၢ်တဘ့ၣ်န့ၣ် ဟဲလီၤညါ, ကၠီန့ၣ် ထိၣ်တၢ်ယူၢ်တဘ့ၣ်န့ၣ် ကၠီလီၤတီတီဖဲန့ၣ်မဲာ်ညါန့ၣ်, ဝ့ၢ်ဖုက့ၤမဲာ်ထံၣ်ဒ်န့ၣ်, နဖုက့ၤမဲာ်ဖးအုမးဆၢဖိန့ၣ် ဝ့ၢ်ကွၢ်ဝဲထိၣ်တၢ်ယူၢ်တဘ့ၣ်န့ၣ်, အကသွံကဖးထီၣ်ညါမး မ့ၣ်အူလုၢ်န့ၣ်ထီၣ်ညါမးသူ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 န့ၣ်ဒီး အမဲာ်သးချံန့ၣ်ဂီၤကွံာ်လၢ တဘျီဖိလဲၣ်, နလၢတၢ်ကပၤန့ၣ်တၢ်ကလုၢ်သီနၤ နထံၣ်လၢယအိၣ်ဒီးယယူၢ် နထံၣ်လၢယအိၣ်ဒီးယပျဲ, တဘျီညါဒုးမၤသးယါလီၤ, နမၤသံယၤဝံၤဒုး, ဘၣ်က့ၤလၢယကမၤသံနၤလီၤဝဲအံၤ, နစံၣ်ယၤတပူၤဘၣ်, ဖုက့ၤမဲာ် နစံၣ်ယၤတပူၤဘၣ်, နပာ်လီၤနသးလၢနကဲတၢ်အူစီၤပၤတၢ်လိၣ်စီၤပၤ, နအူနလိၣ်ယၤန့ၣ် နဆိကမိၣ်န့ၣ် ဘၣ်ယၤဘၣ်လၢယလံၤမုၣ်လံၤခွါလီၤ. အဃိန့ၣ်ဒုး, အဝဲဒုးယက့ၤတသ့ဘၣ်ဒုး ယကဘၣ်က့ၤကိးဝဲဒၣ်နၤ, အဘျီဒီးမ့မ့ၢ်လၢဖုက့ၤမဲာ်န့ၣ် ကွၢ်ဃီၤဝဲန့ၣ် ထံၣ်တၢ်နီတမံၤမးနၤ, လီၣ်ဖျါထီၣ်သးနၤ, တဘ့ၣ်အဖိန့ၣ် မ့မ့ၢ်လၢထိၣ်တၢ်ယူၢ်တဘ့ၣ်န့ၣ်, အထိၣ်တၢ်ယူၢ်တဘ့ၣ်န့ၣ် ဖးဒိၣ်ညါဧဲ, မ့ၢ်ဒိၣ်ထဲလဲၣ်ထဲလဲၣ်ဒုးသ့ၣ်ညါမးနၤ တၢ်တဲဝဲကဲဝဲထိၣ်တၢ်ယူၢ်ဖးဒိၣ်တဘ့ၣ်န့ၣ်, တဘျီန့ၣ် အဝဲကွၢ်လီၤဝဲဒၣ်ဖုက့ၤမဲာ်န့ၣ်, မဲာ်သးချံအိၣ်ဂီၤအု, လၢဖးပျဲၢ်ကွၢ်လီၤဝဲန့ၣ် တယၢ်ဒီးဝဲဒ်န့ၣ်ဝဲ, ဖုက့ၤမဲာ်ကွၢ်ဒံးဖု, မၤဆၢဖုနၤ, အတဘျီန့ၣ် ဒ်သိးလၢဖုက့ၤမဲာ်န့ၣ် ကစၢ်တၢ်အူတၢ်ပီဒုး နတၢ်ကသွံကဖးဒုး ပာ်လီၤသးဒုးသရၣ်ဖးဒိၣ်ကဲ, တဘျီန့ၣ် ဖးပျဲၢ်ပာ်ပလၢၢ်လီၤဝဲတၢ်ဂီၤဖိလၢထၢၣ်ပတဒုန့ၣ် ရူဒီးယဝဲ အိၣ်လၢအူဖးကွံာ်လီၤဝဲန့ၣ် တၢ်ကဲလီၤလၢဘီၣ်သိၣ်တဒုန့ၣ်, ဘီၣ်သိၣ်တဒုန့ၣ် မ့ၢ်ဒိၣ်တဒိၣ်ဆံးတဆံးသ့ၣ်ညါမးနၤ ပာ်နၤပာ်ဟဲဂီၤလၢကတၢ်ဖိဂီၤထိၣ်တၢ်ယူၢ်တဘ့ၣ်န့ၣ်, ထိၣ်တၢ်ယူၢ်တဘ့ၣ်န့ၣ် ပကိးဒီး တထံၣ်န့ၣ် ပတၢ်ဝဲဒီးဝဲဒ်န့ၣ် နတၢ်ပာ်အိၣ်နီၤမးမ့ၢ်န့ၣ် ထူ တၢ် ဝဲဖုက့ၤမဲာ်ဖျီဖဲလီၢ်ခံဖဲန့ၣ် ခံကုသၢကုန့ၣ် ဝ့ၢ်ကိးတထံၣ်န့ၣ် ကိာ်ပူၤန့ၣ် သွံၣ်ကပြုၢ်ပာ်နၤ, ဝဲ တၢ်တဲဝဲထိၣ်တၢ်ယူၢ်တဘ့ၣ်န့ၣ် ကၠိကမီၤဆူၣ် ပှၤကၠိကမီၤဆူၣ်လီၤဒုး နတၢ်တဲဝဲဖုက့ၤမဲာ်န့ၣ် မၤဝဲတန့ၢ်တဝါဘၣ်. အဝဲတဘျီန့ၣ် တၢ်တဲဝဲထိၣ်တၢ်ယူၢ်တဘ့ၣ်န့ၣ် နယူၢ်တၢ်ပလုၢ်ဝ့ၤဝီၤထံၣ်န့ၣ် အိၣ်ဟီၣ်ခိၣ်ခုၣ်လံလူန့ၣ် တဘျီဖိန့ၣ် မ့ၢ်ဖုက့ၤမဲာ်ဧါ မ့ၢ်အဒၢဧါ မ့ၢ်အဟံၣ်အဃီသ့ၣ်ညါမးနၤ ဝ့ၢ်လၢခိၣ်တၢ်ချဲလၢခိၣ်လီၤပှီၤလၢခိၣ်လီၤအဲၣ်ဒံဝ့ၤဝီၤဖဲန့ၣ် နကွၢ်ဒီးဂ့ၤနၤ, ပှၤတၢ်သီၣ်ပၢလၢပၢ်လၢသီၣ်ဝီၤဝီၤလီၤန့ၣ် ပှၤဒူဖိပှၤတဝီဖိဒီး ပှၤလဲၤမၤစိၤတဘိဘၣ်ဘၣ်ဆၣ်သနာ်က့န့ၣ် မ့မ့ၢ်ဝဲဒၣ်ဖါတံၢ်တဂၤဃီလၢ အအဲၣ်ဘၣ်ဝဲဒၣ် ဖုက့ၤမဲာ်လၢ အဝဲအအဲၣ်ဝဲဒၣ်ဖုက့ၤမဲာ်လၢအဲၣ်ဘၣ်ဝဲဒၣ်ဖံဖးဒိၣ်တဂၤန့ၣ်မ့ၢ်နီၤ လၢအဒူအတဝီတဂၤန့ၣ် အဝဲဖါတံၢ်တဂၤန့ၣ် န့ၢ်ထီၣ်ဝဲအနံၣ်တက့ၢ်န့ၣ် ဖါပျဲၢ်လဲၤဝ့ၢ်နၤ ပှၤတဂၤန့ၣ် ပှၤသူၣ်ဒူသးဒူက့ၤနၤဧၢ, န့ၢ်ထီၣ်ဝဲအနံၣ်တဘ့ၣ်အီၤလၢ ဖံဖးဒိၣ်န့ၣ် အတၢ်ဟ့ၣ်အီၤန့ၣ် ဖါပျဲၢ်လဲၤဝဲဒၣ် လဲၤလဲၤလဲၤတဘူးတယံၤတုၤလၢထံၣ်တုၤကွၢ်ဖျါဝ့ၢ်ဖါပျဲၢ်ကွၢ်ကၠိဝဲဒ်န့ၣ် ဖုမၤဆၢဖုနၤ, ဘၣ်ဆၣ်သနာ်က့န့ၣ် အဝဲကွၢ်ဝဲဒၣ်န့ၣ် တပျံၤတၢ်ဘၣ်, နသ့ၣ်ညါဝဲလၢပှၤ မ့ၢ်ဘၣ်ဃးလၢဖံသးပှၢ်တဂၤဒုး ဘၣ်ဒီးသံလံနၤ, ဒီးအိၣ်ဒီးယုၢ်အပျဲၢ်ဒုးမ့ၢ်နၤတခီမ့ၢ်လၢ ကဲဒီးပှၤကညီအံၤန့ၣ် တသ့ၣ်ညါမၤအၢမၤသီတၢ်ထီထီလၢတဘျီညါဒုး ဘၣ်ဒီးဘၣ်ဃးလၢဖုက့ၤမဲာ်ဒုး အကလိၤဘၣ်ဒီးပှၤအံၤ, မ့ၢ်ဘၣ်ဃးလၢသရၣ်တၢ်အူတၢ်ပီလၢကိးလီၤသးလၢကဲသရၣ်တၢ်အူတၢ်ပီ မၤခုၣ်မၤကဘၣ်တၢ်မ့ၢ်တသ့ဘၣ်ဒုး ဒ်သိးဖံဖးဒိၣ်တဲယၤအသိးဒုး ယဘၣ်ဖျီၣ်ဃိလၢနံၣ်လီၤ. ပှၤတဘျီန့ၣ် ကွၢ်စူၣ်ဝဲန့ၣ် အကွဲးမ့ၢ်လီၤမးကဖျီၣ်ဝဲမ့ၢ်နီၤ တဘျီညါန့ၣ်ဒွးဝဲန့ၣ် နကဘၣ်မၤ, တမၤဘၣ်တသ့ဘၣ်. တဘျီန့ၣ် မ့ၢ်ဘၣ်ဃးလၢဖုက့ၤမဲာ်န့ၣ်, ထးအုးဒီးဝဲတၢ်ဂီၤဖိမ့ၢ်အထီတံၢ်ဧါမ့ၢ် ဘီၣ်သိၣ်ဧါမ့ၢ်ကျီဧါမ့ၢ်ပနၢ်သ့ၣ်ညါဘၣ်. ဖးပျဲၢ်န့ၣ်တၢ်မၤဝဲတန့ၢ်နီတမံၤဘၣ်နၤ, ထိၣ်တၢ်ယူၢ်တဘ့ၣ်န့ၣ် ကၠိဆူၣ်န့ၣ် ဝ့ၢ်ဖုသးပှၢ်ဖုက့ၤမဲာ်န့ၣ်, ကိာ်ပူၤသွံၣ်သးနၢပှၢ်န့ၣ် ဝ့ၢ်ထီၣ်မုၢ်ထီၣ်ဂီၤဘံဘူခ့ခိၣ်န့ၣ် လၢတၢ်မုၢ်လၢ်န့ၣ် အိၣ်က့ၤလီၤကျိတကျိၤလီၤ. အတၢ်တဲဝဲတဘျီန့ၣ်, အပှၢ်ဖးပျဲၢ်တၢ်မုၢ်လၢ်တအိၣ်လၢၤဘၣ်န့ၣ် ထးအုးထီၣ်ဝဲကျိတကျိၤန့ၣ် အကျိလၢ အမိၢ်ဆိဟ့ၣ်လီၤတကျိၤန့ၣ် နပှၢ်ဖးပျဲၢ်ထးအုးဒီးဝဲဝံၤန့ၣ်, အဂီၢ်ဃီဝဲန့ၣ် ခိးဝဲလီၤထံၣ်န့ၣ် ကျီပာ်ဒီးဖဲန့ၣ်ထံၣ်န့ၣ်, ဘျါအံၤန့ၣ် ခုၣ်လံလူကလၢ်ပာ်ထံဃီလဲၣ်. ဝဲ, နထိၣ်တၢ်ယူၢ်ပတဘ့ၣ်န့ၣ် ပတၢ်ပျုၢ်ဒ်န့ၣ် ပကိးပသူညါဧၢ, ဝဲ, မ့ၢ်ဘၣ်ဃးလၢဖုက့ၤမဲာ်မ့ၢ် ပှၤတလဲဟဲကွၢ်စူၣ်တၢ်နာ်က့ဒ် နပှၤဖးအုးမးဆၢဖုက့ၤလီၤ. ထိၣ်တၢ်ယူၢ်တဘ့ၣ်ကိးဖးအံၤ တလီၤဂာ်လၢထိၣ်ကလုၢ်လဲၣ်, လီၤဂာ်လၢဖံသးပှၢ်ကလုၢ်ဃီဒီး, သီၣ်လီၤကလၢာ်လၢတဝီဖိဖဲန့ၣ်တခွ့တခွီန့ၣ်, နပှၤတဝီဖိဖဲန့ၣ်တနီၤန့ၣ် ကနၣ်ဝဲ, မ့ၢ်မတဂၤသးပှၢ်သံကိးဖးကဲဂၤလဲၣ်. ပှၤတဘျီဖိန့ၣ် ထိၣ်တၢ်ယူၢ်တဘ့ၣ်န့ၣ် တၢ်လီၤမၢ်နၤ ကိးဖး ကိးဖး ကိးဖးကလုၢ်လီၤဆံးလီၤဆံးလီၤဒုန့ၣ်, နတၢ်တဲဝဲတၢ်လီၤမၢ်က့ၤကဲ, ဒီးကဲတၢ်ကသွံသူသူကလံၤန့ၣ်ဟဲအူလီၤဒု, လၢန့ၣ်ခီဒုတၢ်ဖုက့ၤမဲာ်တထံၣ်ဝဲလၢၤဒီး, အဖုက့ၤမဲာ်န့ၣ် ကၠိဝါလံဟီၣ်ခိၣ်လိၤန့ၣ်, က့ၤထီၣ်ညါမးကၠိကိ ကၠိကိ က့ၤထီၣ်ဒီးဖီၣ်ဒီးဝဲဃီတၢ်ခိၣ်န့ၣ်, နဖးပျဲၢ်ကက့ၤထီၣ်လၢဒၢးပူၤဒီး, အလၢလီၢ်ခံန့ၣ်တၢ်ဟဲညါမးထူၣ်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 န့ၣ် ဖးပျဲၢ်တနီၤထၢၣ်သးခိၣ်လီၤဖျီၣ်ဒီးန့ၣ် ဖရူၣ်န့ၣ် ပကိးဖးဝဲလူညါ မ့ၢ်ငွဲလီၤအိၣ်ဖဲန့ၣ်ထံၣ်န့ၣ် နကွၢ်ဒီးဂ့ၤနၤ, နပှၤတဝီဖိဒီးနကွၢ်လီၤဝဲဒီး မၤသးဒ်လီၤ. ပှၤဖျီၣ်ခိၣ်လၢနံၤန့ၣ် ဝ့ၢ်ပှၤအအုယၤ တဘျီန့ၣ် ပှၤတမၤဘူးဒီး ပှၤက့ၤဒၣ်ဟုၣ်အီၤကွ့န့ၣ်, ပှၤတဝီဖိဒီးန့ၣ်က့ၤဝ့ၢ်န့ၣ်, တၢ်တဲဝဲဖုက့ၤမဲာ်န့ၣ်, ပှၤဖးပျဲၢ်န့ၣ် ကစၢ်တၢ်အူတၢ်ပီဆူၣ်ထဲလဲၣ်ဆူၣ်ဆူၣ်ဒု တုၤလၢပှၤမၤဝဲဒ်န့ၣ်တကွဲးန့ၣ် ဝ့ၢ်ဖးပျဲၢ်လီၤရီၤယၤ, ဂံၢ်လီၤစၢ်ဘၣ်ဒီးကသံၣ်ကပၤဒီး, နလၢအလိၤဒုကဆဲးဝဲကအိၣ်ဒီဒူၣ်ညါကဲ ပှၤဖးန့ၣ်, အဝဲတဘျီန့ၣ် တၢ်တဲဝဲဖးပျဲၢ်န့ၣ် ပှၤထီၣ်လီၤဃ့ၢ်လံ, နကၠွါအူလဲၤခိၣ်မူနၢ်မူခိၣ်ဆါနၢ်ဆါပှ့ၢ်လီၤ, တၢ်တဲဝဲဂံၢ်ဘါအိၣ်နီတစဲးလၢၤဘၣ်နၤ, တလီၤဆီဒီး ပှၤဖၠါကလံၤကျိဘၣ်. တဘျီဖိန့ၣ် ဖးပျဲၢ်ထီၣ်လၢဃီတုၤခိၣ်တတုၤလၢရံလီၤမးဖဲန့ၣ် ဘၣ်အိၣ်, ကသါညါကူနံၣ်, ကူနံၣ်, ငွဲလူၤဝဲဖဲန့ၣ်တဘျီဖိဒီးသးကတၢၢ်, တၢ်အုးလၢမုၢ်ဝါဒီးန့ၣ် မ့ၢ်ပှၤဒူဖိပှၤတဝီဖိတဝီသးပှၢ်ဖးမိၢ်ဆိအသ့ၣ်ညါဘၣ်နၤ, ပှၤလဲၤလီၤဒီဖှဲးလၢဖုက့ၤမဲာ်ဒီးန့ၣ်, ပှၤလဲၤလီၤတၢ်အုးလၢဒၢးခီၣ်ထံးန့ၣ် ပှၤကွၢ်ဒီး ဖုက့ၤမဲာ်ဂၤဆိၣ်ထီကျီ, ဒီးပှၤလဲၤကွၢ်ယီၢ်ဒ့လိာ်ဒီးနံၣ်တဘ့ၣ်နၤ, မ့ၢ်တဂၤတၢ်မၤလဲၣ် ပှၤဂၤအံၤမ့ၢ်မၤဒ်လီၤ, ပှၤလဲၤကွၢ်ဝဲဒီး ဖုက့ၤမဲာ်ဂၤတၢ်, အစုဒ့အိၣ်ဆိၣ်ထီကျီ, ဒီးဒၢးလၢခိၣ်တချီ, အခီၣ်ထံးအီၤဒီးအိၣ်ဒီးကျိတကျိ, ပှၤတဘျီန့ၣ် နဒ်သိးလၢ မိၢ်ဆိန့ၣ်, တဲဂ့ၤဖါတံၢ်တဝီသးပှၢ်ဧၢ, အန့ၣ်ထံၣ်ဧါ, တၢ်လၢတၢ်အူတၢ်ပီတၢ်ကသွံကဖးန့ၣ် အကတၢၢ်ကတၢၢ်န့ၣ် ဆၢဘၣ်လၢတၢ်ဟးဂီၤလီၤ ပပၢၤသူၣ်ပၢၤသးမ့ၢ်တန့ၢ်န့ၣ်, ကဲ တၢ်တဲအီၤဖိသ့ၣ်လံၤသ့ၣ်မုၢ်ဂၤသ့ၣ်ဖါတံၢ်သ့ၣ်, အန့ၣ်သုထံၣ်ဧါ, ဘၣ်ဃးလၢပှၤကညီလၢမၤတၢ်အူတၢ်ပီန့ၣ် အစိၤတပီကတၢၢ်ဘၣ် သံလၢတၢ်တီၢ်ဖၢလီၤ. အဃိန့ၣ် ယဲဒၣ်န့ၣ် ယအိၣ်မူစဲးဖိလီၤ. တၢ်အူတၢ်ပီတၢ်ကသွံကဖးသူဝါလီၤကီဘၣ်, လီၤကီလီၤဖဲန့ၣ် ဟးလၢခူပူၤပှၢ်ပူၤ မိၢ်ဆိလၢကွၢ်ထွဲလီၤကစၢ်သးပှဲၤန့ၣ်လီၤ. အဂုၤအဂၤလီၤကီဘၣ်, လီၤကီအံၤန့ၣ် ဟဲကကဲတၢ်ဖုသးကဲအံၤ တဘျီန့ၣ် ပှၤကးဝဲတၢ်ဂ့ၢ်တၢ်ကျိၤဒီး ဒ်သိးလၢ တံၤမိၢ်ဆိဝဲဒၣ်တဲပျးလၢတၢ်တဲ ဘၣ်ဒီးဖုက့ၤမဲာ်ဒီးတၢ်မုၢ်နံၤမုၢ်သီတုၤဖဲလီၤ. အခီၣ်ထံးခီၣ်ဘိန့ၣ် လဲၤမီဃ့ၢ်မီဟးဝဲဒီးတဝီသးပှၢ်ဒီးဖံဒီး အတဲဝဲလၢတၢ်အိၣ်ဒီးယူၢ်အပျဲၢ် တၢ်လၢပှၤကညီလၢအိၣ်ဒီးယူၢ်အပျဲၢ်န့ၣ်နီၤ, နမ့ၢ်တဲလၢမုၢ်အခုၣ်န့ၣ် နတိစၢၤမၤစၢၤလိာ်သးသ့လီၤ. တၢ်ဖုဖးဒိၣ်တဂၤနာ်က့ တမ့ၢ်ပှၤကလီကလီ, ကဲဝဲသရၣ်ဖးဒိၣ်တၢ်အူတၢ်ပီဒီး မ့ၢ်သးမၤစၢၤဝဲန့ၣ်သ့လီၤ. တၢ်မ့ၢ်သးဒ်မ့ၢ်လၢပှၤကညီသံလီၤသးဒိၣ်တၢ်ဖီခိၣ်အသ့ၣ်ညါက့ဘၣ်. ပှၤတဘျီန့ၣ် ပှၤဒူဖိတဝီဖိန့ၣ် ပှၤမၤက့ၤတဘၣ်ဒီးတၢ်တၢ်သံလီၤဒ်နတဲနာ်က့ တမ့ၢ်လၢအဂၢၢ်ဒီးလၢ တဘျီန့ၣ် ပှၤလဲၤဒိဝဲဒီးက့ၤအီၤဖဲန့ၣ်အသံအလီၢ်န့ၣ်, နမ့ၢ်အဟံၣ်ဧါ မ့ၢ်အဃီအသ့ၣ်ညါမးနၤ ပှၤကအုၣ်ထီၣ်ဒိဝဲဒီးက့ၤဝဲန့ၣ်, တုၤလၢပှၤဒိဝဲဒီးက့ၤဖဲန့ၣ်ခဲလၢာ်ခဲဆ့ဝံၤလီၤန့ၣ်, အိၣ်ကဒီးဖဲန့ၣ် စှၤသီ ပှၤဒူဖိတဝီဖိန့ၣ် ပှၤက့ၤဘၣ်လီၤဖီၣ်မံနီၤက့ၤလံ. ဒီးတၢ်တဲဝဲတၢ်ဆၢကတီၢ်န့ၣ် လဲၤတရံးသးယံာ်ထီၣ်ယံာ်ထီၣ်န့ၣ် ပှၤဒူဖိတဝီဖိတရၢန့ၣ် ပှၤ နတၢ်တဲဝဲဟဲဒိးသန့ၤထီၣ်က့ၤသးလၢ ဖါတံၢ်မိၤဆိန့ၣ် ဒ်သိးလၢမ့ၢ်ဆိးက့ဆိကျိၤတဘျီတခီၣ်, ပှၤဒ်သိးလၢသရၣ်တၢ်အူတၢ်ပီတအိၣ်လၢၤဘၣ်လီၤဒုး, တၢ်တဲဝဲနၤဒုၣ်ဒါတအိၣ်လၢၤက့ၤဘၣ်. ပှၤဒူဖိတဝီဖိန့ၣ် တဘၣ်ကွၢ်ဆၢၣ်မဲာ်တၢ်သံတၢ်ပှၢ်လၢၤက့ၤဘၣ်. မ့မ့ၢ်ဖါတံၢ်တဂၤဃီလၢ ဖျီၣ်ဝဲပှၤခိၣ်လၢနံၣ်တဂၤန့ၣ်ဒုး, အဖါန့ၣ်တၢ်ဘူၣ်ဂ့ၤ အဝဲဒုးစ့ဝဲလီၤဒုးစ့အခံဂၤဒဲးလီၤနၤဧၢ, တၢ်ဒွးဒုးဖံဖးဒိၣ်သံလီၤဒုး ဖုသးပှၢ်တဂၤကဘၣ်သံယဲၢ် မ့ၢ်တသံဘၣ်လၢခံဃုဂၤကမၤနၢ်ကၠိတၢ်, အိၣ်ဒီးတၢ်အူတၢ်ပီကါ, မၤတၢ်မ့ၢ်တဂ့ၤဘၣ်ကါပှၤစ့လီၤ. အဃိန့ၣ် ဖါတံၢ်န့ၣ်ဖျီၣ်ခိၣ်နံၣ်ဒီးဝံၤလီၤ. ဒီးတဘျီန့ၣ်တၢ်တဲဝဲစးထီၣ်တၢ်နံၤန့ၣ်ဒီးဆူညါန့ၣ်, ပှၤတဝီဘၣ်ဃးလၢဝၤလူၢ်တဝီန့ၣ်, တဘၣ်ကွၢ်ဆၢၣ်မဲာ်ဒီးတၢ်အူတၢ်လိၣ်လိာ်သးလၢၤဘၣ်. တၢ်အူတၢ်လိၣ်အကၠီလိာ်ကၠီပၤသံလီၤဒုး, တၢ်အူတၢ်လိၣ်အကၠီလိာ်ကၠီပၤအိၣ်ဝဲထိၣ်တၢ်ယူၢ်ဖံပှၢ်ဒီး ဖုက့ၤမဲာ်ပှၤခံဂၤန့ၣ်, အိၣ်လီၤလိၣ်လိာ်သးလီၤဒုး ဖိလံၤသံလၢအဃိ ဘၣ်ဒိဘၣ်ထံးလၢအဃိန့ၣ်, တဘျီန့ၣ် ပှၤဒူဖိတဝီဖိအိၣ်ခူၣ်အိၣ်ကဘၣ်က့ၤဝဲ ဒ်သိးလၢ တဝီသးပှၢ်လီၤဒုး, တၢ်ပှၤတဂၤန့ၣ်, တုၤလၢဖုက့ၤမဲာ်သံလီၤဒုး ပှၤဖးပျဲၢ်န့ၣ်, မၤသးဝဲတၢ်အူတၢ်ပီဒုး ကျဲက့ၤနီၤ တစဲးဖိတမှဲဖိ, တဘျီန့ၣ် ဒ်သိးလၢပှၤမ့ၢ်ဟဲပျီလၢဒူအသဝီန့ၣ် ပှၤဖးပျဲၢ်တမၤကြီဝဲလၢၤဘၣ်နၤဧၢ ပလီၢ်ပဒီက့ၤအသးန့ၣ်, အဃိဒီးကဲထီၣ်က့ၤတၢ်မၤလိဖးဒိၣ်လၢအဂီၢ်လၢဖုက့ၤမဲာ်ဟ့ၣ်ပျးဒိန့ၣ်, တဘျီဒီးပှၤဒူဖိတဝီဖိတရၢန့ၣ်, ပှၤမ့ၢ်သရူးသံသရၣ်သံအတၢ်ပှၤသံလီၤမၤတဘၣ်သ့ၣ်ညါက့ၤလၢပှၤတအူတလိၣ်လိာ်သးလၢၤဘၣ်ဒီး, အသံသ့ၣ်န့ၣ်, သူၣ်ခုသးခုအိၣ်မုာ်အိၣ်ခုၣ်, ဖံးအီၣ်မၤအီၣ်ဝဲအဆၣ်ဒီးအိၣ်မူဝဲဒ်လၢညါပူၤကွံာ်အသိးဒီး, ကတၢၢ်ဝဲဒၣ်ဖဲလီၤ, ကတၢၢ်ဝဲဒၣ်ဖဲလီၤနီၤ ဖိသ့ၣ်လံၤသ့ၣ်, ဘၣ်ဃးလၢဝၤလူၢ်သဝီ, ဖုက့ၤမဲာ်ဒီးထိၣ်တၢ်ယူၢ်ဖံပှၢ်ဘၣ်ဃးလၢတၢ်အူတၢ်လိၣ်ကၠီလိာ်ကၠီပၤန့ၣ်, ပှၤဖိလံၤတၢ်သံဘၣ်ပှၢ်ဘၣ်ဆူးဘၣ်ဆါဘၣ်ကီဘၣ်တန့ၢ်လၢအဃိန့ၣ်, တုၤလၢသုသ့ၣ်ဃ့န့ၣ်ခံဂၤသံလီၤဒီးပှၤအိၣ်ခုၣ်အိၣ်ကဘၣ်က့ၤဒီးကတၢၢ်ဖဲန့ၣ်, အဃိန့ၣ်ဒီး, တၢ်တဲဖိတဖျၢၣ်ဒီး, နပှၤကနၣ်ဝဲကမုာ်ဒုးကအိၣ်တနီၤ, ပှၤကနၣ်ဝဲဒုးယဆိကမိၣ်ဒုးတမ့ၢ်မိၤဆိဘၣ်ဒုး ပှၤကနၣ်ဝဲတပိာ်မုၣ်ဘၣ်, ကဲဝဲဒၣ်တၢ်တဲလၢ အကဲထီၣ်တ့ၢ်အသးလၢညါ, လၢညါခီဒုးမၤသးတၢ်အူတၢ်လိၣ်တၢ်ကသွံကဖးတရၢန့ၣ် အါဖုတစဲးဖိနၤဧၢ, နမၤခဲလီၤဒုးအအါညီလၢၤဘၣ်, မၤသးလၢပျၢၤလၢညါခီဒုးအါဖုတစဲးဖိ, အဃိန့ၣ်ဒီးပှၤကညီလၢမ့ၢ်အိၣ်ဒီးတၢ်ကသွံကဖးတၢ်အူတၢ်ပီဘၣ်လၢကျဲလၢတၢ်အူတၢ်လိၣ်တကပၤန့ၣ် အသုသ့ၣ်န့ၣ်ဘၣ်ထ့သးမ့ၢ်န့ၣ်, ထ့သးမ့ၢ်တန့ၢ်ဘၣ်ဒုး အၢၣ်လီၤသီလီၤနၤဧၢ, အဃိန့ၣ်ဒီး, ဖိသ့ၣ်လံၤသ့ၣ် တၢ်တဲဖိတဖျၢၣ်ဒီးပှၤလၢကနၣ်ဝဲမ့ၢ်မုာ်ဒီးမုာ်, ကနၣ်မ့ၢ်တမုာ်ဒုး မၤတဘၣ်က့ဘၣ်, အဃိန့ၣ်တၢ်တဲအိၣ်ဒ်ဒီးယတဲကလီၤ, ယတဲဒၣ်မ့ၢ်လီၤတိၢ်လီၤတဲာ်, ကမူၤကမၣ်တလၢကၠီပှၢ်မိၢ်ဒီးဝံသးစူၤလီၤ, တၢ်စံးဘျုးစံးဖှိၣ်အဖိလံၤကိးဂၤဒဲးလၢကနၣ်ဘၣ်တၢ်တဲဒီးဟ့ၣ်ဂံၢ်ဘါ, တၢ်တဲတဖျၢၣ်ဒီးယတဲအီၤလၢမဟါတသီလံတကတၢၢ်ဘၣ် ဘၣ်တဲထုးပသံအီၤခံသီညါနၤဧၢ, အအါတၢ်တဖုတဖျၢၣ်ညါက့ဒီး, အအါဖးန့ၣ်, အဃိဒီးပှၤလၢဟ့ၣ်ဂံၢ်ဘါဝဲမိၤဆိ ဖးဒိၣ်ဖုဖးအီၤလၢာ်ဒုး, ပကတိၤလိာ်သးလၢခဲကနွံလီၤ, ယပုၢ်ဒုးဆှၢန့ၢ် တဘျုးလၢအယူၢ်လံ, ဘၣ်ဆၣ်သနာ်က့ ယက့ၤကနၣ်နီထံၣ်ဒံးဘၣ်, ဒီးပကတဲဆိလၢ ပကၠီပဒီပုၢ်ဝဲၢ်ခွါရၤခိၣ်သူတၢ်တဲ, ဘၣ်ဃးလၢစီၤဆံးသါ, အဃိဒီး ခိးကွၢ်စါကွၢ်ခဲမုၢ်ဆ့ၣ်ဟါခီ ယဟဲက့ၤ ယကတဲန့ၢ်သုကချုးအသ့ၣ်ညါဘၣ်, အဃိဒီးကတီၢ်ပတၢ်ဆၢကတီၢ်လၢာ်လံ, ဖိသ့ၣ်လံၤသ့ၣ် မ်နသုကမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်မုာ်သးဖှံ, အဝဲန့ၣ်မ့ၢ်တၢ်ဆၢဂ့ၤဘၣ်သုလၢ မုၢ်တကတီၢ်အံၤန့ၣ်လီၤ. တၢ်ဘျုးလီၤနီၤ.